ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လိာ်သးဒီး TPN Karen Language Story ဒီးလံနီၤ. အဃိသတးန့ၣ်ဒီး တချုးပလဲၤဆူတၢ်တဲဒံးဘၣ်ခါန့ၣ်နီၤ, အဲၣ်ဒိးတဲသ့ၣ်ညါဆိသုတကဲဒီးက့ၤ, အဝဲဒၣ်တၢ်လၢပျၢၤလၢညါလၢယ YouTube channel အလီၢ်လံၤတဖျၢၣ်ပူၤသ့ၣ်တဖၣ်န့ၣ်နီၤ, ဘၣ်သ့ၣ်သ့ၣ်န့ၣ် ယကဟံးန့ၢ်ဘျီ ယကဟဲက့ၤတီၣ်ထီၣ်ကဒါတနီၤအံၤနီၤ. အဃိသတးန့ၣ်ဒီး ယတီၣ်ထီၣ်ကဒါဒုဒီး တၢ်ပညိၣ်အီၤဒုမ့ၢ်ဝဲဒၣ်ဒ်သိးလၢ ပှၤလၢအတကနၣ်ဘၣ်ဒံးဘၣ်သ့ၣ်တဖၣ်န့ၣ်အဂီၢ်လီၤနီၤ. မ့ၢ်ဘၣ်ဖုးလၢကနၣ်ဘၣ်ဝံၤအီၤဒီးဝံသးစူၤနီၤ, ဝဲအိၣ်ခိးကနၣ်လၢအသီနီၤ. ကဲ ပတမၤယၢၤမၤနီၣ်သးဘၣ်နီၤ, တၢ်တနံၤညါအံၤ ကဟဲတဲစဲးသုတၢ်တဲမုာ်နၢ်လၢအဂၤတပိၤဒီး တၢ်တဲမုာ်နၢ်တပိၤအံၤနီၤ, အဝဲဒၣ်ဖုသးပှၢ်တဂၤ တဲပၠးဝဲဒၣ်ယၤန့ၣ်လီၤနီၤ. ဖုသးပှၢ်တဂၤန့ၣ် ဒ်သိးလၢညါခါ ယနီၢ်ဆံးခါန့ၣ်နီၤ, အဝဲတဲတၢ်လၢပျၢၤန့ၣ် လဲၤကနၣ်မးမး ကိးဟါဒဲး, တဟါတဘျီ တဟါတဘျီလၢလါကပီၤကျါသ့ၣ်မနုၤန့ၣ်. အဃိသတးန့ၣ်ဒီး ယတိၢ်နီၣ်ဘၣ်တလီၤန့ၣ်နီၤ, ယကတဲပၠးကဒါသုနီၤ. ဖုသးပှၢ်တဂၤန့ၣ် အမံၤဝဲဒၣ်လၢဖုသီသံၣ်မးနီၤ. တၢ်လၢဖုသီသံၣ်န့ၣ် အိၣ်ဝဲဒၣ်လၢအံၤဟဲတဝီမးနီၤ, ယၤသ့ၣ်ကၠိအံၤဟဲတဝီက့လီၤ. အဃိသတးန့ၣ် ဖဲန့ၣ်အခါဒီး ပနီၢ်ဆံးခါ ပလဲၤကနၣ်တၢ်လၢပျၢၤဒီး အဝဲတဲပၠးပၢၢ်ဒီး တၢ်ဃိသတးန့ၣ် ယတိၢ်နီၣ်ဘၣ်တလီၤ ယကတဲပၠးကဒါသုန့ၣ်လီၤနီၤ. တၢ်တဲတပိၤအံၤနီၤ, အခိၣ်တီန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤဖိဃ့လၢအဟဲလၢတၢ်သွၣ်ခိၣ်နီၤ, ပှၤဖိဃ့လၢအဟဲလၢတၢ်သွၣ်ခိၣ်န့ၣ်လီၤ. ကဲနီၤ, တၢ်လၢပှၤဖိဃ့လၢအဟဲလၢတၢ်သွၣ်ခိၣ်န့ၣ်နီၤ, အဂ့ၢ်အကမၤအသးဒ်လဲၣ်န့ၣ် ပတမၤယၢၤမၤနီၣ်သးလၢၤဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. အဃိသတးန့ၣ်ဒီး တၢ်တနံၤန့ၣ် ဘၣ်ဝဲဒၣ်ဖဲလါသ့လါပှဲၤလါကပီၤယၤန့ၣ်မး, တၢ်တနံၤန့ၣ်ဒီး ပှၤလဲၤမၤဘုလဲၤကိးဘုဝံၤလီၤဒီး ပှၤဟဲက့ၤထီၣ်လၢတဝီပူၤဒီး ပှၤအီၣ်မ့ၤအီထံဝံၤ, မ့မ့ၢ်လၢပှၤနီၢ်ဒိၣ်သ့ၣ်တဖၣ်ဒီး ဘၣ်မံဒီးဘၣ်မံနီၤ, ဘၣ်ဆူဘုဒီးဆူဘု, ဘၣ်ယီၢ်ဘုဒီးဘၣ်ယီၢ်ဘု, မ့မ့ၢ်လၢပှၤဖိသၣ်သ့ၣ်တဖၣ်န့ၣ်ဒီး လဲၤဝဲဒၣ်လၢဖုသီသံၣ်အဒၢးန့ၣ်ဒီး လဲၤကနၣ်ဝဲဒၣ်တၢ်လၢပျၢၤန့ၣ်လီၤနီၤ. ဖဲန့ၣ်အကျါန့ၣ် ယၤပၣ်ဝဲဒၣ်လီၤနီၤ, ဖဲပလဲၤကနၣ်တၢ်လၢပျၢၤခါန့ၣ် ဖုသီသံၣ်အတဲပၠးပၢၢ်တၢ်လၢပျၢၤလၢဖုသီသံၣ်အဒၢးန့ၣ် ယၤစ့ၢ်ကီးပၣ်ဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ် ပလဲၤညါန့ၣ် ဒီမုၣ်ဒီတကိးဒီဒူၣ်ဖိသၣ်လဲၤလဲၤလီၤ. ပကတဲမးလၢဖဲန့ၣ်ခါဒီး ကဘၣ်ဖဲကအိၣ်ဝဲဒၣ် 11 နံၣ် 12 နံၣ် ဘူးဘူးလၢယကဟဲထီၣ်အိၣ်လၢဘဲကျိးအခါန့ၣ်မးနီၤ. အဃိသတးန့ၣ်ဒီး ပှၤတၢ်တနၤန့ၣ် ပလဲၤကနၣ်ဝဲဒၣ်တၢ်လၢပျၢၤဒီဒူၣ်န့ၣ် ဖိသၣ်ဒီးယမုၣ်တကိးလၢဃၣ်ဃၢၤသ့ၣ်တဖၣ်န့ၣ် ပၣ်ဝဲဒၣ်ဒီဒူၣ်န့ၣ်, ပလဲၤတုၤဘျီဒီးဘၣ်ဝဲဒၣ်လၢဖုသီသံၣ်န့ၣ်အီၣ်မ့ၤ, ဖုသီသံၣ်အီၣ်မ့ၤဝံၤဘျီဒီး ပှၤဖုဧၢ ပဟဲကနၣ်တၢ်လၢပျၢၤနၤဧၢ, အိၣ်ခိးအိၣ်ခိး ဖုအီၣ်မ့ၤလၢအံၤ, ဖုအီၣ်မ့ၤမ့ၢ်ဝံၤမးဒီး ဖုကတဲစၢၤသုယၤနီၤ. ပှၤဖဲန့ၣ်ခါန့ၣ်နီၤ ဝဲဒၣ်ဖုသီသံၣ်န့ၣ် ပာ်လီၤန့ၢ်ဝဲဒၣ်ပၢၤ ပနီၢ်ဆံးခါယဲန့ၣ်ဒီး ပာ်လီၤဖဲန့ၣ်ပၢၤဒ်သိး ကၢ်တကၣ်အိၣ်တခါမးနီၤ, ကၢ်တကၣ်ဖဲအပၣ်ဝဲဒၣ်ဒီးနံၣ်သိတခါန့ၣ်မးနီၤ, ပၣ်ဒီးဃိးသၣ်တခါန့ၣ် ပှၤအီၣ်ဝံၣ်မးနၤဖဲန့ၣ်ခါန့ၣ်, ပှၤဖဲပအိၣ်ခိးဖုသီသံၣ်ခါန့ၣ်နီၤ ပဒီတကိးတဖၣ်န့ၣ် ပအီၣ်ဝဲဒၣ် ကၢ်တကၣ်န့ၣ်လီၤ. အိၣ်ခိးအိၣ်ခိးအိၣ်ခိးဘျီဒီး ဖုသီသံၣ်န့ၣ်နီၤ အဝဲဒၣ်တဂၤဃီဖဲယပာ်လီၤတၢ်ဂီၤအဂီၤတၢ်တဂၤလီၤနီၤ အကစၢ်န့ၣ်အိၣ်ဒံး, အဃိသတးန့ၣ်ဒီး အဝဲအီၣ်ဝဲဒၣ်မ့ၤဝံၤဘျီဒ်န့ၣ်နီၤ ပှၤသ့ၣ်ဃဲလီၤဘံၣ်လီၤခီဝံၤဘျီဒီး အဝဲဟဲက့ၤဆံၣ်နီၤလၢ အကလဲၤထဲးဖျၢၣ်န့ၣ်ခိၣ်န့ၣ်, အကလဲၤထဲးဖျၢၣ်န့ၣ် ပှၤမၤဝဲဒၣ်လၢဝၣ်လီၤ, ပှၤထ့ဝဲဒၣ်လၢဝၣ် ပှၤတ့ဝဲဒၣ်လၢဝၣ်န့ၣ် အကလဲၤထဲးဖျၢၣ်န့ၣ်ခိၣ်ဘျီဒီး ခးဆံၣ်နီၤမးနီၤ မ့ၢ်ကိးလၢပှၤကညီကျိာ်န့ၣ်, အဃိသတးန့ၣ်ဒီး အဝဲထူထီၣ်ဝဲဒၣ်ညါသိးတဆူၣ်လၢအမိၢ်ကျိဆၢၣ်တဖျၢၣ်န့ၣ်ပူၤလီၤဒီး ဖၢထီၣ်ဝဲဖှါဖှါ, ဖဲန့ၣ်ခါဒီး ပအီၣ်ကၢ်တကၣ်သ့ၣ်မနုၤဒီး ပဖုဖဲကးထီၣ်ကယီကယီလံ ဒီးထံချီဖိကလၢာ်ကလၢာ်န့ၣ် ဝံၣ်ယမၤနၤဧၢ. အဃိသတးန့ၣ်ဒီး ဖုသီသံၣ်န့ၣ်တဲဝဲဒၣ် ကဲကဲကဲ နသုကလဲၤအ့ၣ်ဆါဆံၣ်ဆါဒံးဧါနီၤ, တချုးအဲၣ်ဒိး တချုးကနၣ်တၢ်လၢပျၢၤဘၣ်န့ၣ် လဲၤအ့ၣ်ဆါဆံၣ်ဆါ. အဃိသတးန့ၣ်ဒီး ပှၤတနီၤနီၤလဲၤအ့ၣ်ဆါ မ့ၢ်ယၤဒ်ယတလဲၤဘၣ်, ယဆံၣ်နီၤအိၣ်ဝဲဖုသီသံၣ်ကပၤလီၤ, ယဘ့ၣ်ဘၣ်အခီၣ်ဃဲဃဲဃဲ. အဃိသတးန့ၣ်ဒီး တကၠိဘျီန့ၣ် ဖုသီသံၣ်တဲဝဲဒၣ်နီၤ, ပှၤတနီၤနီၤန့ၣ် တဲဝဲဒၣ်လၢပှၤကနၣ်တၢ်လၢပျၢၤန့ၣ် ပှၤကၢၣ် တမ့ၢ်ဘၣ် ဖုလံၤသ့ၣ် တဲဝဲဒၣ်. ဖုသီသံၣ်န့ၣ်တဲပၢၢ်ယဲန့ၣ်မး, တမ့ၢ်ဘၣ် ဖုလံၤသ့ၣ်, တၢ်လၢပှၤကနၣ်တၢ်လၢပျၢၤန့ၣ် ဒ်သိးပှၤမၤဆံထီၣ်ပှၤခိၣ်နူာ်, ဒ်သိးဒီတနံၤကျၢၤ ပှၤလဲၤဖံးလဲၤမၤ ပှၤဟးက့ၤလၢပှၤသူၣ်ဘှံးလီၤဘှံးသးလီၤဘှံးနီၤ, ဖဲပှၤဟဲက့ၤမံနီၤဝဲဒၣ်, ပှၤဟဲက့ၤမံနီၤဘျီဒီး ပှၤကနၣ်ဝဲဒၣ်တၢ်လၢပျၢၤန့ၣ်နီၤ, ကဲဝဲဒၣ်မၤဆံထီၣ်ဝဲဒၣ်ပှၤခိၣ်နူာ်အံၤ, မ့ၢ်လီၤဒီး ကသိး ပှၤမ့ၢ်ကနၣ်ဘျီဒီး ပှၤသူၣ်လီၤဘှံးသးလီၤဘှံးသ့ၣ်မနုၤဘျါဒီး ပှၤမံဘၣ်ဝဲမုာ်မုာ်ခုၣ်ခုၣ်လီၤ. တၢ်အဃိသတးန့ၣ် သုတဘၣ်ထံၣ်လၢပှၤကနၣ်တၢ်လၢပျၢၤန့ၣ် ပှၤကၢၣ်တဂ့ၤနီၤ. အဃိသတးန့ၣ်ဒီး ဖုသီသံၣ်န့ၣ်စးထီၣ်ဝဲဒၣ်န့ၣ်လီၤ. ဖုသီသံၣ်န့ၣ်တဲဝဲဒၣ် ကဲ ဖုလံၤသ့ၣ်ကိးဂၤဒဲးနီၤ, ကနၣ်, ဖုကတဲပၠးသုတၢ်လၢညါဖုညါဘီၣ်ခါ ဖုလဲၤခီဖျိဘၣ်တခါနီၤ, ဖုလဲၤပၠးဝဲဒၣ်သီခါခံ, ဖုလဲၤအီၣ်ဝဲဒၣ်တၢ်ဘူၣ်လၢအဝဲဒၣ်တဝီအဂၤတဖျၢၣ်န့ၣ်. ဖဲန့ၣ်အခါန့ၣ်နီၤ ဖုသီသံၣ်န့ၣ်စးထီၣ်ဝဲဒၣ်န့ၣ်လီၤနီၤ. လၢအဝဲလဲၤအီၣ်ဝဲဒၣ်တၢ်ဘူၣ်န့ၣ်နီၤ မံၤဝဲဒၣ်လၢအံဟဲတဝီ, တဝီဖျၢၣ်န့ၣ်မံၤဝဲဒၣ်လၢအံဟဲတဝီနီၤ. ဖုသီသံၣ်လဲၤအီၣ်တၢ်ဘူၣ်လၢသီခါန့ၣ်နီၤ, ဖဲန့ၣ်အခါန့ၣ် ဖုသီသံၣ်န့ၣ်စးထီၣ်တဲဝဲဒၣ်ဘၣ်ဃးဝဲဒၣ်ဒီးအံဟဲတဝီ ပှၤတဝီတဖျၢၣ်န့ၣ်လီၤနီၤ. ပှၤတဝီတဖျၢၣ်န့ၣ်ပူၤန့ၣ်နီၤ ဟံၣ်ခိၣ်ဒုးကအိၣ်ဝဲဒၣ်လၢအဖျၢၣ်လၢ 50 60 ကထီၣ်ဘးလၢနညါအံၤ, ဘၣ်ဆၣ်န့ၣ် အါတက့ၢ်န့ၣ် ပှၤတဆၢန့ၣ် မၤအီၣ်မၤသ့အီၣ်တစဲးတမှဲ, မၤအီၣ်သ့တစဲးတမှဲ, အီၣ်အိၣ်တစဲးတမှဲ, စ့အိၣ်တစဲးတမှဲ, တနီၤနီၤဒီးအိၣ်ဒီးကျီၢ် အိၣ်ဒီးပနၢ် အိၣ်ဒီးလ့ၣ်, ဖဲန့ၣ်ခါဒုးကါတအိၣ်ဘၣ်နီၤ စကဲသဲးတအိၣ်ယံၤဘၣ် ဖဲန့ၣ်ခါန့ၣ် အဃိသတးန့ၣ်ဒီး လၢတဝီအံၤဟဲတဖျၢၣ်န့ၣ်ပူၤန့ၣ်နီၤ ပှၤဒီဖိမိၢ်ဒီဖိပၢ်အိၣ်ဝဲဒၣ်ယဲၢ်ဂၤက့နၤ, ဒီဖိမိၢ်ဒီဖိပၢ်ယဲၢ်ဂၤန့ၣ်နီၤ ဖီၣ်သံလ့ၤဂီၤညါန့ၣ်နီၤ ဝဲကိးနံၤကိးနံၤန့ၣ် ဘၣ်လဲၤသူၣ်ငါအီၣ်ဘု, အသုသ့ၣ်အီၤဒီးအစ့တအိၣ်ယံၤဘၣ်, အဟံၣ်န့ၣ်အိၣ်ဝဲဒၣ်လၢစ့ပျီကတီၢ်တၢ်ထူၣ်တထူၣ်န့ၣ်ခီၣ်ထံးန့ၣ်, အဃိသတးန့ၣ်ဒီး အဒဲတဖျၢၣ်န့ၣ် အိၣ်ဝဲဒၣ်ဒီဖိမိၢ်ဒီဖိပၢ်ယဲၢ်ဂၤန့ၣ် ပီဖျိပီဖျိလီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖါတံၢ်ဒီမါဝၤခံဂၤဒီးအဖိသၢဂၤန့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢ ဖါတံၢ်ကၠီၤပီၢ် ဒီးနီၢ်ဆၢၣ်ဂိာ်, လၢအဖိခွါခံဂၤန့ၣ်အီၤဒုး မံၤဝဲဒၣ်လၢကၠီဒိၣ်တဂၤဒီး ကၠီဆံးတဂၤ, မ့မ့ၢ်လၢအဖိမုၣ်အဝဲၢ်ကိတဂၤန့ၣ် အမံၤဝဲဒၣ်လၢနီၢ်ကီၢ်လဲၤန့ၣ်လီၤ. ဖဲန့ၣ်ခါန့ၣ် နီၢ်ကီၢ်လဲၤဒုးကအိၣ်ဝဲဒၣ် 8 နံၣ် 9 နံၣ်, မ့မ့ၢ်လၢကၠီဒိၣ်ဒီးကၠီဆံးန့ၣ်နီၤ ကအိၣ်ဝဲဒၣ်ဖဲ 5 နံၣ်ဘျဲၣ်ဘျဲၣ်ကနုာ်အီၤ 6 နံၣ်တဂၤ ဒီးအဝဲဒၣ် 4 နံၣ်ဘျဲၣ်ဘျဲၣ်ကနုာ်အီၤ 5 နံၣ်တဂၤန့ၣ်လီၤ. ဖဲန့ၣ်ခါန့ၣ် ဒီဖိမိၢ်ဒီဖိပၢ်ယဲၢ်ဂၤန့ၣ်နီၤ ကဲဝဲဖီၣ်သံလ့ၤဂီၤနီၤ, ဖဲအဝဲဒၣ်အမိၢ်ဒီး ဖဲန့ၣ်ခါန့ၣ်နီၤ အမိၢ်န့ၣ်ဒၢပၠးတဖျၢၣ်ပှၢ်လံၤကံလီၤ. အမိၢ်န့ၣ်ဒၢထီၣ်ပၠးဝဲဒၣ်ပှၢ်လံၤကံနီၤ, ကိးနံၤကိးနံၤန့ၣ်နီၤ တၢ်လၢဖါတံၢ်ကၠီၤပီၢ်န့ၣ် အဝဲလဲၤတူၢ်ငါလီၤနီၤ, လဲၤသူၣ်စၢၤဝၤဘု, ဝၤသူၣ်ဘုမ့ၢ်တအိၣ်ဘၣ်ဒီး လဲၤကိးစၢၤဝၤဘု, လဲၤထဲးစၢၤပှၤဘု, ပှၤထဲးဘုမ့ၢ်တအိၣ်ဘၣ်န့ၣ်ဒီး ဟးမၤဝဲဒၣ်တၢ်လၢမၤလၢကအိၣ်ကွၢ်လၢပှၤကကိးန့ၣ် အဝဲလဲၤမၤတူၢ်ငါကိးနံၤဒဲးလီၤ. လၢပှၤကိးတူၢ်ငါမ့ၢ်တအိၣ်ဘၣ်တပှၢ်တၢၢ်န့ၣ်နီၤ ဝဲဒၣ်ဖီၣ်ထီၣ်ဝဲဒၣ်ဒီးစှၤ ဖီၣ်ထီၣ်လၢစှၤတခိၣ်ဒီး ဟးဃုဒီးဝဲဒၣ်ညၣ်န့ၣ် ဒီးအဖိခွါကၠီဒိၣ်ကၠီဆံးခံဂၤန့ၣ်, ဖဲန့ၣ်ခါန့ၣ်ဒီး ကျိၣ်တအိၣ်စ့တအိၣ်လီၤဒီး မၤတနံၤအီၣ်တနံၤ မၤတနံၤအီၣ်တနံၤန့ၣ် ဟးဃုအီၣ်ညၣ်မ့ၢ်ဘၣ်ဘျီန့ၣ်နီၤ ဟးက့ၤဆါဝဲဒၣ်လၢတဝီပူၤ, မၢဝဲဒၣ်ကၠီဒိၣ်ဒီးကၠီဆံးန့ၣ် ဟးဆါဝဲဒၣ်န့ၣ်နီၤ, မ့မ့ၢ်လၢအဖိမုၣ်နီၢ်ကီၢ်လဲၤအီၤဒီး ဘၣ်အိၣ်လၢဟံၣ်ဘၣ်ဖီအီၣ်မ့ၤဖီအီၣ်ထံ ဒၢထီၣ်ထံဒၢထီၣ်နိသ့ၣ်မနၤမး တၢ်အဃိသတးန့ၣ်နီၤ တဘျီတခီၣ်န့ၣ် အဝဲသ့ၣ်န့ၣ် လဲၤဃုအီၣ်ညၣ်, ဖါတံၢ်ကၠီၤပီၢ်န့ၣ်, တဘျီတခီၣ်န့ၣ် ဖါတံၢ်ကၠီၤပီၢ်န့ၣ် လဲၤဃုအီၣ်ညၣ်, တဘျီတခီၣ်န့ၣ် လဲၤတူၢ်ငါလဲၤသူၣ်ဘု, တဘျီတခီၣ်န့ၣ် လဲၤထဲးဘု, တဘျီတခီၣ်လဲၤယီၤန့ၢ်ပှၤသ့ၣ်အအိၣ်အမျိုးစိ, လဲၤယီၤန့ၢ်ပှၤဝၣ်အအိၣ်အမျိုးစိလီၤ. ဘၣ်တဘျီဘျီဒီး တၢ်ဖံးတၢ်မၤဃၣ်ဃၢၤမ့ၢ်တအိၣ်နီတမံၤမံၤဘၣ်န့ၣ်နီၤ အဝဲသ့ၣ်ဟးဒိးဝဲဒၣ်ယုၢ်ဒီး, ဟးဒိးဝဲဒၣ်ဒီးယုၢ်, ဟးဒိးဝဲဒၣ်ဒီးထု, ဟးဒိးဝဲဒၣ်ဒီးအိၣ်ပီၤ, မ့ၢ်လီၤဟးမၤဝဲဒၣ်မျိုးမျိုးန့ၣ် ဒ်သိးကအီၣ်ဘၣ်ဝဲဒၣ်တနံၤဂီၢ်တနံၤဂီၢ် ကလၢထီၣ်လၢလီၤအဂီၢ်န့ၣ်နီၤ. ဝါ အိၣ်ယံာ်ထီၣ်ယံာ်ထီၣ်လၢခံတနံၤနၤဧၢ, ကၠီဒိၣ်ဒီးကၠီဆံးန့ၣ် ခံဂၤန့ၣ် လိာ်ကွဲမၤယဲယဲလဲၣ် သ့ၣ်ညါဘၣ်န့ၣ် ဒီးကၠီဒိၣ်န့ၣ် မၤဒၢၣ်ဝဲဒၣ်ကၠီဆံးန့ၣ် ကၠီဆံးန့ၣ်ဟီၣ်ဝဲဒၣ်န့ၣ်, ကၠီဆံးဟီၣ်ဘျီဒီး ကၠီဆံးဟဲက့ၤကအံၣ်ဝဲဒၣ်လၢအမိၢ်န့ၣ် မိၢ်ဧၢ, ကၠီဒိၣ်တီၢ်ယၤ ကၠီဒိၣ်တီၢ်ယၤတဝဲ, ဒီးကၠီဒိၣ်တီၢ်ဒီးနမၤယဲယဲလဲၣ်. သ့ၣ်ညါဘၣ် တၢ်ဃိသတးန့ၣ် တကၠိလီၤဒီးအမိၢ်န့ၣ်နီၤ တၢ်လၢအမိၢ်န့ၣ် ပှၢ်ပျ့ၤမး, ဂဲၤထၢၣ်ဂီၤခီန့ၣ်နီၤ အ့န့ဝဲဒၣ်ဒီးအဖိသၢဂၤန့ၣ်နီၤ စးလၢအဒိၣ်တုၤလၢအခၢၣ်သး အခၢၣ်သးဒီးလၢအဆံး အ့န့ဒီတဂီၤကျၢၤ, ပှၤမ့ၢ်အိၣ်လၢဟံၣ်ခိၣ်ဟံၣ်ဃၢၤ ပှၤမ့ၢ်ဟဲဖးဘၣ်အဒဲမဲာ်ညါန့ၣ် ပှၤနၢ်ဟူဝဲဒၣ်အတၢ်ဆိၣ်တၢ်ထုအဆိၣ်ဖိအတီၢ်ဖိဟီၣ်ကီးကီးကယၢ်ပာ်, တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ဝဲဒၣ်ကၠီဒိၣ်တဂၤန့ၣ် မၤဟီၣ်ဝဲဒၣ်ကၠီဆံးန့ၣ်လီၤနီၤ. ကၠီဆံးဟဲကံၣ်လၢအမိၢ်ဘျီဒီး အမိၢ်န့ၣ်ကိးကီးဝဲဒၣ်ကၠီဒိၣ်န့ၣ်, ကၠီဒိၣ်, ဟဲဃီၤလ့ၣ်တထံၣ်အီၤ, တၢ်ပျုၢ်ဖိသ့ၣ် တရံးဆါဖိသ့ၣ် သုအိၣ်အိၣ်ဒီးသုမၤဟီၣ်လီၤသုသး, ပှၤတၢ်ဝဲဒၢပှၢ်ထီၣ်မ့ၢ်ဝဲအ့န့ယလီၤ. တၢ်ဃိသတးန့ၣ် အဝဲအ့န့မုာ်, အ့န့မုာ်မးတကးဘၣ်နီၤ အစုသၣ်နာ်က့ပျ့ၤ, မ့ၢ်အ့န့လီၤဘၣ်တီၢ်လီၤ တၢ်ဃိသတးန့ၣ်. ပှၢ်တကၠိလီၤဒီး ကၠီဒိၣ်န့ၣ် ဟဲဃီၤဝဲဒၣ်လၢအမိၢ်န့ၣ်, အမိၢ်တဲအီၤဒီး ဘၣ်လီၤနမၤဟီၣ်နပုၢ်, ဒီးအဝဲမၤလိာ်ကွဲယတၢ်ဂီၤဖိဒီး, ဒီးအမၤလိာ်ကွဲနတၢ်ဂီၤဖိဒီး နမၤဟးဂီၤက့ၤအတၢ်ဝံယၤ နတၢ်တဲအသံဧၢ, မၤဃုာ်တကဲဘၣ်, တၢ်ဃိသတးန့ၣ် ယပိာ်ခိၣ်သၣ်ဟံးလီၤဟီၣ်လီၤ. ပှၢ်ဖဲန့ၣ်ခါန့ၣ်နီၤ, အမိၢ်န့ၣ်နီၤ ကၠီဒိၣ်ကၠီဆံးအမိၢ်နီၢ်ဆၢၣ်ဂူာ်န့ၣ်နီၤ ပှၢ်ထုးထီၣ်ဝဲဒၣ်ဂ့ၢ်ဒုၣ်တဘိန့ၣ်နီၤ ထုးထီၣ်ဝဲဒၣ်ဂ့ၢ်ဒီးနီၣ်လဲၤတိ, နီၣ်လဲၤတိလၢအပာ်တီၢ်အဖိအဂီၢ်န့ၣ် ပှၢ်တအီၣ်ဝဲဒၣ်ကၠီဒိၣ်န့ၣ်, တအီၣ်ကၠီဒိၣ်ဘျီဒီး တီတီတီကၠီဒိၣ်ဟီၣ်ဘျီလံနီၤ အ့ကၠိအ့န့ဝဲပၠးဘျီန့ၣ်ဒီး ပှၢ်ကၠီဒိၣ်အီၤဒုဒီးဟီၣ်ဘျီဒီး က့ၤစံၣ်ဝဲဒၣ်လၢ အနီၢ်န့ၣ်, ဖဲန့ၣ်ခါန့ၣ် ဘၣ်လၢအနီၢ်နီၢ်ကီၢ်လဲၤန့ၣ်နီၤ ဆ့ၣ်နီၤထိသ့မ့ၤဃဲဃဲ, ဘျီဒုန့ၣ် အနီၢ်တဲအီၤဟီၣ်တဂ့ၤဟီၣ်တဂ့ၤ, မိၢ်မိၢ်ကဟဲက့ၤတီထးလီၤနၤခုခုဒီး နကဟီၣ်ဒိၣ်ထီၣ်ဒီး, အဃိသတးန့ၣ်ဒီး ပှၢ်တဲဒီးလၢအချ့ဒီးတကၠိဘျီန့ၣ်နီၤ, ဖဲန့ၣ်ခါန့ၣ် ဖံသးပှၢ်လၢတဝီပူၤန့ၣ်ဟဲဝဲဒၣ်တဂၤ, ဖံသးပှၢ်တဂၤန့ၣ်အီၤဒုတမ့ၢ်ဝဲဒၣ်လၢ ပှၤယံၤပှၤယီၤအံၤဘၣ်, ဒ်သိးကဲဝဲဒၣ်ပှၤဖဲအိၣ်ဖဲတဝီတဖျၢၣ်န့ၣ်ပူၤန့ၣ်နီၤ ကဲပှၤဒုးအိၣ်ထီၣ်ဝဲပှၤဖိ, ကဲဝဲဒၣ်ဝိစွဲယဲန့ၣ်မးနီၤ, ကဲဝဲဒၣ်ပှၤဒုးအိၣ်ပျဲၢ်ထီၣ်ပှၤဖိန့ၣ်လီၤ. ဖဲန့ၣ်ခါန့ၣ် အသုသ့ၣ်အီၤဒုဒီး တအိၣ်ဘူးဒီးတၢ်ဆါဟံၣ်တၢ်ဆါဖီဘၣ်အဃိသတးန့ၣ်ဒီး ထီဘိထီဘိနီၤ ပှၤမိၢ်ဒၢလၢဘူးထီၣ်ကအိၣ်ပျဲၢ်သ့ၣ်တဖၣ်န့ၣ် အါကိးဝဲဒၣ်ဖံသးပှၢ်တဂၤန့ၣ်လီၤနီၤ. တၢ်တနံၤဒီး ဖံသးပှၢ်ဟဲဘျီဒီး နၢ်ဟူဝဲဒၣ်လၢကၠီဒိၣ်ဒီးကၠီဆံးန့ၣ် ဟီၣ်သီၣ်ဒီးအမိၢ်တဂၤကိးပသူကလၤတၢ်သီၣ်ငွါ ငွါငွါငွါဘျီဒီး ဖံသးပှၢ်တဂၤန့ၣ်တဲဝဲဒၣ် အ့ နီၢ်ဆၢၣ်ဂူာ် နဘၣ်ဒီးမနုၤဒုလဲၣ်, ဒီးတရံးဆါဖိတကျါယဲ အိၣ်ဒီးအ့ၣ်လိာ်သး အိၣ်ဒီးအ့ၣ်လိာ်သး, နၤနာ်က့ ပှၤဒီးနံၣ်နဖိခံဂၤသၢဂၤအံၤ ပှၤတဲဃဲၤက့လီၤမုၢ်နီၤ, မၤတဘၣ်ဝဲဖံဧၢ, တၢ်ဃိသတးန့ၣ်ဒီး ဖံဟဲလၢနအိၣ်န့ၣ် တမ့ၢ်တၢ်နီတမံၤ အဖံဟဲကွၢ်စါမး, နဒၢတဖျၢၣ်အံၤဒီး အိၣ်ဒၣ် 7 လါ 8 လါကထီၣ်ဘးလၢ 9 လါလီၤ, တၢ်ဃိသတးန့ၣ် ဖံဟဲကွၢ်တၢ်အိၣ်သးမး, အဃိသတးန့ၣ်ဒီး ဖံဂၤန့ၣ်လဲၤကွၢ်ဝဲဒၣ်အဖုဖၢန့ၣ်နီၤ, အ့ နီၢ်ဆၢၣ်ဂိၣ် နဒၢတဖျၢၣ်အံၤဒီး ယလဲၣ်, အါတက့ၢ်ယသ့ၣ်ညါပှၤဒၢဒီး အလါဒ့ဘၣ်ဒီးအဝဲဒ့ဒိၣ်ဒီး အလါဒ့ဘၣ်ဒီးဒ့ဒိၣ်ဒီး, န့ၣ်တၢ်အံၤအိၣ် 8 လါဘျဲၣ်ဘျဲၣ် ကထီၣ်ဘး 9 လါလီၤဒီး နတၢ်အံၤဒ့ယၢၤဒ့လီၤဆံး ဒ့ယၢၤဒ့လီၤဆံးယါလီၤ. တဲတဘၣ်ဘၣ် ဖံဧၢ မ့ၢ်အဝဲယဒၢလီၤတဲာ်လံဧါ သ့ၣ်ညါဘၣ်, ဟ့ဟ့ နဒၢမ့ၢ်လီၤတဲာ်ဒ် နတအိၣ်ဘၣ်ကဲကဲဘၣ်ယၢၤ နကဘၣ်တူၢ်ဘၣ်ကီၤဒၣ်ဝဲတမံၤမံၤဒၣ်ဟီ တၢ်ဃိသတးန့ၣ် တၢ်လိၣ်လၢအရ့ဒိၣ်လၢတအိၣ်ဘၣ်, အိၣ်ယဟဲကွၢ်ဝဲဒၣ်နတၢ်အိၣ်သးကဲလီၤ, တၢ်မံၤတမံၤအိၣ်တၢ်လီၤဆီမ့ၢ်အိၣ်ဒီး မ့ၢ်နဝၤဟဲကိးယၤယၤနီၤ ယကက့ၤလီၤ. တၢ်ဃိသတးန့ၣ်ဒီး ဖံသးပှၢ်ဖဲအဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ် က့ၤဝဲဒၣ်လၢတဝီပူၤန့ၣ်လီၤ. ပှၤ ပကတဲလၢအချ့န့ၣ်နီၤ လၢခံတနၤန့ၣ်နီၤ အဝဲဒၣ်နီၢ်ဆၢၣ်ဂိၣ် ဖါတံၢ်ကၠီၤပီၢ် အမါန့ၣ်နီၤ အဝဲဒၣ်အဖုဖၢဆါဝဲဒၣ်လံ. ပှၤတုၤလၢအဖုဖၢဆါဘျီန့ၣ်နီၤ လီၤတဲာ်သးတၢ်အဖိအိၣ်ဘၣ်သၢဂၤလံဒီး လၢလွံၢ်ဒၢတဒၢအံၤအီၤဒ်န့ၣ် လွံၢ်ဒၢတဒၢအံၤအီၤဒ်န့ၣ်ဒီး လီၤတဲာ်သးအဝဲတဘၣ်တူၢ်ဝဲနနၤအံၤဘၣ်နၤ, အတဘၣ်တူၢ်ဝဲဒၣ်နနၤဘၣ်ဒီးဘၣ်ဒီးန့ၣ် ပကတဲလၢပှၤသ့ၣ်ညါကိးဂၤဒဲးဒုး ဒ်သိးအဖိအသံးန့ၣ်အဆံးအါသု, တၢ်ဃိသတးန့ၣ်ဒီး ဖဲအဝဲအိၣ်ဖျဲၣ်လီၤဝံၤန့ၣ်နီၤ လၢန့ၣ်အီၤဒ်န့ၣ်နီၤ ဖံသးပှၢ်ဖဲဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ် ထုးထီၣ်ဝဲဒၣ်အဖိလံ. ဘၣ်ဆၣ်မ့မ့ၢ်လၢနီၢ်ဆၢၣ်ဂိၣ်န့ၣ် အတတူၢ်ဘၣ်တၢ်နီတမံၤဘၣ်, တၢ်တဆူးတၢ်တဆါဘၣ်အီၤနီတမံၤမံၤဘၣ်. တၢ်ဃိသတးန့ၣ်ဒီး ဖံသးပှၢ်ဖဲဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ်နီၤ ထံၣ်ဝဲဒၣ်နီၢ်ဆၢၣ်ဂိၣ်အဖိဘျီန့ၣ်နီၤ ကစၢ်အံၤ အမဲာ်သၣ်အိၣ်မးသၢကျိၣ်ကဒံ, ဖဲန့ၣ်ခါန့ၣ်နီၤ အဝဲဒၣ် နီၢ်ဆၢၣ်ဂိၣ်န့ၣ်စံးဝဲဒၣ် ဖံ, ဒီးဘၣ်မနုၤဒုလီၤ, ယဖိဟဲလီၤလံဧါ. ဖဲန့ၣ်ခါန့ၣ်နီၤ အဝဲဒၣ်ဖံသးပှၢ်န့ၣ် တတဲဝဲဒၣ်တၢ်နီတမံၤဘၣ်. တကၠိဘျီဒီး အဝဲဘူးဒီးဝဲဒၣ်ဖိသၣ်တဂၤန့ၣ်နီၤ ဖိသၣ်တခါန့ၣ်ဒီး ကဲဝဲဒၣ်ပှၤဖိဃ့မးနီၤ, ပှၤဖိဃ့လၢအဟဲလီၤလၢအသးတမူတအိၣ်ဘၣ် အဝဲသံဘၣ်နီၢ်ဆါလံကဲန့ၣ်, တၢ်ဃိသတးန့ၣ်ဒီး အဝဲတဲဝဲဒၣ်နီၢ်ဆၢၣ်ဂိၣ်န့ၣ် နဒုးတဘၣ်တၢ်နီတမံၤဘၣ်မး နကအိၣ်ဘၣ်ဂ့ၤဝဲဘၣ်လီၤ. တၢ်မၤဟီဒုန့ၣ်နီၤ ပာ်နသးမ့ၢ်ကျၢၤနီၤ, ဒီးဘၣ်မနုၤလီၤဖံ, အံၤ နဖိတဂၤအံၤ ကဲဝဲဒၣ်ဖိဃ့လီၤ, လီၤတဲာ်သး အဃ့ပၠးလံ အသးတမူအီၤဒီးတအိၣ်ပၠးဘၣ်လံ. တၢ်ဃိသတးန့ၣ်ဒီး မ့မ့ၢ်လၢနီၢ်ဆၢၣ်ဂိၣ်ဒီး လၢတၢ်အဲၣ်ဘၣ်အဖိအဃိသတးန့ၣ် တၢ်ဘၣ်ဒၢဝဲဒၣ် 8 လါ 9 လါ လါ 10 ညါအဃိသတးန့ၣ်ဒီး အဝဲသးကညီၤပလီၢ် အသးသးလီၤဒီး အဝဲဟီၣ်ဝဲဒၣ်န့ၣ်, အဝဲဟီၣ်န့ၣ်မၤတဘၣ်ဘၣ်. တၢ်ဃိသတးန့ၣ်ဒီး အဝဲကတဲာ်ကတီၤမၤကဆှီထီၣ်နီၢ်ဆၢၣ်ဂိၣ်လၢအအိၣ်ဖျဲၣ်လီၤအဖိလီၢ်ဝံၤလီၤဒီး ဘိၣ်ထီၣ်ဝဲဒၣ်အဖိဃ့တဂၤန့ၣ်လၢအသွံပူၤတဘိၣ်ဘိ, တၢ်ဝဲဖိဃ့နီၤ ကနီၢ်နီၢ်သိးစုညါသၢဒုလီၤ ဝဲတဲဝဲဒၣ် စုနၢသၢဘိလီၤ ကအိၣ်ထဲထဲန့ၣ်လီၤ. တၢ်မၤဟီဒုန့ၣ်နီၤ အဖျါဒီးလၢအဃ့ အိၣ်ဒီးအစုအခီၣ်ဒီးအခိၣ်ဒီးအခီၣ်ကကနးနးလီၤ. အဃိသတးန့ၣ်ဒီး ဖံသးပှၢ်ဖဲဒုးအိၣ်ဖျဲၣ်ထီၣ်ပှၤဖိန့ၣ်ဒီး ဟဲက့ၤထီၣ်ဝဲဒၣ်လၢဒၢးကိးပူၤန့ၣ်, ဖဲန့ၣ်ခါန့ၣ်ဒီး တၢ်ဒ်သိးပှၤအိၣ်ဖျဲၣ်လၢပယီၤကီၢ်သ့ၣ်မနုၤမ့ၢ်ဂ့ၤနီၤ, အဝဲဒၣ်န့ၣ်တဲဝဲဒၣ်လၢ ပှၤဖိမ့ၢ်အိၣ်ဖျဲၣ်လီၤန့ၣ် အဝၤလဲၤမၤဘူးတန့ၢ်ဘၣ်ယါ. တၢ်အဃိသတးန့ၣ်ဒီး ဖံသးပှၢ်ဖဲဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ် ဟဲက့ၤထီၣ်ဝဲဒၣ်လၢဒၢးချၢဘျီဒီး တဲဝဲဒၣ် ဖးကၠီၤပီၢ်န့ၣ်, အံၤ ဖးကၠီၤပီၢ်ဧၢ, နကွၢ်စးနဖိတဂၤအံၤ အိၣ်ဖျဲၣ်လီၤဘၣ်လၢအဃ့ဒီးအဝဲသံတဘျီဃီလံ, ပာ်ယယၢၢ်တဂ့ၤ, လဲၤလဲၤလဲၤခူၣ်လီၤဂ့ၤဆူဝဲန့ၣ်. တၢ်အဃိသတးန့ၣ်ဒီး အဝဲဟ့ၣ်လီၤဝဲဒၣ်ဖးကၠီၤပီၢ်န့ၣ်, ဟ့ၣ်လီၤဝဲဒၣ်ဖးကၠီၤပီၢ်အဖိဘျီဒီး ဖးကၠီၤပီၢ်ဒီးကၠီၤလၢပိာ်တူတဖျၢၣ်လီၤဒီး တကၢထီၣ်ခံလဲၤဝဲဒၣ်လၢကပီၤကျါန့ၣ် ကလဲၤခူၣ်လီၤဝဲဒၣ်ပှၤဖိဃ့ဝဲတဂၤန့ၣ်မ့ၢ်နီၤ. အနာ်က့အဝဲသးဒ်တမုာ်က့ဘၣ်, ဝဲဘၣ်လဲၤတၢ်အဖိဒီးမၤတဘၣ်လဲၣ် အိၣ်သၢဂၤဒီးဟဲလီၤတဂၤဒီး ဆိကမိၣ်သးလၢကကဲဖိသၣ်မူးမူးနီၢ်နီၢ်ဒီး အံၤတကဲဖိသၣ်မူးမူးနီၢ်ဒီး ကဲအီၤလၢဖိဃ့ဘျီဒီးမၤဘၣ်က့ဝဲလဲၣ်. တၢ်အဃိသတးန့ၣ် အဝဲဝံထီၣ်ဒီးပိာ်တူတဘ့ၣ်လၢဖံဘၣ်ခိၣ်လိၤ, ကၠီၤထီၣ်ဒီးပှၤအဖိဃ့ဖဲတၢ်က့ညါဝဲတပြဲးဝဲတက့ဝဲပူၤလီၤဒီး လဲၤဝဲဒၣ်လၢပှၢ်ပူၤန့ၣ်. ဖဲန့ၣ်ခါန့ၣ်နီၤ ဖံသးပှၢ်အီၤဒ်ဒီး ဟဲက့ၤလီၤဝဲဒၣ်လၢ နီၢ်ဆၢၣ်ဂုာ်အိၣ်န့ၣ်နီၤ, ဟဲက့ၤဝဲဒၣ်လၢနီၢ်ဆၢၣ်ဂုာ်အိၣ်ဘျီဒ်န့ၣ်ဒီး တဲဝဲဒၣ်နီၢ်ဆၢၣ်ဂုာ် ဘၣ်တၢ်နီတမံၤဘၣ်, ခဲခါအံၤန့ၣ်ဒၣ်နာ်က့ နဒၢဒီး နသွံၣ်ဒီးတလီၤအါအါအံၤဘၣ်, မ့ၢ်ဘျီဒုး အကဲဝဲသးမ့ၢ်ပိာ်မးလီၤမး, တၢ်ဘၣ်ယိၣ်လၢနဂီၢ်တအိၣ်ဘၣ်. တၢ်ဃိသတးန့ၣ်ဒီး မၤကဆှီထီၣ်ဝဲဒၣ်နီၢ်ဆၢၣ်ဂုာ်မ့ၢ်ဘျီဒုးဒီးက့ၤဝဲဒၣ်န့ၣ်နီၤ ဖံသးပှၢ်န့ၣ်, ဖံသးပှၢ်န့ၣ်က့ၤလၢတဝီဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖးကၠီၤပီၢ်န့ၣ် ဒီးအဖိဃ့တဂၤလဲၤတုၤဝဲဒၣ်လၢသ့ၣ်ဖးဒိၣ်တခိၣ်ခီၣ်ထံးဘျီဒ်န့ၣ်နီၤ တၢ်တနၤန့ၣ်မုၢ်နၤခီပၠး မုၢ်နၤခီပၠးဒီးတကံၤသွၣ်ဖိမနၤဖိကိးဒ့ၣ်ဖိမနၤကိးပၠးကွဲကွၢ်ကွဲကွၢ် တၢ်အဝဲသ့ၣ်အိၣ်ဒီးလၢစံာ်ပျီကတီၢ်ယဲန့ၣ်ဒီး အါတက့ၢ်ပနၢ်ဟူဝဲတၢ်ဒိၣ်န့ၣ်လီၤနီၤ. တကံၤကိး မ့ၢ်ဘျီဒီးတၢ်ဖိဃၢ်လၢမုၢ်နၤတဖၣ်န့ၣ် ကိးဒ့ၣ်ကိးမနၤဒုးကိးကိးဝဲဒၣ်ကွဲကွၢ်ကွဲကွၢ်ဒီးနၤန့ၣ်. အဃိသတးန့ၣ်ဒီး အဝဲဖျးလီၤဝဲဒၣ်တၢ်ပူၤတဆူလီၤနီၤ. ဖျးလီၤဝဲဒၣ်တၢ်ပူၤတဆူန့ၣ်ဒီး ကဘၣ်ဖဲတထါခံထါ အလဲၣ်သဲးကဘၣ်တထါခံထါယဲန့ၣ်နီၤ. ဖဲန့ၣ်ခါန့ၣ်နီၤ အဝဲနၢ်ဟူဝဲဒၣ်ပှၤဖိသၣ်တဲတၢ်သီၣ်တဂၤလီၤနီၤ. ဖဲအဝဲဖျးလီၤဝဲဒၣ်တၢ်ပူၤန့ၢ်ဝဲဒၣ်တထါခံထါဘျီန့ၣ်နီၤ ပှၤဖိသၣ်တဂၤတဲထီၣ်ဝဲဒၣ် ပၢ်ဧၢ, ဝံသးစူၤခူၣ်လီၤယၤတဂ့ၤနီၤ, အဝဲဒၣ်ယဟဲအိၣ်လၢသုခဲခါန့ၣ်လၢယကထိးဒိၣ်သုန့ၣ်လီၤနီၤ. ဖဲအဝဲနၢ်ဟူဝဲဒၣ်တၢ်ကဲကဲန့ၣ်ခါန့ၣ်နီၤ အဝဲဟးကွၢ်ဝဲဒၣ်လၢမုၢ်နုာ်တထံၣ် မုၢ်လီၢ်နုာ်တထံၣ် မုၢ်ထီၣ်တထံၣ် ကျ့ထံတထံၣ် ကျ့စိးထံၣ်ဒီးဟးကွၢ်ဒီး တထံၣ်တၢ်နီတမံၤဒီး နၢ်ဟူဝဲဒၣ်ဖဲဒ့ၣ်ကိးညၣ်ကိးဒီး ဆိကမိၣ်ဝဲဒၣ်ဒုးတဘၣ်တၢ်နီတမံၤအီၤမး. တၢ်အဃိသတးန့ၣ်ဒီး အဝဲက့ၤဖီၣ်ထီၣ်ဝဲဒၣ်ပှၤဖိဃ့တဂၤလီၤနီၤ. ဖီၣ်ထီၣ်ဝဲဒၣ်အဖိဃ့န့ၣ်ဘျီဒုန့ၣ်နီၤ အဝဲဒၣ်ကွၢ်လီၤဝဲဒၣ်န့ၣ်လီၤ. ပှၤတၢ်အံၤ ဆိကမိၣ်ဝဲဒၣ်ဒီး ဖိဒီး ကဲပဖိဒီတဂၤလံဒီး ပဘၣ်ဒၢအီၤ ဘၣ်လုၢ်အီၣ်အမိၢ်သ့ၣ်မနၤ ပှဲၤထီၣ်ဝဲဒၣ်လၢ 8 လါ 9 လါညါဒီး တၢ်အဃိသတးန့ၣ် ကကွၢ်စါမဲာ်တဘျီယဲနီၤ. ဖဲန့ၣ်အခါန့ၣ် အဝဲဃဲၣ်လီၤဝဲဒၣ်တၢ်ကံးညာ်တခါန့ၣ်လီၤနီၤ. ဒ်သိးအသွံထီၣ်ဖိတက့ၢ်လီၤဒီး ဃဲၣ်လီၤဝဲဒၣ်ဒီး အဝဲကွၢ်ဝဲဒၣ်နီၤ ဖဲပှၤဖိဃ့ဖဲပှၤဘိၣ်တခါန့ၣ်နီၤ အိၣ်ဝဲဒၣ်လၢဖဲတဘိနၤဧၢ. ပှၤဖဲတဘိန့ၣ် အလၣ်န့ၣ်ဂ့ၤမးနီၤ အသၣ်တဖျၢၣ်န့ၣ်ဂ့ၤမး အသၣ်န့ၣ်လီၤဃာ်ဝဲဒၣ်လၢချၢၣ်လၢ်. တၢ်အဃိသတးန့ၣ်ဒီး အ့ၣ် ဝဲထံၣ်ဝဲဒၣ်ဖဲတဘိဘျီဒီး ဒီးဖဲတဘိဒီး အိၣ်ဟဲပၢၢ်ထီၣ်လၢယဖိဃ့တဂၤ ပှၤဘိၣ်အီၤအကျါအီၤကကလဲၣ်နၤ, မ့ၢ်မတဂၤဟ့ၣ်ယၤလဲၣ်. တၢ်အဃိသတးန့ၣ်ဒီး အဝဲတဆိကမိၣ်ဆိကမးတၢ်နီတမံၤဘၣ်လီၤဒီး အဝဲဘိၣ်ထီၣ်က့ၤဘျီဒီး ဒ်သိးယနၢ်ဟူဖဲမုၢ်ဂုၤပှၤဖိသၣ်ကိးဒီး ကဘၣ်မ့ၢ်ယဖိဃ့တဂၤအံၤလီၤ. တၢ်အဃိသတးန့ၣ်ဒီး အဝဲတမၤယံာ်မၤနီၢ်သးနီၤ အဝဲက့ၤဘိၣ်ထီၣ်ကဒါဖိဃ့ဘျီဒီး တခူၣ်လီၤဝဲဒၣ်အဖိဃ့ဘျီဒီး ဟးက့ၤကဒါလၢအမါအိၣ်န့ၣ်, ဟးက့ၤတုၤလၢအမါအိၣ်ဘျီဒီး နဲၣ်ပၠးဝဲဒၣ်အမါန့ၣ်, အံၤယမါ ယလဲၤခူၣ်လီၤဖိခွါမုၢ်ဂုၤန့ၣ်ဒီး အဝဲဒၣ် ယကခူၣ်လီၤဒီး ယအိးထီၣ်ကွၢ်ဒီးအံၤ အလိၤန့ၣ်အိၣ်ဝဲဒၣ်လၢဖဲတဘိ နကွၢ်စါအံၤ, ဖဲတဘိအံၤတလီၤဃာ်လၢခံကခါအံၤဖဲဘၣ်, လီၤဃာ်လၢတၢ်လၢပျၢၤလၢပျၢၤလၢညါအဖဲတဖၣ်န့ၣ် အလၣ်န့ၣ်ဒ်သိးချၢၣ်လၢ်လီၤထံၣ်ယၤအံၤ, ဒီးယဝၤနလဲၤဟံးဖဲလဲၣ်, မ့ၢ်နဟးအီၣ်ဃုာ်ပှၤတၢ်ဟီဧါ. အဝဲဒၣ်ပဖှီၣ်သံလ့ၤဂီၤနၤညါအံၤဒုး ပတဟးအီၣ်ဃုာ်ကြီပှၤတၢ်ယံၢ်ဘၣ်လီၤ အဝၤတဲအီၤ. တၢ်အဃိသတးန့ၣ်ဒီး ဆိကမိၣ်ဆိကမိၣ်ဆိကမိၣ်ဘျီဒုဒီး တမ့ၢ်ကဲ နတဲတချုးနခူၣ်လီၤ, တချုးနခူၣ်လီၤနဖိဘၣ်န့ၣ် နခူၣ်တၢ်ပူၤခါ နနၢ်ဟူတၢ်ဖိတဲတၢ်ကလုၢ်သီၣ်တဂၤမ့ၢ်ဧါ. အမ့ၢ်, တၢ်အဃိသတးန့ၣ် အဝဲခါခါန့ၣ် ယခူၣ်လီၤယဖိခွါတဂၤ ယသးတတိၤလၢၤဘၣ်မး. ဒီးယဝၤ, မ့ၢ်ဝဲ, အဃိသတးန့ၣ် မ့ၢ်ဘၣ်ပလၢဖိဃ့လၢထီၣ်ဒိၣ်ပၢၢ်ဒီး ဒ်သိးပနၢ်ဟူဘၣ်အံၤ ပှၤတဲလၢညါန့ၣ်နီၤ, ပှၤဖိဃ့ဒီးထီၣ်ဒိၣ်ပှၤမိၢ်ပှၤပၢ်န့ၣ်အိၣ်အံၤ အဃိသတးန့ၣ် ပဖိခွါတဂၤန့ၣ် ကဘၣ်ကဲန့ၣ်ယၤသ့ၣ်ညါဘၣ်. မ့ၢ်ကဲန့ၣ်ဒီး အဝဲဒၣ်နာ်က့ တၢ်တအိၣ်တၢ်တယၢၤဘၣ်န့ၣ် ဘၣ်ပိာ်လီၤ. လၢခံတနံၤဘျီဒီး နဲဒၣ်နလဲၤထီၣ် နလဲၤဆါက့ၤဝဲဒၣ်ဖဲတဘိဘျီဒီး မ့ၢ်န့ၢ်ဒီး ပကပှ့ၤအီၣ်တၢ်အီၣ်တၢ်အီ ဟုဘ့ၣ်ခၣ်သးအံသၣ် ဆိကမိၣ်မူဂ့ၤသၣ်ပသဲသၣ်နီၤ, မ့ၢ်ဘျီဒီး တၢ်ကူတၢ်ကၤလၢပဖိမုၣ်ဖိခွါသၢဂၤအဂီၢ်န့ၣ်မနုၤမး. ပှၤတၢ်အဃိသတးန့ၣ်ဒီး အဝဲသ့ၣ်ဒီမါဝၤခံဂၤန့ၣ် တခူၣ်လီၤဝဲဒၣ်အဖိဃ့တဂၤန့ၣ်လၢၤဘၣ်န့ၣ်နီၤ တၢ်တနၤန့ၣ် တၢ်မၤဟီန့ၣ် အမါန့ၣ်ဘၣ်ယိၣ်ဝဲဒၣ်တမံၤ, မ့ၢ်မၤကဲကဲဒုနီၤ လၢခဲဂီၤဒု ပှၤကဟဲသံကွၢ်တၢ်ဒီဒူၣ်လီၤ. ဘၣ်မနုၤဃိလဲၣ် ဖံသးပှၢ်ဖဲ ဒုးအိၣ်ဖျဲၣ်လီၤဖိတဂၤန့ၣ်ဟီဒီး အထးခိၣ်ချ့ယဲ, အံၤပအိၣ်ဖျဲၣ်လီၤပဖိလၢအဝဲဒၣ်ဖိဃ့ယဲအံၤန့ၣ်, အဝဲအဟးတဲလၢတဝီဝံၤလၢာ်လံ နဘၣ်သ့ၣ်ညါန့ၣ် ခဲဂီၤဒု ပှၤကဟဲကးဒီဒူၣ်လီၤ. သ့ၣ်ညါဘၣ် ဘၣ်နီတမံၤဧါဒီး ပလဲၤဆါဖဲထူတဘိအံၤမ့ၢ်န့ၢ်ဘျီဒီး ပကဟ့ၣ်ဒုးအီၣ် အဝဲဒၣ်ဒ့ၣ်ဖိညၣ်ဖိပှ့ၤ ကသူကဟီၣ်ဘီၣ်ဖိပှ့ၤဖိတစဲးတမှဲးက့ယါနီၤ. ယၤ မ့မ့ၢ်ကဲန့ၣ်ဒီးဂ့ၤနီၤ တဲလၢသးဘၣ်နၤမးဒီး တၢ်တနၤန့ၣ်မံဝဲဒၣ်ဒီဖိမိၢ်ဒီဖိပၢ်တဆၢန့ၣ်နီၤ. တုၤလၢဂီၤခီဘျီန့ၣ်နီၤ အဝဲဒၣ် ဖးကၠီၤပီၢ်န့ၣ်နီၤ အဝဲဒၣ်ကၠီၤထီၣ်ဒီးအဖဲတဘိဘျီဒီး လဲၤဆါဝဲဒၣ်လၢ ပှၤလၢအတၢ်အိၣ်တၢ်ယၢၤသ့ၣ်တဖၣ်န့ၣ်အဒၢးန့ၣ်လီၤနီၤ. ဖဲအဝဲလဲၤခါနီၤဒီး အဘၣ်ဘၣ်လဲၤဝဲဒၣ်တဝီလၢဃၣ်ဃၢၤတဖျၢၣ်အံၤနီၤ. ဖဲအဝဲလဲၤအလီၢ်ခံန့ၣ် လၢအမါန့ၣ် ပှၤဟဲကးညါ တဂၤဝံၤတဂၤ တဂၤဝံၤတဂၤန့ၣ် ပှၤဟဲကးအါတဖၣ်န့ၣ် အါတက့ၢ်ဟဲကးဝဲဒၣ် နီၢ်ဆၢၣ်ဂူၤ ပှၤတဲဝဲဒၣ်နအိၣ်ဖျဲၣ်လီၤနဖိန့ၣ်လၢ ဖိဃ့မ့ၢ်ယၤ, တၢ်လၢပှၤဖိဃ့န့ၣ် ပှၤတဲဝဲဒၣ်ထီၣ်ဒိၣ်အမိၢ်အပၢ်ပျ့ၤမး, တၢ်ဃိသတးန့ၣ်ဒီး မိၣ်သးထံၣ်စါနဖိခွါတဘျီယၤဒီး, လၢအိၣ်ဖျဲၣ်လီၤဝံၤန့ၣ် ယဝၤန့ၣ်လဲၤခူၣ်လီၤလံ, ဒီးနဝၤန့ၣ်လဲၤခူၣ်လီၤဖျီ, ယတဲတဘၣ်ဘၣ် အကစၢ်မ့ၢ်ဟဲက့ၤတုၤမး သုကးအီၤဝံၤလီၤ. ပှၤအဝဲတဲဝဲဒၣ်ယဲန့ၣ်အဃိသတးန့ၣ်ဒီး အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဒီး ပှၤတဝီဖိသ့ၣ်တဖၣ်န့ၣ် အိၣ်ခိးဒၣ်တကဲဘၣ်လီၤဒီး တကၢထီၣ်ခံကနၤက့ၤယၤက့ၤက့ၤဝဲဒၣ်လၢာ်ကၠီပျီနီၤ. က့ၤလၢာ်ကၠီပျီအခံကတဒၢတစ့ၢ်ဝဲဒီး ပှၤလၢန့ၣ် ဖးကၠီၤပီၢ်န့ၣ်ပၢၢ်ထီၣ်အံၤလီၤ. ဖးကၠီၤပီၢ်ဆါဖဲတဘိန့ၣ်ဝံၤလီၤန့ၣ်နီၤ န့ၢ်စ့ယါစ့ယါဒုနီၤ ဖုသီသံၣ်န့ၣ်တတဲပၠးယံာ်ဘၣ်. အဃိသတးန့ၣ်ဒီး တဲဝဲဒၣ်လၢ ဖုအဝဲဒၣ်ဖးကၠီၤပီၢ်န့ၣ် လဲၤဆါဝဲဒၣ်ဖဲဝံၤလီၤဒီး ဟးက့ၤပှ့ၤန့ၢ်ဝဲဒၣ်အဖိမုၣ် အဖိခွါခံဂၤန့ၣ် တၢ်ကူတၢ်ဂၤတဂၤတစိၢ်တဂၤတစိၢ် ဒီးအမါတစိၢ် ဒီးအကစၢ်ဂီၢ်တစိၢ် ဒီးတၢ်အီၣ်တၢ်အီလၢအကြၢးအီၣ်ဝဲဒၣ်ကိးနံၤဒဲးကိးနံၤဒဲးလၢဟံၣ်ပူၤသ့ၣ်တဖၣ်န့ၣ်လီၤနီၤ. မ့ၢ်ဘျီဒီးလၢအဖိခွါဃ့တဂၤန့ၣ် အဂီၢ်န့ၣ်ပှ့ၤဝဲဒၣ်တစိၢ်က့နၤ. တၢ်အဃိသတးန့ၣ်ဒီး ပှၤတၢ်တဟါန့ၣ်နီၤ အဝဲသ့ၣ်အီၣ်ဘၣ်ဝဲဒၣ်မ့ၤဝံၣ်ဝံၣ်ဘဲဘဲဆၢဆၢန့ၣ်နီၤ လၢဖဲထူတဘိန့ၣ်အပှ့ၤအဃိန့ၣ် အီၣ်ဘၣ်ဝဲဒၣ်ဂ့ၤဂ့ၤဝါဝါလီၤနီၤ. ပှၤအီၣ်ဝံၤလီၤဒီးမံဝဲဒၣ်န့ၣ် မံဘျီန့ၣ်နီၤ တုၤလၢမုၢ်နၤခီဘျီန့ၣ်နီၤ ဝဲဒၣ် မုၢ်ဂၤနီၢ်ဆၢၣ်ဂုာ်န့ၣ်မံဘျီန့ၣ်နီၤ မၤသးဒ်သိးအဝဲမံမီၢ်ဝဲဒၣ်အဖိဃ့တဂၤန့ၣ် ဟဲတဲတၢ်လၢအီၤန့ၣ်လီၤနီၤ. အဖိဃ့တဂၤန့ၣ်ဟဲတဲတၢ်လၢအီၤဘျီဒုန့ၣ်ဒီး အဖိဃ့တဂၤန့ၣ်တဲအီၤ မိၢ်ဧၢ, အဝဲဒၣ် ယစံးဘျုးစံးဖှိၣ်သုဒိၣ်မးလီၤ လၢနသုတူၢ်လိာ်ယၤလၢအိၣ်လၢသုယဲအံၤန့ၣ်. အဃိသတးန့ၣ်ဒီးအဝဲဒၣ် လၢသုဟ့ၣ်ယၤတၢ်ခွဲးတၢ်ယာ်လၢယအိၣ်လၢသုအဃိန့ၣ်နီၤ, ခဲဂီၤမ့ၢ်ဂ့ၤ ခဲတဝီၤမ့ၢ်န့ၣ် ယကထီၣ်ဒိၣ်သုတၢ်တခါတမျိုး တခါတမျိုး တခါတမျိုးလီၤ. ဒ်သိးသုကကဲဒိၣ်ထီၣ်အဂီၢ်န့ၣ် ယကမၤစၢၤသုခဲလၢာ်လီၤ. တၢ်မုၢ်ခီန့ၣ်နီၤ မိၢ်ဧၢ ယကဃ့တၢ်တမံၤန့ၣ်လီၤ. အဝဲမံမီၢ်ဝဲဒၣ်မးအမိၢ်န့ၣ် တၢ်ဃိသတးဒီးအမိၢ်ကးဒီး ဒီးဖိခွါဃ့ ဒီးနလီၢ်ကီမနုၤဒ်လဲၣ်. ဒီးအဝဲဒၣ်ယဲဒၣ်အီၤဒီး ယကဲပှၤဖိဃ့တမ့ၢ်ယၤ, တၢ်ဃိသတးန့ၣ်ဒီး နဒဲဝီၤဒီးအိၣ်ဒီးယုၢ်ယ့ၤ တဘျီတခီၣ်အိၣ်ဒီးသၣ်မံညီၤဟဲထီၣ်က့ၤ, တၢ်ဃိသတးန့ၣ်ဒီး ယဲဒၣ်န့ၣ် ယပျံၤတၢ်တဖၣ်န့ၣ်ဒိၣ်မးလီၤ. ဒ်သိးယုၢ်သဲးသၣ်မံညီၤသဲးမ့ၢ်ထံၣ်ယၤန့ၣ် အဝဲကအီၣ်ယၤမး. တၢ်ဃိသတးန့ၣ်ဒီး လၢခံတနံၤန့ၣ် မၤန့ၢ်ယၤဒီးသ့းတၢ်ဖိတဖျၢၣ်မးနီၤ. ဘျီဒုဒီး မုၢ်မ့ၢ်ဟါမ့ၢ်ဂ့ၤ မုၢ်ဆါမ့ၢ်ဂ့ၤန့ၣ် ပာ်ယၤလၢသ့းတၢ်ဖျၢၣ်န့ၣ်ပူၤလီၤဒီး ပ့းဂၤယခံကဲးကဲးန့ၣ်မး, ဒ်သိးယုၢ်သဲးသၣ်မံညီၤသဲးတအီၣ်ဘၣ်အဂီၢ်ဘၣ်. မ့ၢ်ဝံၤလီၤန့ၣ်နီၤ လၢဃၣ်ဃၢၤတမံၤန့ၣ် အဝဲဒၣ်ဒုးအီၣ်ယၤနုၢ်က့ၤနီၤ, ယလီၤဘဲဒိၣ်မး ယတအီၣ်ဘၣ်နုၢ်နီတကွ့ၢ်ကွ့ၢ်ဒံးဘၣ်, စးလၢယအိၣ်ဖျဲၣ်လီၤဝံၤ. ဒီးဖဲန့ၣ်နီၤ အဝဲဒၣ်မုၢ်ဂၤနီၢ်ဆၢၣ်ဃိးန့ၣ်တဲဝဲဒၣ်, ဒီးဖိခွါဃ့ဧၢ, ဒီးပကဘၣ်ဒုးအီၣ်နၤနုၢ်ကကလဲၣ်. တဘၣ်နီတမံၤဘၣ်မိၢ်, နမ့ၢ်မၤလီၤနနုၢ်လၢခွးပူၤတခွးဘျီန့ၣ်နီၤ, တုၤလၢနမၤလီၤမ့ၢ်ဝံၤန့ၣ် နဟဲပာ်ဃီၤဖဲ ယအိၣ်သ့းတၢ်ဖျၢၣ်န့ၣ်ခီၣ်ထံးဘျီန့ၣ် နတဲ, ဖိခွါဧၢ, အံၤမိၢ်ဟဲပာ်လီၤနၤနုၢ်လီၤ. နမ့ၢ်တဲယဲကဲန့ၣ်ဘျီန့ၣ် ယအီၣ်တၢ်ခွဲးတၢ်ယာ်အိၣ်လီၤမး တၢ်ဃိသတးန့ၣ်. ဖိခွါနီၤ, လၢခဲဂီၤမးမိၢ်မိၢ်ကမၤန့ၢ်နၤယၤနီၤ. တၢ်တနၤန့ၣ်နီၤ တုၤလၢအဝဲမံဝံၤလီၤဒီး မံပၢၢ်ထီၣ်ဘျီန့ၣ်နီၤ တဲလိာ်သးဝဲဒီးမါဝၤခံဂၤန့ၣ်နီၤ. ဖးကၠီၤပီၢ်ဒီးနီၢ်ဆၢၣ်ဃုာ်န့ၣ်, ပှၢ်ယဝၤဧၢ, မနၤဂ့ၤ ယမံမီၢ်လၢယဖိခွါဃ့တဂၤန့ၣ် ဟဲတဲယၤမးလၢကအိၣ်လၢပတူၢ်လိာ်အဃိသတးန့ၣ်ဒီး အဝဲစံးဘျုးစံးဖှိၣ်ပၢၤဒိၣ်မးလီၤ. မ့ၢ်လီၤဒီးကထီဒိၣ်ပၢၤတနံၤတမျိုးတနံၤတမျိုးလီၤ. ထူမ့တမ့ၢ်ဘၣ်လၢဂ့ၤလၢဝါတဖျၢၣ်ဖျၢၣ်လၢနကလဲၤဆါအဂီၢ်န့ၣ်မး. ဒီးအဂ့ၤဝဲမ့ၢ်ကဲန့ၣ်ဒုး, ပှၢ်တၢ်အဃိသတးန့ၣ်ဒီး အဝဲမိၣ်သးအီနုၢ်, လဲၤဟံးန့ၢ်ယၤထံခွးတဖျၢၣ်, ယကဘ့းလီၤယနုၢ်ထံလၢထံကီးလၢယကလဲၤဒုးအီၣ်ဒံး. မ့ၢ်လၢတၢ်ဃၣ်ဃၢၤမးအိၣ်မံၤမံၤဒံးဧါ ယမါ. ဖဲန့ၣ်အခါန့ၣ်နီၤ မုၢ်ဂၤနီၢ်ဆၢၣ်ဃုာ်န့ၣ်တဲဝဲဒၣ်, အလိၣ်ဘၣ်သးဝဲဒၣ်သ့းတၢ်တဖျၢၣ်လီၤနီၤ, သ့ၣ်တၢ်လၢပှၤမၤဝဲဒၣ်လၢသ့ၣ်ဘျီဒီး ဒ်သိးအတ့ၢ်သ့ၣ်မနုၤန့ၣ်မးဒီး အပူၤဖျဲးဝဲဒၣ်ဒီးသၣ်မံညီၤဒီးယုၢ်သဲး အဝဲဒၣ်တၢ်ဘၣ်ယိၣ်ဘၣ်န့ၣ်မး. တၢ်ဃိသတးန့ၣ် အဝဲလိၣ်ဘၣ်ဒၣ်ယဲန့ၣ်တဖျၢၣ်လီၤ. မ့ၢ်ကဲယကမၤအံၤနၤဒ်, တမ့ၢ်ဘၣ် ယမါဧၢ, ဒီးဘၣ်မနုၤဃိပဖိဟဲထီၣ်လၢအဃ့လဲၣ်, ဒ်သိးလၢညါလၢညါန့ၣ်မ့ၢ်နသ့ၣ်ညါ နမံမီၢ်ဘၣ်တၢ်တဘျီဘျီအံၤဧါ. ယဝၤ ဖဲနကးယၤမး ယနီၣ်ဘၣ်အံၤလီၤ. ဒ်သိးလၢညါခါန့ၣ်နီၤ ဖဲယဒၢထီၣ်သီသီန့ၣ် ယလဲၤဝဲဒၣ်လၢ ယမံမီၢ်န့ၣ်မး ယလဲၤဝဲဒၣ်လၢပှၤသွၣ်ခိၣ်ဘျီဒီး ယထံၣ်ဝဲဒၣ်လၢတၢ်ပိာ်ခွါဖိတဂၤနၤဧၢ, အဝဲတဲထီၣ်ဝဲဒၣ်ယၤန့ၣ် ယအဲၣ်ဒိးဟဲအိၣ်လၢနၤ, ယအဲၣ်ဒိးဟဲအိၣ်လၢနၤ, ဘၣ်ဆၣ်န့ၣ် ယတတူၢ်လိာ်အီၤဘၣ်. တၢ်မၤဟီဒီး ယတတူၢ်လိာ်ဘၣ်သနာ်က့န့ၣ် အကစၢ်ဟဲဝၢ်လီၤန့ၢ်ဆူၣ်ဘျီဒီး ယထံၣ်ဝဲဒၣ်တၢ်ပလုၢ်ဟဲခုၣ်တခါဒီး ဟဲဝၢ်လီၤဝဲဒၣ်လၢယဖုဖၢပူၤလီၤန့ၣ်ဒီး ယဒၢထီၣ်ဝဲဒၣ်န့ၣ်လီၤ. မ့ၢ်ယဲန့ၣ် ပဖိခွါဃ့တဂၤဒီး ကဘၣ်ဟဲလၢတၢ်သွၣ်ခိၣ်လီၤ. ဒီးဟဲလၢတၢ်သွၣ်ခိၣ်ဒီး ဟဲဝဲဒၣ်န့ၣ် မ့ၢ်တမၤအၢမၤသၢပှၤဘၣ်ဒီးဝံၤဧါ. တၢ်လၢပှၤဖိဃ့ဟဲက့ၤသံကတၢၢ်ထီၣ်န့ၣ်နီၤ တၢ်ဒ်န့ၣ်တမ့ၢ်ဖိသၣ်ကလီကလီဘၣ်. ကဲဝဲဒၣ်အတၢ်ဘူၣ်ချံ တၢ်ဘူၣ်တၢ်ဝံအိၣ်ဒံးလၢကဘၣ်ကတၢၢ်ထီၣ်ဒံးအဃိသတးန့ၣ် အဝဲသ့ၣ်ဟဲက့ၤဝဲဒၣ်န့ၣ်န့ၣ်လီၤ. မ့တမ့ၢ်လၢဟဲက့ၤကတၢၢ်ထီၣ်ဝဲဒၣ်န့ၣ်ဘၣ်ဒ်န့ၣ်နီၤ ဟဲဝၢ်လီၤတန့ၢ်ဘၣ်ကလီကလီန့ၣ်. ဒီးန့ၣ်ဒၣ်နီၢ်ဆံးခါဒီး သုဒိၣ်နအိၣ်ဘၣ်လၢသီခါဖၠၣ်ဒီး တၢ်သ့ၣ်တဖၣ်န့ၣ် နကနၢ်ပၢၢ်ဧါဒီး နီၢ်ဆၢၣ်ဃုာ်န့ၣ်တဲဝဲဒၣ်ဖးကၠီၤပီၢ်န့ၣ်. အဃိသတးန့ၣ် တဲတကိးအါတံၢ်တုၤတံၢ်လီၤဒီး အဝဲဒၣ်ဖးကၠီၤပီၢ်န့ၣ်နီၤ ဖါတံၢ်ဖးကၠီၤပီၢ်န့ၣ် စံၣ်လီၤလၢကီးလီၤဒ်လီၤဒီး ကျီန့ၢ်ဝဲဒၣ်သ့ၣ်ဘၣ်လီၤဒီး မၤထီၣ်န့ၢ်ဝဲဒၣ်ဒ်သိးသ့ၣ်တၢ်ဖိတဖျၢၣ်ဘျီဒီး ဟဲက့ၤထီၣ်ကၠီၤဝဲဒၣ်လၢဒၢးဝဲန့ၣ်. ဒီးဝံၤလီၤဒီး ဖဟံးန့ၢ်ဝဲဒၣ်အဖိဃ့န့ၣ် ပာ်လီၤဝဲဒၣ်လၢသ့ၣ်တၢ်ဝဲလီၤဒီး ပ့ၤဃာ်ဝဲဒၣ်အခံန့ၣ် ဒ်သိးယုၢ်ဒီးသၣ်မံညီၤသ့ၣ်ဟဲအီၣ်တၢ်တသ့လၢၤဘၣ်န့ၣ်လီၤနီၤ. အဃိသတးန့ၣ်ဒီး ပှၤပာ်လီၤဝဲဒၣ် ဖဲန့ၣ်လီၤဒီးတကၠိၢ်န့ၣ်နီၤ မုၢ်ဂၤနီၢ်ဆၢၣ်ဂိၤန့ၣ် ဟဲကၠီၤဝဲဒၣ်ဒီးတၢ်နုၢ်ထံတခွးဘျီဒီး ပာ်လီၤဝဲဒၣ်ဖဲ အဝဲဒၣ်သ့ၣ်တၢ်တဖျၢၣ်န့ၣ်ကပၤန့ၣ်ဒီး တဲထီၣ်ဝဲဒၣ်ဖိခွါ, အံၤ မိၢ်မိၢ်ဟဲကၠီၤဝဲနၤတၢ်နုၢ်ထံနီၤ နအီၣ်သ့လံန့ၣ်. အဃိသတးဒီး မုၢ်ဂၤပာ်လီၤဝဲဒၣ်တၢ်နုၢ်ထံမ့ၢ်ဝံၤဘျီဒီး တကၢထီၣ်ခံစံၣ်လီၤမၤဝဲဒၣ်လၢကီးလီၤဒ့န့ၣ်နီၤ ဖျးသ့ၣ်မုၣ်ဧါ မ့ၢ်ဖီအီၣ်မ့ၤဖီအီၣ်ထံဧါ ဒွဲၣ်ထီၣ်မ့ၣ်အူဧါ ကုာ်ဒီးမ့ၣ်အူဧါယဲန့ၣ်မးနီၤ. ပှၤတုၤလၢအဝဲမၤဝဲဒၣ်တၢ်တဖၣ်န့ၣ်ဝံၤလီၤဒီး အဝဲဟဲက့ၤထီၣ်ဝဲဒၣ်လၢဒၢးဒီး ကွၢ်ဝဲဒၣ်အနုၢ်ထံတခွးန့ၣ် လီၤမၢ်လၢာ်ကၠီပျီ ဝဲဒၣ်ကဘၣ်မ့ၢ်ယဖိခွါအီၣ်လီၤ, ကဘၣ်မ့ၢ်ယဖိခွါဃ့အီၣ်လီၤ, မ့တမ့ၢ်ယဖိခွါဃ့အီၣ်ဘၣ်ဒုန့ၣ်နီၤ, အဝဲဒၣ်ယုၢ်ဒီးသၣ်မံညီၤဒီးတအိၣ်နီတဒုဘၣ်တၢ်နံၤညါ တဃိသတးန့ၣ် တမ့ၢ်တၢ်အီၣ်နီတမံၤ ကဘၣ်မ့ၢ်သးဖိခွါအီၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဝဲဒၣ်အဖိဃ့န့ၣ် ဖ့ၣ်ဒုးဝဲဒၣ်အီၤလၢအဂ့ၤတဘျီတမျိုး တဘျီတမျိုး ထူဖိတဘျီတလိၣ် တဘျီတလိၣ်, အဃိသတးန့ၣ်ဒီး ပှၤ ယံာ်ထီၣ်ယံာ်ထီၣ်ယံာ်ထီၣ်လီၤဒီး ပကတဲဒီးဖဲန့ၣ် အပှ့ၤဝဲဒၣ်ယဲၢ်နံၣ်နၤဧၢ, ပှ့ၤဝဲဒၣ်ယဲၢ်နံၣ်ဘျီဒုန့ၣ်နီၤ ပှၤပှၤဖိဃ့ဒၣ်န့ၣ်နီၤ အဝဲဟဲဒုးမံမီၢ်ဝဲဒၣ် ဟဲဒုးမံမီၢ်ဝဲဒၣ် မုၢ်ဂၤနီၢ်ဆၢၣ်ဂုာ်န့ၣ်လီၤနီၤ. တၢ်တနၤန့ၣ် ဟဲတုၤဝဲဒၣ်ဘျီန့ၣ်နီၤ ပှၤဒုးမံမီၢ်ဝဲဒၣ်မုၢ်ဂၤနီၢ်ဆၢၣ်ဂုာ်ဘျီဒီးတဲဝဲဒၣ် မိၢ်ဧၢ, ပှၤယဟဲအိၣ်လၢသုအံၤန့ၣ်ယဲၢ်နံၣ်လံနီၤ, အဃိသတးန့ၣ်ဒီး ယစံးဘျုးစံးဖှိၣ်သုဒိၣ်မးလီၤ လၢသုကွၢ်ထွဲယၤဂ့ၤဂ့ၤဘၣ်ဘၣ်ပၢၢ်တုၤလၢခဲခါအံၤလီၤ. အဃိသတးန့ၣ်ဒီး ယၤနာ်က့ ယလိၣ်ဘၣ်ယမံၤတဖျၢၣ်အံၤနၤ, ကိးန့ၢ်ယၤမံၤတဖျၢၣ်အံၤမး. ဖိခွါဧၢ, ဘၣ်ကိးန့ၢ်နမံၤကကလဲၣ် လၢခဲဂီၤမးဒီး မိၢ်ကတဲပၠးလိာ်သးလၢပၢ်ပၢ်လီၤဒီး မိၢ်ဒီးပၢ်ကယုၢ်န့ၢ်နမံၤဧါ. အဃိသတးန့ၣ်ဒီးပှၤ တဲဝဲဒၣ်ယဲန့ၣ်ဒီး မ့ၢ်ယဲန့ၣ် မိၢ်ဝဲဒၣ်အၢၣ်လီၤယၤတမံၤမး, အဝဲဒုးမံမီၢ်ဝဲဒၣ်အမိၢ်န့ၣ်, ဒီးဘၣ်အၢၣ်လီၤနၤယဲလဲၣ်ဖိခွါ. အၢၣ်လီၤယၤဒ်သိးလၢသုကကွၢ်ထွဲယၤတစိၤသး တုၤလၢယလီၤမၢ်တုၤလၢယသံတစုမး. ဖိခွါ, မိၢ်ဒီးပၢ်ဒုးကအၢၣ်လီၤနၤတပှၢ်တၢၢ်လီၤ. တၢ်ဘၣ်မနုၤဃိလဲၣ်လၢနဃိန့ၣ် မိၢ်လၢပၢ်ခံဂၤဘၣ်အိၣ်ဘီၣ်အိၣ်ညီ တဘၣ်လဲၤတူၢ်ငါ, တဘၣ်လဲၤဃုဒိးအီၣ်ကၠး, တဘၣ်လဲၤဃုဒိးအီၣ်ယုၢ်, တဘၣ်လဲၤဃုဒိးအီၣ်ထိၣ်လၢၤဘၣ်. တၢ်ဃိသတးန့ၣ်ဒီး ပစံးဘျုးစံးဖှိၣ်နၤဒိၣ်မးလီၤ. မ့ၢ်ဘၣ်တဲတီတီန့ၣ် ပဖိခဲလၢာ်ကျါန့ၣ်နီၤ ပအဲၣ်ဘၣ်နၤဒိၣ်ဒိၣ်လီၤ. အဃိသတးန့ၣ်ဒီး ပကမၢနအိၣ်လၢပလၢတစိၤသးလီၤ, ပကကွၢ်ထွဲနၤလၢဂ့ၤဂ့ၤဝါဝါလီၤ. ပှၤဖဲန့ၣ်အခါန့ၣ်နီၤ ပှၤဖိဃ့တဂၤန့ၣ် တဲဝဲဒၣ်မုၢ်ဂၤနီၢ်ဆၢၣ်ဂိၤန့ၣ်, မိၢ် ယနၢ်ဟူဘၣ်နတၢ်ကတိၤသ့ၣ်တဖၣ်အံၤဒီး ယသးမုာ်ဒိၣ်မးလီၤ. အဃိသတးန့ၣ်နီၤ ခဲမုၢ်ဆ့ၣ်မုၢ်မါဝါထီၣ်န့ၣ် ဟဲလၢသ့ၣ်တၢ်တဖျၢၣ်န့ၣ်ကပၤန့ၣ် ယကဟ့ၣ်သုတၢ်လၢဃၣ်ဃၢၤတမံၤလီၤ. ခီပညီဒ်သိးသုအၢၣ်လီၤယၤလၢသုတူၢ်လိာ်ယၤမူးမူးနီၢ်နီၢ်အဃိဃိသတးန့ၣ် ကဟ့ၣ်သုတၢ်လၢအလီၤဆီတမံၤလီၤနီၤ. ပှၤတုၤလၢမုၢ်ဝါထီၣ်ဘျီဒီး မုၢ်ဂၤနီၢ်ဆၢၣ်ဂိၤန့ၣ်နီၤ မံဂၢၤထၢၣ်ဘျီဒီး လဲၤဝဲဒၣ်လၢအဖိဃ့အလီၢ်မံန့ၣ် မၤဝဲဒၣ်ဒီးအလီၢ်မံလီၤဆီဆီတခါဒီးသ့ၣ်တၢ်ဖိတဖျၢၣ်. အဃိသတးန့ၣ်ဒီး ပှၤဖဲန့ၣ်အခါန့ၣ်နီၤ ဝဲလဲၤဘျီန့ၣ်နီၤ အထံၣ်ဝဲဒၣ်လၢထံဒၢးနူၢ်တဖျၢၣ်နၤဧၢ. တၢ်လၢထံဒၢးနူၢ်န့ၣ် ပထံၣ်ဘၣ်အါတက့ၢ်လၢပှၤကညီကီၢ်န့ၣ်နီၤ ပှၤမၤဝဲဒၣ်ထံအီလၢဝဲဒၣ်ဟံၣ်ပူၤ ပှၤချံၣ်ဂ့ၤမးထံဒၢးနူၢ်န့ၣ်. တၢ်ဃိသတးန့ၣ်ဒီး အဝဲထံၣ်ဝဲဒၣ်ထံဒၢးနူၢ်တဖျၢၣ်ဘျီန့ၣ်ဒီး အဝဲနီၣ်ဘၣ်ဒ်သိးမနၤဧၢအဖိကဟ့ၣ်အီၤဒုနီၤ. ဆိကမိၣ်ဝဲဒၣ်အဖိခွါန့ၣ် ကဟ့ၣ်အီၤဒ်သိးတၢ်ဒ်သိးကိးနံၤဒဲးကိးနံၤဒဲးကိးနံၤဒဲးကဲန့ၣ်လီၤ. ဘၣ်ဆၣ်န့ၣ်နီၤ အဝဲလဲၤအိးထီၣ်ကွၢ်ထံဒၢးနူၢ်တဖျၢၣ်န့ၣ်ခိၣ်ဘျီန့ၣ် ကကါအံၤနီၤ ထံၣ်ဝဲဒၣ်ညါထူဖိလွဲဖိတဖၣ်န့ၣ် ကပြုၢ်ကပြီၤပှဲၤဝဲဒၣ်ထံဒၢးနူၢ်တဖျၢၣ်အပူၤန့ၣ်နီၤ. အိၣ်တဘျီန့ၣ်နီၤ အဝဲသးခုဒၣ်မးနီၤ. အဃိသတးန့ၣ်ဒီး တုၤလၢအဝဲဟံးန့ၢ်ဝဲဒၣ်ထံဒၢးနူၢ်ကတံၤ ထံဒၢးနူၢ်ထူကတံၤ ထူဒၢးနူၢ်တဖျၢၣ်န့ၣ်ဘျီဒုဒီး ဒၢးနူၢ်တဖျၢၣ်န့ၣ်ဘျီဒုဒီး ဟဲက့ၤကၠီၤဝဲဒၣ်လၢအဝၤအိၣ်န့ၣ်, ယဝၤဧၢ, ဘျီညါလံပကဲဒိၣ်ထီၣ်လံအံၤ, နကွၢ်စါအံၤ မနၤဧၢ ယဖိခွါတဂၤန့ၣ် ဟဲလၢယအိၣ်ဘျီဒီး တဲယၤလၢဃ့ယၤခွဲးလၢ အကအိၣ်လၢပတစိၤသးတစိၤသးဒီး ယတူၢ်လိာ်အီၤဘျီန့ၣ်နီၤ, အဝဲတဲဝဲဒၣ်ခဲဂီၤန့ၣ် ဟဲကွၢ်ဝဲဒၣ် တၢ်ကဟ့ၣ်သုတၢ်လီၤဆီအဃိသတးန့ၣ်ဒီး ခဲခါအံၤန့ၣ် ဝဲဟ့ၣ်ပၢၤသးတခါအံၤလီၤ. မ့ၢ်ဘျီဒီး အဝဲဒၣ်အံၤအိၣ်ပှဲၤထီၣ် 5 နံၣ်လံအဃိသတးန့ၣ်ဒီး အလိၣ်ဘၣ်သးအမံၤဖိတတိၢ်ယဲ ဖဲန့ၣ်ခါန့ၣ်လၢ ဖါတံၢ်ဖါကၠီၤပီၢ်န့ၣ်တဲဝဲဒၣ်, ပှၢ်မ့ၢ်နၤပှၤမုၣ်ပှၢ်ဧၢ, ပဖိခွါတဂၤဟဲအိၣ်လၢပ 5 နံၣ်လံဒီး ပတကိးဘၣ်န့ၢ်အမံၤဒံးဒီး, တၢ်အဃိသတးန့ၣ်ဒီး ဒီမါဝၤခံဂၤန့ၣ် ဆိကမိၣ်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 ဘျီဒီး အမါန့ၣ်တဲဝဲဒၣ် ဖါတံၢ်ဖါကၠီၤပီၢ်န့ၣ်, ပှၤကဝၤဧၢ, န့ၣ်နအိၣ်ဘၣ်လၢသီခါဖၠၣ်န့ၣ် ကျၢၢ်လံကျၢၢ်လဲၢ်တစဲးတမှဲၤအိၣ် နယုၢ်န့ၢ်နဖိခွါမံၤလၢနကစၢ်စဲးန့ၣ်ဝံၤလီၤ. တၢ်အဃိသတးန့ၣ်ဒီး ဖါတံၢ်ဖါကၠီၤပီၢ်န့ၣ် ဆိကမိၣ်ဝဲဒၣ် စးထီၣ်ဝဲဒၣ်လၢ ပဖိခွါတဂၤအံၤဟဲအိၣ်လၢပန့ၣ် ပကဲဒိၣ်ထီၣ်ကဲဒိၣ်ထီၣ်အဃိသတးန့ၣ်ဒီး ပကယုၢ်န့ၢ်ပဖိခွါအမံၤလၢဖါကဲဒိၣ်မး. ကဝၤ ကနၣ်မုာ်ဒီး ကဲကဲကဲ. တၢ်အဃိသတးန့ၣ်ဒီး ဒီမါဝၤခံဂၤန့ၣ် က့ၤဝဲလီၤလၢအဖိခွါမံလီၢ်န့ၣ်ဘျီဒီး လၢသ့ၣ်တၢ်ဖျၢၣ်န့ၣ်ကပၤန့ၣ် တဲထီၣ်ဝဲဒၣ်ဖိခွါဧၢ, စးထီၣ်တၢ်တနံၤညါအံၤနီၤ နအိၣ်ဝဲဒၣ် 5 နံၣ်နီၤ နမံၤန့ၣ် မိၢ်ဒီးပၢ်ခံဂၤယုၢ်န့ၢ်နၤလၢဖါကဲဒိၣ်န့ၣ်လီၤနီၤ. ဝဲစးထီၣ်ဖဲန့ၣ်န့ၣ် အဝဲကဲထီၣ်ဝဲဒၣ်ဖါကဲဒိၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖဲအဝဲသ့ၣ်န့ၢ်ဝဲဒၣ် ထူဒၢးနူၢ်တဖျၢၣ်န့ၣ်ဘျီဒုန့ၣ်နီၤ ဒၢးနူၢ်ဖိတဖျၢၣ်န့ၣ်ဘျီန့ၣ် လၢအဝၤန့ၣ်လဲၤထီၣ်ဆါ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 ဘျီဒုန့ၣ်နီၤ ပှၤကဲဒိၣ်ထီၣ်ညီဒၣ်ရဲၣ်နၤဝဲန့ၣ် ကဲဒိၣ်ထီၣ်ညီတနံၤဃီတသီဃီဃီန့ၣ် ကဲဒိၣ်ထီၣ်ဖးဒိၣ်ကံ အိၣ်ယုာ်ထီၣ်ယုာ်ထီၣ်ယုာ်ထီၣ်ဘျီဒီး ပှၤပှ့ၤဒီးစံာ်လီၢ်သ့ၣ်မနၤ ပှ့ၤဒီးကျီၢ် ပှ့ၤဒီးပနၢ် ပှ့ၤဒီးလ့ၣ် ပှ့ၤညါ ပှ့ၤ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 မးတကးဘၣ်နီၤ တ့ထီၣ်ပၠးဒီးစဲးဂုာ်ဘုသဲး စဲးဂ့ၤကိၣ်ဒီး စဲးဂ့ၤနံၣ်သိသဲးစိၣ်န့ၣ် အဃိသတးန့ၣ်ဒီး မ့ၢ်ဝံၤလီၤဒီး အပှ့ၤအါထီၣ်ဒီးတၢ်လီၢ်တၢ်ကျဲသ့ၣ်မနၤဘျီဒုန့ၣ် ပှၤအဟံၣ်သ့ၣ်နၤကနၤလီၤပၠးန့ၣ် အတအိၣ်လၢတဝီကတီၢ်လၢ တၢ်ပျီကတီၢ်ဒဲဝံၤလၢၤဘၣ်. ပၠးန့ၣ် အပှ့ၤအိၣ်ဝဲဒၣ်ဟံၣ်တဖျၢၣ်လီၤဒီး တ့ထီၣ်ဝဲဒၣ်ခံကထၢ အခါဒုအိၣ်ဝဲဒၣ်ဘျၢခါညါယဲ တၢ်ဃိသတးဒီး မ့မ့ၢ်လၢအဖိခွါဖါကဲဒိၣ်အဂီၢ်န့ၣ် ဖ့ၣ်ဒုအိၣ်ဝဲဒၣ်တခါလီၤဆီဆီလီၤ. ခါတခါန့ၣ် ပှၤလဲၤဝၢ်လီၤတန့ၢ်နီတဂၤဘၣ် ဘၣ်ဃးလၢအမိၢ်ပၢ်ခံဂၤလီၤ လဲၤဝၢ်လီၤန့ၢ် အပုၢ်ဒီးအဝဲၢ်သၢဂၤန့ၣ်နီၤ ဖဲအကၠီဒီးအနီသၢဂၤန့ၣ် လဲၤဝၢ်လီၤတန့ၢ်နီတဂၤဘၣ်. တၢ်ဃိသတးန့ၣ်ဒီး အဝဲတၢ်တနံၤန့ၣ်နီၤ အဝဲမၢလီၤဝဲဒၣ် အဝဲဒၣ် ဖါကဲဒိၣ်အကၠီလၢအနီန့ၣ်မ့ၢ်နီၤ အနီဝဲဒၣ်နီၢ်ကီၢ်လဲၣ် အကၠီကၠီဒိၣ်ကၠီဆံးန့ၣ် မၢလီၤဝဲဒၣ်ကဲ စးထီၣ်တၢ်တနံၤညါအံၤန့ၣ် နသုန့ၣ် ပအိၣ်ဒီးအံၤ နသုဒ့ဖိန့ၣ်ကဲဝဲဒၣ်ပှၤဖိဃ့န့ၣ် ဟးတဲပၠးလၢတဝီပူၤနီတဂၤတဂ့ၤ. သုမ့ၢ်ဟးတဲပၠးလၢတဝီပူၤတဂၤဂၤန့ၣ် ပကနီၣ်စံၣ်လီၤလၢသုဟံၣ်ပူၤ ပကနီၣ်စံၣ်လီၤသုလၢဟံၣ်ပူၤ မ့ၢ်လီၤပကတီအီၣ်ပၠးသုပျိၢ်လၢအဝဲဒၣ်ဂ့ၢ်တဘိအံၤ နီၣ်လဲၤတိတဘိအံၤ ဝဲအဃိသတးန့ၣ်ဒီး အကၠီလၢအနီသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ် လၢပဒ့ဖိတဂၤအံၤအဃိဒီး ပကဲဒိၣ်လီၤဒု ဟးတဲပၠးလဲၣ် တဟးတဲဝဲဘၣ်န့ၣ် စးထီၣ်ဖဲန့ၣ်လီၤဒီး တဟးတဲဝဲဒၣ်ဘၣ်န့ၣ်နီၤ လၢအိၣ်တနံၤဘျီဒီး ပှၤကၠီဒိၣ်ကၠီဆံးခံဂၤန့ၣ်ဒီး သ့သ့ဘၣ်ဘၣ်က့နၤ အဝဲမိၣ်သးထံၣ်ဘၣ်သးပှၤဖိဃ့ဧဲ တထံၣ်ဘၣ်ပှၤဖိဃ့နီတဘျီဒီး တၢ်အဃိသတးန့ၣ်ဒီး အဝဲလၢအမိၢ်အပၢ်မဲာ်တလံၣ်တနံၤန့ၣ် ဒီပုၢ်ဝဲၢ်ခံဂၤန့ၣ် လဲၤအိးထီၣ်ဝဲဒၣ်သ့ၣ်တၢ်တဖျၢၣ်န့ၣ်ခိၣ်လီၤဒီး ထံၣ်ဝဲဒၣ်အပုၢ်ဖိဃ့တဂၤန့ၣ်နီၤ ထံၣ်ဝဲဒၣ်အပုၢ်ဖါကဲဒိၣ်န့ၣ် တၢ်အဃိသတးန့ၣ်ဒီး အဝဲသ့ၣ်ခံဂၤန့ၣ် ဂဲၤလိာ်ကွဲဝဲဒၣ်အပုၢ် ဖါကဲဒိၣ်န့ၣ်နီၤ ဂဲၤလိာ်ကွဲဝဲဒုအ့လ့ယိဝဲဒုကွံာ်ယိဝဲဒုကဲဝဲဒၣ် Spiderman တဘျီဘျီ ဒုကဲဝဲဒၣ် Batman တဘျီဘျီ ဒုကဲဝဲဒၣ်ကျီၢ်တဘျီဘျီ ဒုကဲဝဲဒၣ်ပနၢ်တဘျီဘျီ ဒုကဲဝဲဒၣ်ကသ့ၣ်တဘျီဘျီ ဒုကဲဝဲဒၣ်ကဆီတဘျီဘျီ ဒုကွံာ်ယိဝဲဒုအ့လ့ယိကွံာ်ယိဝဲ ဝဲမ့ၢ်ဝံၤလီၤဒုန့ၣ် အကွံာ်ဝဲဒၣ်လၢ ကွံာ်န့ၢ်လိာ်သးမး အဝဲဒၣ်မ့ၢ်ကွံာ်ဝဲဒၣ်ခီဖီၣ်ဝဲဒၣ် မ့ၢ်ကွံာ်ဝဲဒၣ်ခီဖီၣ်လီၤပှၤ တုၤလၢလိာ်ကွဲဘျဲဘျီဒုန့ၣ်မးဒီး က့ၤပာ်က့ၤဝဲဒၣ်ဃဲဘျီဒီး ကွၢ်ဝဲဒၣ်လၢအမိၢ်ပၢ်မဲာ်တလံၣ်လီၤ ဟဲက့ၤထီၣ်ဃဲခံဂၤန့ၣ် ဝဲပကတဲလဲၣ်လၢမုၢ်ဟါဘျီန့ၣ်နီၤ ဝဲဒၣ်ဖါကဲဒိၣ်န့ၣ် ဟဲဒုးမံမီၢ်အမိၢ်လံ မိၢ်ဧၢ, တၢ်မုၢ်ဆါတနံၤဒုးနၤ ယဘိကသံအီၤ. အဃိသတးဒီးအမိၢ်တဲအီၤ ဘၣ်မနုၤလဲၣ် ဖိခွါ. ကၠီဒိၣ်လၢကၠီစ့ခံဂၤန့ၣ်နီၤ ဟဲလၢသုမဲာ်တလံၣ်န့ၣ် ဟဲဝၢ်လီၤလၢခါလီၤဒီး ဟဲဖီၣ်ထီၣ်ဝဲဒၣ်ယၤန့ၣ် ဒုးကွံာ်ယိ ဒုးအ့လ့ယိယၤ ဒုးကဲယၤ Spiderman တဘျီဘျီ ဒုးကဲယၤ Batman တဘျီဘျီ ဒုးကဲယၤ Superman တဘျီ ကျီၢ်တဘျီ ကသံၣ်တဘျီ ကဆီတဘျီ ပနၢ်တဘျီ ဝဲ မိၢ်ဧၢ, ယမ့ၢ်တဲတီန့ၣ် ယဘိကသံတဒၣ်သုအီၤ. တၢ်ဃိသတးန့ၣ်ဒီး လၢခံန့ၣ်မၢမၤယဲန့ၣ်လၢၤတဂ့ၤနီၤ. ပှၢ်ဖဲန့ၣ်အခါန့ၣ်ဒီး လၢမုၢ်ဝါထီၣ်တနံၤလီၤဒီး အမိၢ်နီၣ်ထီၣ်သးဝဲဒၣ်န့ၣ်, အမိၢ်နီၣ်ထီၣ်သးဘျီဒီး ကိးဖှိၣ်အီၤဝဲဒၣ်ကၠီဒိၣ်ဒီးကၠီဆံးန့ၣ်, ကဲ, တၢ်ဖးဒိၣ်ဒီးတၢ်ဖိဆံး ဟးက့ၤဂီၤလၢတထံၣ် ဟးက့ၤဂီၤလၢတထံၣ် နသုခံဂၤအံၤ. ပှၢ်ဟးက့ၤဘျီန့ၣ်နီၤ ဖဲန့ၣ်အခါန့ၣ် အမိၢ်န့ၣ်ထုးထီၣ်ဝဲဒၣ်နီၣ်လဲၤတိတဘိန့ၣ်လံနီၤ, ထုးထီၣ်ဝဲဒၣ်နီၣ်က့လၢပှၤတီၢ်ညီနုၢ်သုတဘိန့ၣ်လီၤ. ထုးထီၣ်ဘျီဒီး ဖဲန့ၣ်ကၠီဒိၣ်န့ၣ်တဲဝဲဒၣ် မိၢ်, တၢ်ဝဲန့ၣ်ဖဲန့ၣ်အခါန့ၣ် ကၠီဒိၣ်ဒုးကအိၣ်ကဒါလၢအနံၣ် 10 ဘျဲၣ်ဘျဲၣ်လံ တၢ်ဝဲဒၣ် ဖးကဲဒိၣ်န့ၣ်အိၣ်ဝဲဒၣ် 5 နံၣ်လံအဃိသတးန့ၣ်ဒီး, ဘၣ်လီၤမိၢ်, ဘၣ်လီၤမိၢ်တဂ့ၤ သုတၢ်ကမၣ်အိၣ်သုသ့ၣ်ညါ, တသ့ၣ်ညါဘၣ်မိၢ်. မ့ၢ်တသ့ၣ်ညါဘၣ်န့ၣ် ယကတဲပၠးသု ဖီၣ်ဟုထီၣ်ဂၤဟံၣ်ထူၣ်န့ၣ်. တၢ်ဘၣ်မနုၤအဃိလဲၣ် ဖဲန့ၣ်အခါဒီး အသးအဝဲသ့ၣ်ကဲဒိၣ်ဘျီအဟံၣ်ဒီး အထူၣ်ဒီးအိၣ်ကနၤလံမး. တၢ်ဃိသတးန့ၣ်ဒီး ပှၤ ဒီပုၢ်ဝဲၢ်ခံဂၤန့ၣ် ကၠီဒိၣ်ဒီးကၠီဆံးန့ၣ် ဖီၣ်ဟုထီၣ်ဝဲဒၣ်တၢၢ်တဂၤတတၢၢ်န့ၣ်, ဖီၣ်ဟုထီၣ်ဝဲဒၣ်တၢၢ်တတၢၢ်လီၤန့ၣ် မဆါကၢၤန့ၣ် သုလဲၤဂဲၤလိာ်ကွဲသုပုၢ်ဖးကဲဒိၣ်တမ့ၢ်ယၤ, တဲတီတီလံတၢ်တဂ့ၤ. ပှၢ်ဖဲန့ၣ်အခါန့ၣ်နီၤ တအၢၣ်လီၤဘၣ်ဒံးဒီး အမိၢ်တအီၣ်မးသ့ၣ် ပှၤဟူမ့ၢ်ပူၤ ပှၤဟူမ့ၢ်ပူၤ တအီၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်နီၤ ဖးကဲဝဲဒၣ်ကၠီဒိၣ်ဒီးကၠီဆံးန့ၣ်, တအီၣ်ဝဲဒၣ်တၢ်ခံဂၤန့ၣ် တီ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  တကၠိဘျီဒီး အပၢ်န့ၣ်ဟဲက့ၤတုၤနၤဧၢ, အပၢ်ဝဲဒၣ် ဖးကၠီပီၢ်န့ၣ်, အပၢ်ဖးကၠီပီၢ်ဟဲက့ၤတုၤလီၤဒီး တဲဝဲဒၣ်ဒီး အၢ ယမါဧၢ, နီၢ်ဆၢၣ်ဂိာ်, နဒိၣ်တၢ်ဒီးဘၣ်ဒီဆၢၣ်ဂိာ်လံဒီး နတီၢ်ပာ်သ့နဖိခံဂၤလီၤဃာ်မး လၢတဘၣ်ဒီနဖိဘၣ် တမ့ၢ်နဖိဘၣ်ဟီလဲၣ်. ဒီးယဖိဃိသးန့ၣ် ယတီၢ် မ့မ့ၢ်ပှၤဖိဒီး ယတအီၣ်ညီကဲဘၣ်ဧါ. ဒီးနတီၢ်ဒီးဘၣ်မနုၤဒုလီၤ. ယတီၢ်ဘၣ်မနုၤလဲၣ်န့ၣ်နီၤ ဖဲမနၤန့ၣ် ယဖိခွါဖးကဲဒိၣ်န့ၣ် ဟဲဒုးမံမီၢ်ယၤနီၤ, လၢမုၢ်ဆါခီအိၣ်တနံၤန့ၣ် ပမဲာ်တလံၣ်ဘျီန့ၣ် အကၠီဒိၣ်ဒီးကၠီဆံးန့ၣ် ဟဲဖီၣ်လီၤဒီး ဟးကွံာ်ဝဲလၢန့ၣ်ထံၣ် ကွံာ်ဝဲတဂၤ ဖီၣ်ဝဲတဂၤ ကွံာ်ဝဲတဂၤ ဒုးအ့လ့ယိကွံာ်ယိ ဒုးကဲဝဲဒၣ်မနုၤဒုမဲ မနုၤဒုမဲစိဃိသးန့ၣ်ဒီး အတၢ်ကမၣ်အိၣ်ဃိသးန့ၣ် ယတီၢ်လီၤ. ဟၢ တၢ်ခံဂၤန့ၣ် ယကဲန့ၣ်ညါ, ကဲကဲကဲ မၤလ့မၤလ့ ယကယါကဒါလၢယၤထံၣ် အပၢ်ဒီးဃ့ကဒီးဝဲဒၣ်နီၣ်လဲၤလၢအမိၢ်ဒီး အပၢ်ဒီးတအီၣ်ထါထီၣ်ခံဂၤန့ၣ် ဟီၣ်ကိးပသူဝဲဒၣ်ခံဂၤန့ၣ်, မ့ၢ်လၢအနီၢ်ဒုးတၢ်သ့ၣ်ညါအမိၢ်လၢအပၢ်ဒၣ်ဘျီဒုန့ၣ် ပြဲးပုၢ်န့ၣ် ပြဲးဝဲတဘူၣ်, ပှၢ်ပကတဲယၤလဲၣ်လၢခံလီၤဒီး ပှ့ၤဒီးဖဲန့ၣ်တနွံနွံ တနွံနွံ ကဲဒိၣ်ထီၣ်ကဲဒိၣ်ထီၣ်န့ၣ်နီၤ, ပှၢ်တုၤလၢခံလီၤဒုန့ၣ် အိၣ်ဒီးပျဲၢ်ဒီးဘီၣ်က့လီၤနၤဧၢ, တုၤလၢ အနီၢ်ဒီးအကၠီသ့ၣ်တဖၣ်န့ၣ် မုၣ်ကနီၤဖိသၣ်ခွါကဲးကဲးဘျီဒုန့ၣ်နီၤ, ဖဲန့ၣ်အခါန့ၣ် အဝဲန့ၣ် အဝဲကအိၣ်ဝဲဒၣ် 16 နံၣ်, ဖးကဲဒိၣ်န့ၣ် ကအိၣ်ဝဲဒၣ် 16 နံၣ်က့လီၤနီၤ. ပှၢ်ဖဲန့ၣ်အခါန့ၣ်နီၤ အဝဲဒၣ်မုၢ်ဂၤဖး မုၢ်ဂၤနီၢ်ဆၢၣ်ဂိာ်ဒီး အဝဲဒၣ်ဖါတံၢ်ဖးကၠီပီၢ်န့ၣ်နီၤ ကဲဒိၣ်ထီၣ်ဘျီ အိၣ်ဒီးပျဲၢ်ဒီးဘီၣ်ကနၤနၤ, အိၣ်ဒီးပျဲၢ်ဒီးဘီၣ်လီၤဒီးနီၤလီၤဝဲဒၣ်အပျဲၢ်တဖၣ်န့ၣ် ဘၣ်လဲၤမၤတၢ်ဖဲစံးတဘ့ၣ်န့ၣ်စံးတဘ့ၣ်န့ၣ်ပူၤ, ဘၣ်တနီၤန့ၣ်ဘၣ်မၤတၢ်လၢဘုစဲး, ဘၣ်တနီၤန့ၣ်ဘၣ်မၤတၢ်လၢကိၣ်စဲး, ဘၣ်တနီၤန့ၣ်ဘၣ်မၤဝဲဒၣ်လၢနံၣ်သိစဲး, နီၤလီၤဝဲဒၣ်အပျဲၢ်သ့ၣ်တဖၣ်န့ၣ် ဝးဝးနၤ. ပှၢ်ဖဲန့ၣ်အခါန့ၣ် ပှၤတဝီဖိသ့ၣ်တဖၣ်န့ၣ်ဒုး ဆိကမိၣ်ဝဲဒၣ် ဒီးပှၤတဂၤအံၤကဲဒိၣ်ထီၣ်ညီမုၢ်ဆ့ၣ်မုၢ်ဂီၤချ့တဘၢဘၢအံၤဒုး ကဘၣ်မ့ၢ်အဖိဃ့တဂၤန့ၣ်ထီၣ်ဒိၣ်အီၤလီၤ. ဘၣ်ဆၣ်န့ၣ်ဒီး အဝဲလၢခံဘျီဒီး ပှၤဟဲကးဘျီဒီး တဲဝဲဒၣ် အၢ ပဖိဃ့ထီၣ်ဒိၣ်ပၢၤတမ့ၢ်ဘၣ်, ဝဲဒၣ်ပဒီမါဝၤခံဂၤအံၤဒီး ပအိၣ်ဒီးပဂုာ်ကျဲးစၢးမၤဒီး ပကဲဒိၣ်ထီၣ်ကဲကဲန့ၣ်လီၤ. စူးအါတကဲးတမှဲဒီး မ့ၢ်န့ၢ်ခံဘၣ်အီၣ်တဘၣ်ဒီး စူးအါအါထီၣ်အါထီၣ်အါထီၣ်ဒီး ပပှ့ၤတၢ်န့ၣ်ကဲကဲန့ၣ်လီၤ. တၢ်ဖဲယဖိဃ့တၢ်တနံၤန့ၣ် ယလဲၤကုၢ်ဂီၤဝံၤလံဒီး အဃိသတးန့ၣ် ပှၤတပာ်တၢ်နီတမံၤလၢၤဘၣ်န့ၣ်နီၤ, ပှၤတဝီဖိဘၣ်န့ၣ်တပာ်တၢ်နီတမံၤဘၣ်ဘျီဒုန့ၣ် ပှၤတဝီဖိသၣ်န့ၣ်က့ၤလၢ အိၣ်ယံာ်ထီၣ်ယံာ်ထီၣ်ဘျီနီၤ, တၢ်တနံၤန့ၣ် မၤသးဒ်သ့သ့ဘၣ်ဘၣ်အံၤနီၤ, တၢ်အဝဲသ့ၣ်အီၤဒုး တဝီတဖျၢၣ်န့ၣ်ပူၤန့ၣ် ကဲဒိၣ်လၢကတၢၢ်လီၤဧါ. တၢ်အဃိသတးန့ၣ် ပှၤဖိခွါလၢဃၣ်ဃၢၤ ပှၤတၢ်အိၣ်ဖှိၣ်ခွါသ့ၣ်တဖၣ်န့ၣ်ဒီး ဟဲဝဲဒၣ်ဒီးအမိၢ်ဒီးအပၢ် ဟဲဝဲဒၣ်ဒီးလ့ၣ်ဒီးကျီၢ်ဒီးပနၢ် ဟဲဒီးစ့ဒီးမနုၤဒုးဒိၣ်ဒိၣ် ဟဲထီၣ်ကးန့ၢ်ဝဲဒၣ် ဖါတံၢ်ဖါကၠီၤပီၢ်အဖိမုၣ် နီၢ်ကီၢ်လဲၤန့ၣ်လီၤ. အဝဲဒၣ်ဖါကၠီၤပီၢ်ဒီး မုၢ်ဂၤ မ့ၢ်လဲၣ် ဖါတံၢ်ဖါကၠီၤပီၢ် မုၢ်ဂၤနီၢ်ဆၢၣ်ဂိာ် အဖိမုၣ်နီၢ်ကီၢ်လဲၤန့ၣ်လီၤ. ပှၤဟဲထီၣ်ကးညါန့ၣ်နီၤ ပှၢ်တၢ်မၤဟီဒုဒီး နီၢ်ကီၢ်လဲၤဟီဒုန့ၣ် အဝဲပျံၤဘၣ်အမိၢ်ဒီးအပၢ်အဃိသတးန့ၣ်ဒီး ပှၤဟဲထီၣ်ကးဝဲခါဒု အဝဲအၢၣ်လီၤဝဲဒၣ်န့ၣ် အၢၣ်လီၤဝဲဒီး ပှၤသူၣ်က့သးပှၢ်တဖၣ်န့ၣ် တဲလီၤသးလီၤတံၢ်လီၤဆဲးမ့ၢ်ဝံၤဘျီန့ၣ်နီၤ တဲဝဲဒၣ်လၢ ကဲဒီး မ့ၢ်ကဲန့ၣ်ဒု ခဲခါအံၤဒု ဖိဒံဖိသၣ်သဲးတူၢ်လိာ်လိာ်သးလံ. အဝဲဒၣ်ခုၣ်ကအုတနွံလီၤဒီး ပကရဲၣ်ကျဲၤ ပကမၤအီၣ်မိၢ်ကံၢ်စုလၢဘူၣ်ဖးဒိၣ်လီၤယါနီၤ. ဖဲန့ၣ်ခါန့ၣ်ဒီး တၢ်ပိာ်ခွါလၢပှၤတၢ်အိၣ်ဖှိၣ်ခွါလၢဃၣ်ဃၢၤတဂၤန့ၣ်ဒီး ဟဲထီၣ်ကးတၢ်ဝံၤဘျီဒီး က့ၤဝဲဒၣ်လၢအသုကစၢ်တဝီန့ၣ် တချုးတုၤတနွံဘၣ်ဒီး ဘူးဒီးလၢပှၤကဟဲန့ၣ်နီၤ. ဖဲန့ၣ်ခါန့ၣ် နီၢ်ကီၢ်လဲၤန့ၣ် စံၣ်ပၠးဝဲဒၣ်ပှၤပိာ်ခွါခံန့ၣ်လီၤနီၤ. စံၣ်ပၠးဝဲဒၣ်ပှၤပိာ်ခွါခံန့ၣ် တကဲဝဲဒၣ်ပှၤပိာ်ခွါဃၣ်ဃၢၤနီတဂၤဘၣ်. ဘၣ်ဝဲဒၣ်လၢအပၢ်အမိၢ် အမိၢ်ဒီးအပၢ်အပျဲၢ် အမံၤဝဲဒၣ်လၢ ဖးကၠီလီၤန့ၣ်လီၤနီၤ. အဝဲစံၣ်ပၠးဝဲဒၣ်လၢဖးကၠီလီၤခံန့ၣ်လီၤနီၤ. ပှၤဖဲန့ၣ်အခါန့ၣ်နီၤ ဖါတံၢ်ဖးကၠီပီၢ်ဒီးမုၢ်ဂၤနီၢ်ဆၢဂိၤန့ၣ်ဒီး ဖိမုၣ်တဂၤဒီးမ့ၢ်အအၢသံရၤလဲၣ် တရ့ဆါ အၢၣ်လီၤဝဲဒၣ်ပှၤလၢန့ၣ်ဝံၤလံဒီး အံၤတနွံမ့ၢ်ပှဲၤထီၣ်ပှၤခဲအီၣ်မိၢ်ကံၢ်စုဒီး ခဲခါအံၤစံၣ်ပၠးဒီးလၢပှၤခံဒီး စံၣ်ပၠးပှၤခံဒီး စံၣ်ပၠးမ့ၢ်လၢပှၤတၢ်အိၣ်လဲၣ် စံၣ်ပၠးပၠးလၢအမိၢ်ဒီးအပၢ်အပျဲၢ်တၢ်တအိၣ်တၢ်တယံာ်ဝဲဖးကၠီလီၤဘျီဒီး ပၠးန့ၣ်နီၤ. ပှၤမိၢ်ဒီးအပၢ်ခံဂၤန့ၣ် ပှံၤဒၣ် မၤဒၣ်ဝဲတၢ်ပိာ်မုၣ်အံၤ တကနၣ်မိၢ်ဒီးပၢ်ကလုၢ်ဘၣ်န့ၣ် စးထီၣ်တၢ်တနံၤညါ ဘၣ်ဃးလၢအမှံသ့ၣ်မနုၤန့ၣ် တဖံးဒုးအီၤနီတကဲးကဲးဘၣ်. အဃိသတးန့ၣ်နီၤ လၢအကျါန့ၣ်နီၤ အမိၢ်လၢအပၢ်န့ၣ် ပှံၤဒၣ်အဃိသတးန့ၣ် ကိးဝဲဒၣ်ကၠီဒိၣ်ဒီးကၠီဆံးန့ၣ်. ဖဲန့ၣ်ခါန့ၣ် ကၠီဒိၣ်ဒီးကၠီဆံးန့ၣ် အဖိသၣ်ခွါလံ အိၣ်တဂၤလၢ 20 20 ဘျဲၣ်လံ. တၢ်ဃိသတးန့ၣ်ဒီး အမိၢ်ဒီးအပၢ်န့ၣ် ကိးဝဲဒၣ်ကၠီဒိၣ်ဒီးကၠီဆံးန့ၣ်. တၢ်ကၠီဒိၣ်ဒီးကၠီဆံးန့ၣ် အဝဲဒၣ်အမိၢ်အပၢ်ကဲဒိၣ်ထီၣ်ဘျီဒုန့ၣ် အဝဲသ့ၣ်ခံဂၤန့ၣ် တဖံးတၢ်တမၤတၢ်နီတမံၤ အိၣ်ဒီးဟးအီၣ်သ့း အိၣ်ဒီးဟးအီၣ်သ့းမူကိးနံၤဒဲး ဟးအီၣ်တၢ်ထံမူကိးနံၤဒဲး. အဃိသတးန့ၣ်ဒီး အပၢ်ဒီးအမိၢ်ကိးဘျီဒုကဲ သုခံဂၤန့ၣ် သုတကျၢၤတၢ်နီတမံၤဘၣ်. အံၤ သုနီၢ်ဒီတဂၤန့ၣ် ပာ်တၢ်အဲၣ်တီဒီးဖးကၠီလီၤ, ဖးကၠီလီၤန့ၣ်ကဲပပျဲၢ်ဒီး သုနီၢ်ပာ်တၢ်အဲၣ်တီဒီးဖးကၠီလီၤဒီတက့ၢ်န့ၣ် သုတသ့ၣ်ညါနီတဂၤဘၣ်န့ၣ်. အဃိသတးန့ၣ် သုခံဂၤန့ၣ် အိၣ်လၢဒၢးပူၤလဲၣ်တဂ့ၤ, စံၣ်လီၤက့ၤ, စံၣ်လီၤပၠးသုနီၢ်ခံန့ၣ်. သုစံၣ်လီၤမ့ၢ်တစံၣ်လီၤဘၣ်လဲၣ်. ပၢ်ဒီးဝံသးစူၤ နီၢ်စံၣ်လီၤပၢၤယန့ၣ်တဂ့ၤသု, ပအိၣ်လၢသုတဘျဲၣ်ဒံးဒီး သုတၢ်တဲအါတဂ့ၤ, သုကအိၣ်လၢယၤမ့ၢ် သုကဒိးတီၢ်သးလဲၣ် နီၢ်လဲၤတိလဲၣ်. ဝဲပၠးန့ၣ်တၢ်ဖးကၠီလီၤ မ့ၢ်လဲၣ် အဝဲဒၣ်ကၠီဒိၣ်ဒီးကၠီဆံးန့ၣ် သ့ၣ်ညါဝဲဒၣ်လၢအပၢ်သ့ၣ်ဒီးအမိၢ်သ့ၣ်စုသၣ်န့ၣ် လီၤတံၢ်လံအဃိသတးဒုဒီး ဒိးဝဲတဘူၣ်အလီၢ်ဒီးစံၣ်လီၤဝဲဒၣ်န့ၣ်. စံၣ်လီၤဘျီဒီး ဟးလူၤဃုဝဲဒၣ်အနီၢ်န့ၣ်နီၤ. ဟးဃုဝဲဒၣ်အနီၢ်နီၢ်ကီၢ်လဲၣ်န့ၣ်, နီၢ်ကီၢ်လဲၣ်တဂၤဒီး မ့ၢ်အလူၤအလဲၤအိၣ်ဖဲလဲၣ်နီၤ. ဟးလူၤဃုဝဲဒၣ်တဝီဝံၤတဖျၢၣ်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 ဒီး လဲၤထံၣ်ဝဲဒၣ်လၢတဝီအိၣ်တဖျၢၣ်န့ၣ်လီၤနီၤ. လဲၤထံၣ်ဝဲဒၣ်တဝီဖျၢၣ်နီၤဒီး အဝဲလဲၤဝဲဒၣ်လၢအနီၢ်အိၣ်န့ၣ်. လဲၤလၢအနီၢ်အိၣ်ဘျီဒီး ပှၤအသ့ၣ်ခံဂၤန့ၣ် ကွၢ်ဝဲဒၣ်အနီၢ်အဝၤဖးကၠီလီၤအမဲာ်န့ၣ်, ဖးကၠီလီၤ, ခဲခါအံၤ ပဟဲတၢ်ဂ့ၢ်ခါအံၤ တဘၣ်ဆဲးလၢၤနၤဘၣ်, နၤန့ၣ်လဲၤဆိလၢဃၣ်ဃၢၤ, ပကတဲသကိးတၢ်ပဒီပုၢ်ဝဲၢ်သ့ၣ်တဖၣ်အံၤစဲးဖိ. ဒီးဖးကၠီလီၤဒီးနီၢ်ကီၢ်န့ၣ်နီၤ, ဖးကၠီလီၤန့ၣ် အညါပှၢ်ဒိၣ်န့ၢ်ကၠီဒိၣ်ဒီးကၠီဆံးန့ၣ်, တၢ်မၤဒီး အဝဲကဲပှၤပျဲၢ်ယဲၢ်ဘျီဒုဒီး ပှၤမၢလဲၤဒီးအဝဲလဲၤဝဲဒၣ်န့ၣ်. တကၠိဘျီန့ၣ်နီၤ အဝဲဒၣ် နီၢ်ကီၢ်လဲၣ်န့ၣ် တဲဝဲဒၣ်အဒ့ဖိကၠီဒိၣ်ကၠီဆံးန့ၣ်, ကဲဒ့ဖိသ့ၣ် သုဟဲလၢနီၢ်အိၣ်န့ၣ်ဘၣ်မနုၤလီၤ. မ့ၢ်ဘၣ်တဲတတီ ပဟဲလၢနအိၣ်ဒီးဘၣ်တဲနၤတၢ်ဂ့ၢ်အိၣ်မး. သုကတဲယၤတၢ်ဂ့ၢ်အိၣ်ဖဲလဲၣ်အိၣ်နီၤ, မ့ၢ်ဘၣ်လၢ မ့ၢ်ဘၣ်ဒ်သိးတၢ်ဂ့ၢ်လၢ ဘၣ်ပာ်တီၢ်ဖးကၠီလီၤဘၣ်က့ၤလၢဟံၣ်လိၣ်ဘၣ် သုတလိၣ်ဟဲတဲယၤဘၣ်တၢ်ဂ့ၢ်ခါန့ၣ် ယတူၢ်တန့ၢ်နီတစဲးဘၣ်. နီၢ်ဧၢ, နီၢ်ဧၢ, ပကတဲနၤ ယဲန့ၣ်ယဲလဲၣ် လၢဘၣ်အံၤ ယၤဒီး ဒ့ဖိခံဂၤအံၤကဲထီၣ်ထွံၣ်လံ. မိၢ်ဒီးပၢ်သ့ၣ်မနုၤလၢနဃိန့ၣ် နီၢ်စံၣ်လီၤပလၢာ်ကၠီပျီလံ. ဒီးဘၣ်လီၤအနီၢ်စံၣ်လီၤသု, ဒီးတဲဘၣ် တဲဝဲဒၣ် ပဟးအီသံးကိးနံၤဒဲး, နနီၢ်စံၣ်ပၠးပိာ်ခွါခံဒီတဂၤန့ၣ် သုတသ့ၣ်ညါဘၣ်အဃိသတးန့ၣ်ဒီး အဝဲဒၣ်န့ၣ် ပတကျၢၤဘၣ်ဒီးနီၢ်စံၣ်လီၤပၢၤလၢဟံၣ်ပူၤန့ၣ်, တၢ်ဃိသတးန့ၣ် ပကဟဲထုးဖးနၤဒီး နဝၤပထုးဖးသ့ဝဲလဲၣ်, မ့ၢ်သ့ဘၣ်ပကဟဲထီၣ်အိၣ်လၢနဒၢးပူၤနီၢ်ဆါဒံး. ဒ့ဖိသ့ၣ်ဧၢနီၤ, လၢနီၢ်တၢ်ကမၣ်အဃိန့ၣ်ဒီး ခဲခါအံၤ သုဘၣ်စံၣ်လီၤပၠးလံအဃိသတးန့ၣ်, နီၢ်န့ၣ်မၤတဘၣ်အံၤဘၣ်, သုမ့ၢ်အဲၣ်ဒိးအိၣ်လၢနီၢ်ဒီးအိၣ်ယၤ, အိၣ်ဒ်သိးအီၣ်ဒ်သိးအီၣ်ဖှီၣ်သံလ့ၤဂီၤကဲကဲယၤ. တၢ်မၤဃီဒီး ပှၤဒီပုၢ်ဝဲၢ်သၢဂၤန့ၣ် တဲသကိးဒၣ်တံတူတံတူတံတူတကၠိဘျီန့ၣ်နီၤ, ကၠီဒိၣ်ဒီးကၠီဆံးန့ၣ် တဲဝဲဒၣ်နီၢ် မ့မ့ၢ်လၢ ဒ့ဖိ ဖးကဲဒိၣ်န့ၣ်မး, မ့မ့ၢ်လၢဒ့ဖိဖးကဲဒိၣ်န့ၣ်နီၤ, မိၢ်မိၢ်လၢပၢ်ပၢ်န့ၣ် တတဲတၢ်နီတမံၤဘၣ်, အဲၣ်ဝဲဒၣ်ဂ့ၤမး. ဒ့ဖိသုတဲယဲန့ၣ်တဘၣ်ယံၢ်ဘၣ်နီၤ, နီၢ်ကီၢ်လဲၣ်န့ၣ်တဲဝဲဒၣ် တၢ်လၢနဒ့ဖိဖးကဲဒိၣ်န့ၣ် လၢအဃိန့ၣ်နီၤ ပအိၣ်ဘၣ်ဘီၣ်ဘီၣ်ညီညီ ပကဲဒိၣ်ထီၣ်န့ၣ်လီၤ. တၢ်ဃိသတးန့ၣ်ဒီး နမ့ၢ်တဲလၢနမိၢ်လၢပၢ်အဲၣ်ဒိၣ်အီၤဒုးနတဲတသ့ဘၣ်. တၢ်ဃိသတးန့ၣ် နီၢ်ကဲဟ့ၣ်ကူၣ်သုကဲအံၤ, ဘၣ်မနုၤဃိလဲၣ် လၢဖးကဲဒိၣ်တၢ်ကလုၢ်မ့ၢ်လီၤတထံၣ်န့ၣ် မိၢ်မိၢ်လၢပၢ်ပၢ်န့ၣ်တတဲတၢ်နီတမံၤဘၣ်. တၢ်ဃိသတးန့ၣ် နသုခံဂၤအံၤလဲၤဃ့ဝဲဒၣ်တၢ်မၤစၢၤလၢဖးကဲဒိၣ်အိၣ်န့ၣ်မးနီၤ. ပှၤတၢ်ဖဲန့ၣ်ခါဒီး ဘၣ်ပၠးလၢအမိၢ်သ့ၣ်အပၢ်သ့ၣ်န့ၣ် ဘုၣ်ဝဲဒၣ်လၢထွံၣ်ခံဒုယဲလီၤ. ထွံၣ်ဒုန့ၣ်ယုၢ်န့ၢ်ဝဲဒၣ်အမံၤလၢဆၣ်ဝါတဒုဒီးဆၣ်သူတဒုမးနီၤ. တၢ်ဃိန့ၣ် တၢ်ဒ်သိးအဝဲဘၣ်ယိၣ်ဝဲဒၣ်လၢပှၤကဟဲထီၣ်ဃုာ်န့ၣ် အဖိဃ့ဃိန့ၣ် ဘုၣ်ဃာ်ဒီးထွံၣ်ခံဒုန့ၣ်မး, ထွံၣ်ဆၣ်သူဒီးထွံၣ်ဆၣ်ဝါ. တၢ်ဃိသတးန့ၣ်ဒီး ပှၤအဒ့ဖိသ့ၣ်တဲဝဲဒၣ် နီၤ, မ့ၢ်နတဲန့ၣ်ဘၣ်, မ့မ့ၢ်လၢဒ့ဖိဖးကဲဒိၣ်အတၢ်ကလုၢ်တထံၣ်န့ၣ်နီၤ မိၢ်မိၢ်လၢပၢ်ပၢ်န့ၣ် မ့ၢ်သံသံမ့ၢ်မူမူလီၤ. တၢ်ဃိသတးန့ၣ် ပကလဲၤဃ့တၢ်မၤစၢၤလၢအဝဲဒၣ် ဒ့ဖိဖးကဲဒိၣ်အိၣ်မးနီၤ. ဒ့ဖိလဲၤလဲၤ မ့ၢ်လိၣ်တၢ်တမံၤတမံၤဒီး ဟဲက့ၤတဲပၠးနီၢ်ယါနီၤ, ပကတၢၣ်ပီၣ်တၢၣ်ပီသကိးယါနီၤ. မ့မ့ၢ်မ့ၢ်နီၤ တၢ်ဘျုးဖးဒိၣ်လီၤ. ပှၤတၢ်ဃိသတးန့ၣ်ဒီးလၢ အိၣ်ဝဲတနၤလီၤနီၤ လၢကပီၤယၤဆှီကလး မုၢ်နၤအီၣ်တနၤန့ၣ်နီၤ. ပှၤဖဲန့ၣ်ခါန့ၣ် ပှၤဒီ ပှၤသူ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 ခံဂၤနၤဧၢ, ပှၤပိာ်ခွါသူသူခံဂၤ ဟဲဝဲလီၤလၢဂၢၤပူၤန့ၣ်လီၤနီၤ. ဟဲဝဲလီၤလၢဖါတံၢ်ဖါကၠီပီၣ်ဒီးမုၢ်ဂၤနီၢ်ဆၢၣ်ဂၢၤအဂၢၤပူၤန့ၣ်လီၤ. ဟဲဝဲလီၤဘျီဒုဒီး ထံၣ်ဝဲဒၣ်ဒီးအထွံၣ်ဆၣ်ဝါတဒု အထွံၣ်ဆၣ်သူတဒုဘျီဒုဒီး ထွံၣ်ခံဒုန့ၣ် ဟဲစံၣ်ကီၤဝဲဒၣ်လၢအသုအိၣ်န့ၣ်နီၤ. တၢ်ပှၤဟဲဝဲလီၤခံဂၤန့ၣ်အီၤဒု တမ့ၢ်ပှၤယံၤပှၤယီၤ မ့ၢ်ဝဲဒၣ်လၢကၠီဒိၣ်ဒီးကၠီဆံးန့ၣ်လီၤနီၤ. အဃိသတးန့ၣ်ဒီး ထွံၣ်ခံဒုန့ၣ်အီၤဒု ဟဲစံၣ်ကီၤလၢအသုအိၣ်ဘျီဒီး ထွံၣ်ခံဒုန့ၣ်ကွၢ်ဝဲဒၣ်မ့ၢ်လၢအကစၢ်ဘျီန့ၣ်ဒီး တမၤဝဲဒၣ်နီတမံၤန့ၣ် ဟဲတုၤလၢကပၤဒီးဖျံဖျးဝဲဒၣ်မ့ၢ်တဲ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 ယဲန့ၣ်န့ၣ်. တၢ်ဃိသတးန့ၣ်ဒီး အဝဲသ့ၣ်အီၤတၢ်ဘၣ်ယိၣ်တအိၣ်ဝဲနီတမံၤလၢၤဘၣ်န့ၣ်နီၤ, ထွံၣ်တမၤဘၣ်ပၠးလီၤဒု. အဃိသတးန့ၣ်ဒီး ပှၤကွၢ်ဝဲဒၣ်လၢအဒ့ဖိမံ အဝဲဒၣ်အခါတဖျၢၣ်န့ၣ် အကပၤန့ၣ် အိၣ်ဝဲဒၣ်ဒီးတခိးထူၣ်တထူၣ်, ပှၤဒီးတခိးထူၣ်ထူၣ်ဖဲန့ၣ်ခါန့ၣ် ပှၤတခိးတခိၣ်န့ၣ်ဒု အသၣ်ကနးက့ၤမးနၤ. ဘၣ်ပၠးလၢတၢ်စူၤလီၤ မီၢ်ကီးမီၢ်ကီးယဲန့ၣ် ပှၢ်တခိးတခိၣ်န့ၣ် အသၣ်ထီၣ်ညါဒီဒူၣ်, တၢ်ဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ် တဲလိာ်သး ကၠီဒိၣ် အံၤ ကဲဝဲဒၣ် နမ့ၢ်အဲၣ်ဒိးလဲၤထီၣ်လဲၤထီၣ် ယကအိၣ်ခိးနၤဖဲတခိးဒ့ဖဲအခၢၣ်သးအကြၢးတကြၢးအံၤ, တၢ်ဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ် ထီၣ်အိၣ်ဒၣ်လၢတခိးခံန့ၣ် ထီၣ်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 တုၤလၢတခိးခိၣ်ကၠိၣ်တဂၤလၢအဒီၣ်အတီၤလိၤတဂၤဘျီဒီး တုၤဝဲဒၣ်လၢအဝဲဒၣ်ဖးကဲဒိၣ်အခါခိၣ်ပီးဘျီဒီး အဝဲတကျိးဝဲဒၣ်ဖးကဲဒိၣ်အကြဲးန့ၣ်နီၤ တကျိးဝဲဒၣ်ဘျီဒီးကိးဝဲဒၣ် ဝ့ၢ်ဒ့ဖိဖးကဲဒိၣ်, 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 ပှၢ်တကၠိၢ်ဘျီဒီး ကြဲးအိးထီၣ်သးသီၣ်ကွၢ်လၢဘၣ်ဟီဒုဒီး ဝဲထံၣ်ဝဲဒၣ်လၢတၢ်ကဒုဟးကသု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 တခါနၤ ဖဲခါပူၤန့ၣ်, တၢ်ဃိသတးန့ၣ်ဒီး ဖးကဲဒိၣ်တဲထီၣ်ဝဲဒၣ် ဧၢ မတၤတဂၤလီၤအံၤ, ဒ့ဖိဖးကဲဒိၣ်ဧၢ, ကဲဝဲဒၣ်နကၠီကၠီဒိၣ်ဒီးကၠီဆံးလီၤ. ကၠီဒိၣ်ကၠီဆံး အဘၣ်ဒီးမနုၤဒ်လဲၣ် မုၢ်ဟါတၢ်ခံးသုဟဲလၢယအိၣ်ဟီ, ဒ့ဖိဧၢ မ့ၢ်ဘၣ်တဲတီတီန့ၣ် ပလိၣ်ဘၣ်နတၢ်မၤစၢၤလီၤ ပဟဲလၢနအိၣ်လီၤ. ဒီးဘၣ်မနုၤဃိနလိၣ်ဘၣ်တၢ်မၤစၢၤလဲၣ်. အံၤ မ့ၢ်ဘၣ်တဲတီတီန့ၣ် လၢနီၢ်နီၢ်တဂၤ စံၣ်ပၠးပိာ်ခွါခံအဃိန့ၣ် အဝဲဒၣ် မိၢ်မိၢ်ဒီးပၢ်ပၢ်သဲးနီၢ်စံၣ်လီၤပှၤအံၤ, မ့ၢ်သ့မ့ၢ်ဘၣ်ဒီးနဲဒၣ်န့ၣ် နကဲဝဲဒၣ် ပှၤတဂၤလၢ ပှၤအဲၣ်အီၤဖှိၣ်အီၤလၢဒၢးအိၣ်ဒီတဂၤလီၤ. ယဲယပှဲၤသ့ၣ် ပအဲၣ်ဘၣ်နၤဒိၣ်ဒိၣ်, နီၢ်နီၢ်ဒီးနီၢ်နီၢ်အဲၣ်နၤဒိၣ်ဒိၣ် မိၢ်မိၢ်ပၢ်ပၢ်သဲးအဲၣ်နၤဒိၣ်ဒိၣ်အဃိသတးန့ၣ်ဒီး ဃ့ဝံသးစူၤနၤမး ပုၢ်ဒ့နတဲန့ၢ်ပမိၢ်မိၢ်လၢပၢ်ပၢ်ဒ်မး မၢပဟဲက့ၤ မၢအကိးအိၣ်က့ၤပလၢဒၢးအိၣ်မး. ယကိးအိၣ်သုန့ၣ်သ့လံ, မ့ၢ်ယမ့ၢ်ဖးကၠီလီၤမး စံၣ်ပၠးလၢနီၢ်နီၢ်ခံအမၤအီၣ်မၤအီၣ်အစံၣ်ပျ့ၤယၤ, ဖံးအီၣ်မၤအီၣ်စံၣ်တပျ့ၤဘၣ်နီၤ. အဝဲသ့ၣ်ဒီမါဝၤခံဂၤန့ၣ် အိၣ်ဝဲဒၣ်လၢဒဲဖိကၠီတဖျၢၣ်န့ၣ်ပူၤန့ၣ်, အဃိသတးန့ၣ်ဒီး ပတၢၣ်ပီၣ်တၢၣ်ပီသး ပဒီပုၢ်ဝဲၢ်သၢဂၤလီၤဒီး ပဟဲဃ့တၢ်မၤစၢၤလၢနအိၣ်န့ၣ်လီၤ. အံၤလၢန့ၣ် ကၠီဆံးသဲးအိၣ်ယံၤ လၢတခိးကြၢ်ဆိးလၢန့ၣ် တၢ်ဃံၣ်သးအ့ၣ်ပၠးလဲၤလိၤလီၤ ပုၢ်ဒ့လံ တၢ်ဃံၣ်သးအ့ၣ်ပျ့ၤမး တၢ်သွုၣ်ဧါ, တၢ်ဒ်သိးတခိးထူၣ်ခံန့ၣ် တၢ်သွုၣ်အါမး, အဃိသတးန့ၣ်ဒီး တၢ်သွုၣ်အ့ၣ်ပၠးသုလဲၣ် ပုၢ်ဒ့ဧၢ ဝံသးစူၤမၤစၢၤကၠီဒ်မးလၢတၢ်သွုၣ်အ့ၣ်ပျ့ၤမး, အံၤနကၠီဆံးအိၣ်လၢတၢ်ခီၣ်ထံးန့ၣ်, ကၠီ မ့ၢ်ကဲန့ၣ် ယမ့ၢ်မၤစၢၤသုဒီး ယမၤစၢၤသုယိယိတသ့ဘၣ်. ဒီးနမၤစၢၤယိယိတသ့, နကမၤစၢၤကကလီၤပုၢ်ဒ့. ကၠီဒိၣ် မ့ၢ်ဘၣ်တဲတီတီန့ၣ်နီၤ, ဒ်သိးနသုဟးအီၣ်တၢ်ထံဧါ မ့ၢ်မနုၤဒဲးဒီး အဝဲလံာ်ပ့ၤယုၢ်ကၠီၣ်ဧါ မ့ၢ်ဆီညၣ်ကၠီၣ်ဧါတၢ်ခါန့ၣ်, နမ့ၢ်မၤန့ၢ်ယၤတၢ်ထံတကိး ဒီးအဝဲဒၣ်ယုၢ်ကၠီၣ်ဒီးဆီညၣ်ကၠီၣ်န့ၣ် ယကမၤစၢၤသု, ယဲသုဃုမ့ၢ်ဧါ. ပုၢ်ဒ့ ဖးကဲဒိၣ်, ကၠီမၤစၢၤဒုန့ၣ် တၢ်ပၢ်န့ၣ် အညီညီလီၤ. တၢ်မၤဒု မုၢ်ဟါတၢ်ခံးလံ နလဲၤဃုတၢ်ထံ နလဲၤဃု ဆီညၣ်ကၠီၣ် ယုၢ်ညၣ်ကၠီၣ် နဃုဘၣ်လၢၤဝဲလဲၣ်. မ့ၢ်ကဲလၢဂီၤမးကၠီကဟဲကၠီ, လၢဂီၤ ခဲမုၢ်ဆ့ၣ်ဟါမးကၠီကဟဲကၠီဟဲနၤနီၤ မ့ၢ်ကဲ, မ့ၢ်ကဲန့ၣ်ဂ့ၤလံ. တၢ်ဃိသတးန့ၣ် မ့ၢ်ကဲအဝဲသးပ့ၤနီၣ်တဂ့ၤနီၤ ဃ့န့ၢ်ပတၢ်မၤစၢၤလၢမိၢ်မိၢ်လၢပၢ်ပၢ်အိၣ်နဟါ. က့ၤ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 ကၠီ, တၢ်ဃိသတးန့ၣ်ဒီး ပှၤ ဒီပုၢ်ဝဲၢ်ခံဂၤန့ၣ် စံၣ်လီၤလၢ တခိးခံဘျီဒီးက့ၤဝဲဒၣ်လၢအနီၢ် နီၢ်ကီၢ်လဲၤအအိၣ်န့ၣ်လီၤနီၤ. ပှၤတၢ်ဖဲအဝဲသ့ၣ်က့ၤတလၢအလီၢ်ခံဘျီန့ၣ်နီၤ ပှၤဖးကဲဒိၣ်န့ၣ်ဆိကမိၣ်ဝဲဒၣ်, ယကၠီသ့ၣ်တဖၣ်အံၤ အီတၢ်ထံဝံၣ်မး အီတၢ်ထံဆူၣ်မး တၢ်ဃိသတးန့ၣ် မိၣ်သးအီစါကွၢ်တဘျီလံ တၢ်ဝဲအိၣ် 16 နံၣ်လံဘျီဒီး သးသူအီၣ်ဝဲဒၣ်ယၤသ့နီၤ တဂၤထီၣ် အဝဲဒၣ်လိၣ်ဘိၣ်ဘိထီၣ်တဂၤလံ ယဲန့ၣ်အဃိသတးန့ၣ် အမိၣ်သးအီၣ်ဝဲဒၣ်ယဲလီၤ. အဃိသတးန့ၣ်ဒီး လၢကၠီဒိၣ်ဒီးကၠီဆံးက့ၤတုၤလၢအနီၢ်နီၢ်ကီၢ်လဲၤအအိၣ်ဘျီန့ၣ် အနီၢ်နီၢ်ကီၢ်လဲၤစံးဝဲဒၣ်အီၤန့ၣ်, ဒ့ဖိ, သုလဲၤဃ့တၢ်မၤစၢၤမနုၤမၤသးဒ်လဲၣ်. နီၢ်ဧၢနီၤ မ့ၢ်ဘၣ်ဆိကမိၣ်ထံပလဲၤဃ့တၢ်မၤစၢၤခါန့ၣ် ပဆိကမိၣ်သးကကီဃးဃ့, ခါခါန့ၣ်တကီနီတစဲးဘၣ် ဒီးဒ့ဒ့ဖိတဲယၤလီၤ. ဒ့ဒ့ဖိတဲဝဲဒၣ်, ခဲမုၢ်ဆ့ၣ်ဟါန့ၣ် မၢပလဲၤကၠီၤန့ၢ်အီၤတၢ်ထံတကိး, ဒီးယုၢ်ညၣ်ကၠီၣ်ဒီးဆီညၣ်ကၠီၣ်. အါ ဒ့ဖိ, မ့ၢ်ယဲဒ်ဘၣ်ပိာ်လီၤတဘၣ်ကိၢ်ဘၣ်, မ့မ့ၢ်လၢဆီညၣ်ကၠီၣ်န့ၣ်နီၤ နီၢ်နီၢ်ကဟံးမူဒါမး, မ့မ့ၢ်လၢယုၢ်ညၣ်ကၠီၣ်ဒီး သုမ့ၢ်လဲၤပှ့ၤအီၣ်တၢ်ထံလီၤဒီး သု ပှ့ၤအီၣ်လိာ်ဒီးယုၢ်ညၣ်ကၠီၣ်ဖဲန့ၣ်ဝံၤလီၤ. နီၤ, ပှၤဒီပုၢ်ဝဲၢ်သၢဂၤန့ၣ် ပှၤသးခုမးနီၤ တၢ်တနၤန့ၣ်ဒုန့ၣ် ဒီပုၢ်ဝဲၢ်သၢဂၤန့ၣ် သးခုဘျီဒီး မံဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်နီၤ. လၢဂီၤခီဘျီဒီး ပှၤလဲၤပှ့ၤဝဲဒၣ်တၢ်ထံ လဲၤပှ့ၤဝဲဒၣ်ယုၢ်ညၣ်ကၠီၣ်န့ၣ်နီၤ, လဲၤပှ့ၤဝဲဒၣ်ယုၢ်ညၣ်ကၠီၣ်ဘျီဒီး ဟးက့ၤပာ်ဃာ်လၢဒၢးန့ၣ်, တုၤလၢမုၢ်ဟါလီၤဘျီဒီး အနီၢ်နၢ်ဂ့ၤကၠီၣ်ကိၢ်ထီၣ်ဂ့ၤ ယုၢ်ညၣ်ကၠီၣ်ဒီးဆီညၣ်ကၠီၣ်သ့ၣ်တဖၣ်န့ၣ်ဘျီဒုန့ၣ် ပှၤဒီပုၢ်ဝဲၢ်ခံဂၤန့ၣ် ဟဲလီၤဒီးလံယၤန့ၣ်, ဟဲထီၣ်လၢဂၢၤကပၤလီၤညိလီၤ ကၠီအိၣ်ဘျီဒီး ထီၣ်ဝဲဒၣ်လၢတခိးခံန့ၣ်, ထီၣ်ဝဲဒၣ်လၢတခိးခံဘျီဒီး လဲၤတကျီၤလီၤကြဲးန့ၣ်နီၤ, လဲၤထီၣ်လၢအဒ့ဖိအကြဲးခိၣ်ထီၣ်လၢအမံခိၣ်ဒီးတပၤ လဲၤတကျီၤလီၤဝဲဒၣ်ကြဲးန့ၣ် ဟါ, မတၤတဂၤလီၤ. ဒ့ဖိဖးကဲဒိၣ် ကၠီဒိၣ်ဒီးကၠီဆံး, ခဲခါအံၤဒ်သိးနလိၣ်ဘၣ်သးတၢ်ထံ ယုၢ်ညၣ်ကၠီၣ်ဒီးဆီညၣ်ကၠီၣ်န့ၣ် ပဟဲကၠီၤဟ့ၣ်နၤလံ. ယဲနမ့ၢ်ဟဲကၠီၤန့ၣ် ပာ်လီၤန့ၢ်ယၤဖဲကြဲးပိာ်လိၣ်န့ၣ် ယကစၢ်ကဟံးန့ၢ်လီၤ. တၢ်ဃိသတးန့ၣ်ဒီး အကၠီဒိၣ်ဒီးကၠီဆံးန့ၣ် ပာ်လီၤဝဲဒၣ်ဝံၤဘျီဒီး အိၣ်တစ့ၢ်အိၣ်ဘျီဒီး မၤသးဒီးတၢ်ကဒုဟးဝ့ၢ်ဝီၤဖဲခါပူၤတခါဘျီန့ၣ်ဒီး ပှၤ အတၢ်ဆ့ၣ်နီၤအီၣ်ဝဲဒၣ်ဘံ အဆ့ၣ်နီၤအီၣ်ဝဲဒၣ်တၢ်ထံ ဘျီဒီးအီၣ်ဝဲဒၣ်ဒီးယုၢ်ညၣ်ကၠီၣ်ဒီးဆီညၣ်ကၠီၣ်န့ၣ် သီၣ်မၤသးပြူၤပြူၤပြးပြးအဃိသတးန့ၣ်ဒီး အါ ဆိကမိၣ်ဒု ကဲလံကဲလံ, အဝဲဒၣ်ပဒ့ဖိအီၣ်ဝံၣ်လံနၤဘျီညါ, အဃိသတးန့ၣ်ဒီး ဖဲအဝဲသ့ၣ် အိၣ်ခိးကနၣ်ဝဲဒၣ်အဒ့ဖိအီၣ်ဒၣ်သီၣ်တကၠိဒီး အဒ့ဖိဒီးအီတၢ်ထံခါန့ၣ် ဘိကလၢာ်လံနၤတၢ်တကိးန့ၣ်, တၢ်အဃိသတးဒီး အဝဲမူထီၣ်ဝဲဒၣ်ဖဲရ့ဖဲရ့န့ၣ်နီၤ, ဖဲအဝဲမူထီၣ်ဖဲရ့ဖဲရ့ဘျီန့ၣ်နီၤ, လၢအဒ့ဖိခါဧိၤန့ၣ်နီၤ တၢ်ကိးပသူသီၣ်ဝဲဒၣ် ဝ့ၢ် ပှၤဟုၣ်တၢ်ဖိ ပှၤဟုၣ်တၢ်ဖိ, ဝ့ၢ် တၢ်ဟုၣ်ဖိ တၢ်ဟုၣ်ဖိ တၢ်ဟုၣ်ဖိဟဲဝၢ်လီၤလံ. တၢ်ဃိသတးန့ၣ်ဒီး ကၠီဒိၣ်ဒီးကၠီဆံးဆိကမိၣ်ဝဲ ဟုၣ်ဒီးတၢ်ပျုၢ်ဖိတရံးဆၣ်ဖိတဒုမၤဒီးကဲကဲဟီ, ဝ့ၢ်ဝ့ၢ် ကၠီဆံး စံၣ်လီၤ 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 မ့ၢ်ဘျဲၣ်က့ၤစံၣ်အီၤ က့ၤစံၣ်အီၤ. ပှၢ်ဃိသတးန့ၣ်ဒီး ပုၢ်ဝဲၢ်ခံဂၤန့ၣ် ဟးက့ၤစံၣ်လီၤသးဖှိးလၢတခိးခံန့ၣ် သးန့ၣ်ပှၢ်ဘျိးကံၣ်ကါထံးဘျိးကယၢ်ပာ်ညီန့ၣ် ကၠီအံၣ်ညိတခွ့ထီၣ်ပှၢ်တၢ်ဂၢၢ်န့ၣ် ခံပူၤဘၣ်ကွၢ်ဖျီၣ်ခံယၤထဲကူယၤကွၢ်က့ၤ က့ၤစံၣ်တုၤဝဲဒၣ်လၢဒၢးန့ၣ် လၢအနီၢ်ဒၢးန့ၣ် က့ၤတုၤလၢအနီၢ်ဒၢးဘျီဒီး ထွံၣ်ဖိတဒုလီၢ်ခၢၣ်ကဲကဲဟီမး, မိၣ်သးအီၣ်ယုၢ်တံၢ်သးဒီရၣ်ဒုးအီၣ်ဝံၤဘျီဒုန့ၣ်ဒီး ကဲကဲအံၤဟီ, တၢ်မုၢ်ဟီနီၤ တမ့ၢ်လၢအဒ့ဖိန့ၣ် ကထံၣ်ကမၣ်အီၤသုတမ့ၢ်ဘၣ်, အဒ့ဖိဂဲၤအီၤနီၢ်ကီၢ် အဒ့ဖိဂဲၤအီၤလီၤနီၢ်ကီၢ်န့ၣ်, အဒ့ဖိမူၤထီၣ်တၢ်ထံဘျီဒီး အဒ့ဖိန့ၣ် သူၣ်ဖှံသးညီဘျီ အဝဲဂဲၤဝဲဒၣ်အကၠီယဲလီၤ. ဖဲအကၠီခံဂၤန့ၣ် စံၣ်ကါန့ၣ်နီၤ ကွၢ်လီၤဝဲဒၣ်တၢ်လၢကြဲးပီးန့ၣ်နံၤပၠးကမှံကမှံဝဲန့ၣ်လီၤနီၤ. ပှၤတၢ်တနၤန့ၣ်ဘျီန့ၣ်နီၤ အဝဲဒုးမံမီၢ်ဝဲဒၣ်အမိၢ်လံနီၤ, ဟဲလၢအမိၢ်န့ၣ် ဟဲပၠးန့ၣ် ပှၤ မူၤပၠးဒံး အမိၢ်မံမီၢ်ဒၣ်န့ၣ်မး, အမိၢ်မံမီၢ်ဝဲဒၣ်လၢအဟဲလၢအမိၢ်န့ၣ် ပှၤအဝဲမူၤပၠးနၤဧၢ, အမိၢ်ဘျီဒီး အဝဲဟဲတဲတၢ်အပျံၤဖိလီၤစူၢ်လီၤစၢ်လၢာ်လံ, ဝဲမိၢ် တဲအဝဲဒၣ်တၢ်နံၤညါအံၤ ကၠီကၠီဒိၣ်ဒီးကၠီကၠီဆံးဟဲလၢကအိၣ်ဝဲ, ဒီးအဟဲမၤမနုၤလီၤဖိခွါ, အဟဲဒုးအီၣ်ယၤတၢ်ထံမး, ဒီးဘၣ်လီၤအဒုးအီၣ်နၤလၢတၢ်ထံအီၤ, အဟဲဃ့တၢ်မၤစၢၤမး, တၢ်ဃိသးန့ၣ် ယကမၤစၢၤအီၤ, ယအဲၣ်ဒိးတဲနၤယဲမးမိၢ်, အအံၤအဝဲဒၣ်ကၠီဒိၣ်လၢကၠီဆံး ဒီးနီၢ်နီၢ်နီၢ်ကီၢ်လဲၣ်, ဒီးအဝၤသ့ၣ်မနုၤဒီး အဝၤဒီးကဲဝဲဒၣ်ပှၤဂ့ၤပှၤဝါလီၤ, တအီၣ်တၢ်ထံ တအီၣ်သ့ တအီၣ်မ့ၤဘၣ် မၤတၢ်မၤဆူၣ်မး, တၢ်ဃိသးန့ၣ် ယဟဲဃ့နၤတၢ်မၤစၢၤလၢ နကိးက့ၤကၠီကၠီလၢနီၢ်နီၢ်သ့ၣ်တဖၣ်န့ၣ်မး, ဟးက့ၤပျံၢ်အီၤန့ၢ်အီၤဒၢးဖဲပကရၢၢ်ပူၤတဖျၢၣ်ဒီး ဒုးမၤအီၤတၢ်မၤလၢနတၢ်စဲးပူၤ, နဟ့ၣ်အီၤဒီးလါလဲယဲန့ၣ်မး အဃိသတးန့ၣ်ဒီး အမိၢ်တဲအါ တၢ်ဖိလၢတသ့ၣ်ညါမိၢ်ပၢ်အဘျုးအဖှိၣ်ဘၣ်န့ၣ် လိၣ်ဘၣ်ယတကိးဘၣ်. ဘျီန့ၣ် အဝဲဒၣ်အဖိခွါဖးကဲဒိၣ်န့ၣ်တဲဝဲဒၣ်မိၢ်, နမ့ၢ်တကိးက့ၤကၠီကၠီလၢနီၢ်နီၢ်သ့ၣ်ဘၣ်ဒုးနီၤ ယၤသ့ၣ်ကတအိၣ်လၢဒၢးပူၤလၢယဘၣ်. ဟ့ ဖိခွါ, မၤယဲန့ၣ်တဂ့ၤသု, မၤယဲန့ၣ်တဂ့ၤ. နမ့ၢ်လိၣ်ဘၣ်သးကိးက့ၤနကၠီသ့ၣ်တဖၣ်န့ၣ်နီၤ ပကကိးက့ၤဒၣ်ဝဲ, နနီၢ်သ့ၣ်ပကကိးက့ၤဒၣ်ဝဲ, မ့မ့ၢ်နၤဒုးနစံၣ်လီၤလၢဒၢးပူၤတသ့ဘၣ် ဖိခွါ. နၤန့ၣ်နကဲဝဲဒၣ်ပှၤလၢအထီၣ်ဒိၣ်ပကဲဒိၣ်ပှၢ် အဃိသတးန့ၣ်ဒီး ပအဲၣ်ဘၣ်နၤဒိၣ်မး ပသးအိၣ်ဘၣ်နၤဒိၣ်မးလီၤ ဖိခွါ, စံၣ်လီၤတဂ့ၤ စံၣ်လီၤတဂ့ၤ. ဒ်သိးနလိၣ်ဘၣ်ဝဲဒၣ် ပကကိးက့ၤကၠီကၠီလၢနီၢ်နီၢ်န့ၣ်နီၤ ဘၣ်နီတမံၤ ပကကိးက့ၤန့ၢ်နၤန့ၣ်လီၤနီၤ. ပှၤဒုးမံမီၢ်ဝဲဒၣ်အမိၢ်ယဲဘျီဒီးက့ၤဝဲဒၣ်န့ၣ်, ပှၤအမိၢ်အီၤဒုးလၢဂီၤခီဘျီန့ၣ် ဆိကမိၣ်ဝဲဒၣ် သးဖိခွါတဂၤဒီး အီၣ်လီၤတၢ်ထံမူၤဒီး ဟဲတဲဒီးကဲကဲအံၤလီၤ. နာ်က့ဒီး တမၤသ့မၤတဘၣ်ဘၣ်တၢ်အၢၣ်လီၤဝဲဒၣ်လၢကကိးက့ၤအကၠီလၢအနီၢ်ဘျီဒီး မၢလီၤဝဲဒၣ်ပှၤမၤတၢ်ဖိတဂၤဘျီဒီး လဲၤကိးက့ၤဝဲဒၣ်ကၠီဒိၣ်ကၠီဆံးနီၢ်ကီၢ်လဲၣ်ဒီး အဝၤဖးကၠီလီန့ၣ်လီၤနီၤ. တုၤလၢကၠီဒိၣ်ကၠီဆံးဟးက့ၤတုၤလၢဒၢးဘျီဒီး တဲဝဲဒၣ်အပၢ်န့ၣ်မ့ၢ်နီၤ, ဖဲန့ၣ်ခါန့ၣ်နီၤ အပၢ်ဖါတံၢ်ကၠီၤပီၢ်န့ၣ်, ဖါတံၢ်ဖးကၠီၤပီၢ်န့ၣ် တဲဝဲဒၣ်အဖိခွါကၠီဒိၣ်ဒီးကၠီဆံးန့ၣ်, ကဲ ကၠီဒိၣ်ဒီးကၠီဆံး, ခဲခါအံၤဒုးနီၤ အဝဲဒၣ်နနီၢ်သ့ၣ်မနုၤဒီး ပတူၢ်လိာ်က့ၤအီၤမိၢ်မိၢ်နီၢ်နီၢ်လံ. ခဲအံၤပကပျံၢ်အီၤန့ၢ်အီၤဒီးဟံၣ်ဖိတဖျၢၣ် မ့ၢ်လီၤတဖျၢၣ်ဒီး ပကမၢမၤတၢ်မၤလၢဘုစဲးလီၢ်ပူၤန့ၣ် ပကငါအီၤလၢလါလဲမ့ၢ် ဂ့ၤလံ ပၢ်ဧၢ, နမ့ၢ်မၤယဲန့ၣ် ပသးခုလီၤ. သုတဘၣ်သးခုတဂ့ၤ, သုတဘၣ်သးခုတဂ့ၤ, ဟးက့ၤဂီၤလံသုခံဂၤန့ၣ်. ကဲ ဖိမုၣ်, နလဲၤနဝၤန့ၣ် ကဲ လဲၤလဲၤလဲၤ လဲၤမၤပာ်ထီၣ်ဘၣ်တၢ်ကူတၢ်ကၤန့ၣ် လၢဂီၤတနံၤခံနံၤမး ပကပျံၢ်ထီၣ်ဘၣ်န့ၣ် သုဟံၣ်သုဃီ. တၢ်အဃိသတးန့ၣ်ဒီး အကၠီဖးကၠီလီၤ, အနီၢ်နီၢ်ကီၢ်လဲၣ်ဒီး အဝၤဖးကၠီလီၤန့ၣ် က့ၤဝဲဒၣ်လၢတၢ်လီၢ်လီၢ်န့ၣ်. အဃိသတးန့ၣ်ဒီး တကၠိဘျီန့ၣ်နီၤ ပှၤလၢန့ၣ် ဖါတံၢ်ဖးကၠီၤပီၢ်န့ၣ် တဲဝဲဒၣ်ကၠီဒိၣ်ကၠီဆံးန့ၣ်, ကၠီဒိၣ်ကၠီဆံး ဟဲဃီၤလံ ဟဲဃီၤလံ, နသုခံဂၤအံၤ သုတၢ်ကမၣ်အိၣ်မ့ၢ်တအိၣ်ဘၣ်လဲၣ်. ဒီးပတၢ်ကမၣ်အိၣ်ကကလီၤ. မ့ၢ်ဘၣ်သးသ့ၣ်ညါန့ၣ် ဖီၣ်ဟုထီၣ်ဟံၣ်ထူၣ်န့ၣ် ပှၤန့ၣ် ဖိသၣ်ခွါပှၢ်လံကံလံ ဘၣ်ဖီၣ်ဟုထီၣ်ဟံၣ်ထူၣ်န့ၣ်နီၤ. ဖီၣ်ဟုထီၣ်ဟံၣ်ထူၣ်ဘျီဒီး အမိၢ်ဒီးအပၢ်န့ၣ် တီဝဲဒၣ်န့ၣ်, အမိၢ်တီၢ်ဆိဝဲ အမိၢ်တီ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 ၢ်ဘျီဒီး ပှၤခံဂၤန့ၣ်နီၤ နီၢ်ဒိၣ်န့ၣ် ဟီၣ်ဒီးဟီၣ်ဒီးဘူၣ်လၢၤဘၣ် ဘၣ်ကိးကစု သုတၢ်ကမၣ်အိၣ်ကကလဲၣ်န့ၣ် မ့ၢ်ဘၣ်တဲပၠးန့ၣ်, လၢအိၣ်တနၤန့ၣ် သုဟဲဒုးအီၣ်ယဖိခွါ ယဖိဒါဝဲဒၣ်တၢ်ထံမ့ၢ်ဧါ, တဲတီတီန့ၣ်, အမ့ၢ်အမိၢ်တၢ်အမိၣ်သးအီၣ်ဝဲဒီး ပဟဲကၠီၤန့ၢ်အီၤဝဲ, တၢ်ဃိသတးန့ၣ် သုတၢ်ကမၣ်အိၣ်, ပှၤဖိသၣ်န့ၣ် သုဒုးအီၣ်လၢတၢ်မူၤတၢ်ဘှီး တၢ်ဃိသတးန့ၣ် သုတၢ်ကမၣ်အိၣ်, ပှၤအမိၢ်တီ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 ၢ် အမိၢ်လီၤဘှံးဘျီဒီး ကဲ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  ပှၤမုၢ်ပှၢ် ယကတီၢ်က့ၤ ယကတီၢ်က့ၤ ပှၤယကွၢ်နၤနလီၤဘှံးလံ, တၢ်ဃိသတးန့ၣ်ဒီး အပၢ်န့ၣ်က့ၤတီၢ်ပၠးလီၤ တဂၤတပှၢ်ခံပၠး တဂၤတပၠးခံပၠးလီၤဒီး ပှၤခံဂၤန့ၣ် ဆ့ၣ်နီၤထံးလီၤခံမးတဘူၣ်လၢၤဘၣ် ခံကိၢ်ပနူၤထီၣ်တဘိတဘိန့ၣ် ပှၤလၢခံဒုးပျံၤတီၢ်တၢ်တဘျုးသီနၤ, တၢ်အဃိသတးန့ၣ် အဝဲသ့ၣ်သူၣ်မုာ်သးမုာ်ဝဲဒၣ်လၢ ဟးက့ၤအိၣ်ဘၣ်ဒီးအမိၢ်အပၢ်န့ၣ်လီၤနီၤ. မ့မ့ၢ်လၢဖါကဲဒိၣ် အဖိခွါဖါကဲဒိၣ်ဒီး ကွၢ်ဝဲဒၣ်ပှၤတီၢ်အကၠီန့ၣ်နီၤ နၢ်ဟူဝဲဒၣ်ကၠီကိးပသူသီၣ်န့ၣ် နံၤဝဲဒၣ်မိၢ်လ့ၤမိၢ်လ့ၤလၢခါဧိၤန့ၣ်, ပှၤပကတဲလီၤအိၣ်ယုာ်ထီၣ်ယုာ်ထီၣ် ကထီၣ်ဘးထီၣ်ဖဲန့ၣ်လၢ ကထီၣ်ဘးထီၣ်ဖဲန့ၣ်ဒီး လွံၢ်နံၣ်, လွံၢ်နံၣ်ဘျဲၣ်ဘျဲၣ်ယဲန့ၣ်ဘျီဒုန့ၣ်ဒီး အဝဲဒၣ်ဖါကဲဒိၣ်န့ၣ် အိၣ်ဝဲဒၣ်အနံၣ် 20 နီၤ, တၢ်ဖဲမုၢ်ဂ့ၤန့ၣ် ပတဲတ့ၢ်ဂၤန့ၣ်နီၤ အိၣ်ဝဲဒၣ်16 နံၣ်, တုၤလၢအိၣ်ပူၤထီၣ်ဖဲန့ၣ်လွံၢ်နံၣ်ဘျီဒီး ဖါကဲဒိၣ်န့ၣ် ကဲထီၣ်ဝဲဒၣ်အနံၣ် 20 ဝဲဒၣ်န့ၣ်လီၤနီၤ. ဖဲန့ၣ်ခါအနံၣ် 20 န့ၣ်နီၤ ကၠီဒိၣ်ဒီးကၠီဆံးသ့ၣ်တဖၣ်န့ၣ်ဒီး ဒီးတဝီပူၤလၢပှၤမုၣ်ကနီၤဖိသၣ်ခွါတဖၣ်န့ၣ် အဲၣ်လိာ်သး ထီၣ်ပှၢ်ထီၣ်ဝဲဒၣ်ဖဲန့ၣ်ခံဂၤလၢာ်, ထီၣ်ပှၢ်သ့ၣ်မနုၤန့ၣ်န့ၣ် တမ့ၢ်လၢပှၤဃၣ်ဃၢၤဃိနီတဂၤဘၣ်, လၢအဝဲဒၣ် ဖးကဲဒိၣ်အဃိလီၤလီၤ. ဒ်သိးသုခံဂၤန့ၣ် ကအဲၣ်ဘၣ်အမါအဂီၢ်န့ၣ် ဖးကဲဒိၣ်မၤစၢၤအီၤ, ဖးကဲဒိၣ်မၤစၢၤအီၤဘျီဒုန့ၣ်ဒီး ဖးကဲဒိၣ်ဃ့အီၣ်ဒီးလၢသ့း, ဖးကဲဒိၣ်ဃ့အီၣ်ဒီးလၢသ့းလၢဝၤဒိဝဲတခါန့ၣ်ဘျီဒီး လၢခံဒီးအမိၢ်ပၢ်သ့ၣ်ညါဒီးပှၤတီၤ ဒီးဖဲန့ၣ်ထီၣ်ပှၢ်လံန့ၣ် ပှၤတီၤဒံး အဝဲဒၣ်ကၠီဒိၣ်ဒီးကၠီဆံးန့ၣ် ပှၤကတဲလၢချံလၢလၢခံလီၤဒီး ပှၤအိၣ်ဘၣ်တဂၤလၢဟံၣ်လၢဃီ တဂၤလၢဟံၣ်လၢဃီလီၤဒီး အသုကရၢၢ်ပူၤန့ၣ်နီၤ အိၣ်ဝဲဒၣ်အမိၢ်ဟံၣ်တဖျၢၣ်, မ့ၢ်လီၤဒီး နီၢ်ကီၢ်လဲၤဒီးဖးကၠီလီဟံၣ်တဖျၢၣ်, မ့ၢ်ဘျီဒီးကၠီဒိၣ်ဒီးကၠီဆံး ဒီမါဝၤဟံၣ်တခါတဖျၢၣ်တခါတဖျၢၣ်ဒီး ခဲလၢာ်ခဲဆ့န့ၣ် ဟံၣ်န့ၣ်အိၣ်ဝဲဒၣ် လွံၢ်ဖျၢၣ်န့ၣ်လီၤနီၤ. လွံၢ်ဖျၢၣ်ဘျီန့ၣ်နီၤ ပှၤအိၣ်ယုာ်ထီၣ်ယုာ်ထီၣ်လီၤဒီး အနီၢ်သ့ၣ်မနုၤထီၣ်ပှၢ်ဒီး ကထီၣ်ဘးတနံၣ်န့ၣ်နီၤ. ကထီၣ်ဘးတနံၣ်ဘျီဒီး တၢ်တနၤန့ၣ်နီၤ ဖးကၠီလီန့ၣ် ဟဲက့ၤဒုးမံမီၢ်ဝဲဒၣ်အမိၢ်န့ၣ်လီၤနီၤ. ဟဲက့ၤဒုးမံမီၢ်ဝဲဒၣ်အမိၢ်န့ၣ်နီၤ ဟဲညါမဲာ်တမုာ်နါတမုာ် တၢ်တနၤန့ၣ် တုၤဖဲစးထီၣ်ဖဲအဝဲဒၣ်အကၠီအနီၢ်သ့ၣ်မနုၤထီၣ်ပှၢ်အိၣ်ဘၣ်သူၣ်ဖှံသးညီဘျီန့ၣ်နီၤ အဝဲနာ်က့သးတမုာ်ဘၣ်တဂၤန့ၣ် ဟဲက့ၤဝဲဒၣ်လၢအမိၢ်န့ၣ်လီၤ. တၢ်တနၤန့ၣ် ဟဲဒုးမံမီၢ်ဝဲဒၣ်အမိၢ်န့ၣ် မိၢ် နၤလၢပပၢ်ခံဂၤအံၤ တဘၣ်နီတစဲးဘၣ်, တဘၣ်နီတစဲးစဲးဘၣ်, နၤလၢပပၢ်ခံဂၤတဘၣ်နီတစဲးဘၣ်. ဖဲန့ၣ်ခါန့ၣ် အမိၢ်တဲအီၤ, ဒီးဖိခွါ, ဒီးတဘၣ်နီတစဲးစဲးဘၣ်န့ၣ် အလိၣ်ကကၢ်လီၤ. အလိၣ်ကကၢ်လီၤ သုတဘၣ်ဘၣ်အဃိသတးန့ၣ် အလိၣ်ယၤ. အမိၢ်, အဖိခွါ, ပတဘၣ်ဘၣ်ဒီးပလိၣ်ကကၢ်လဲၣ်. သုလိၣ်ဝဲ သုဆိကမိၣ်ကွၢ်မ့ၢ်ထံမး, မ့မ့ၢ်ကၠီကၠီလၢနီၢ်နီၢ်သ့ၣ်မနုၤ သုဒုးခါန့ၢ်အမါယါတဂၤတဂၤတဂၤ သုအိၣ်ညါသူၣ်ဖှံသးညီ, မ့မ့ၢ်လၢယၤတဂၤ နသုတဒုးခါကမါအီၤ. ဟ့ၣ်နီၤ ဖဲအဝဲဒုးမံမီၢ်ဝဲဒၣ်အမိၢ်ဒီးအမိၢ် မံမီၢ်ဝဲဒၣ်ကဲကဲန့ၣ်တဘျီဃီန့ၣ်နီၤ ပှၤအမိၢ်န့ၣ်လၢတၢ်မံမီၢ်ပူၤန့ၣ် ကိးပသူညါ ဖးဒိၣ်တထံၣ်, ဟ့ၣ် ဖိခွါဧၢ, နတၢ်အံၤ နလီၢ်ကီနမါယဲန့ၣ် နအဲၣ်ဒိးတဲအပိၢ်စၢ်ကဲန့ၣ်အီၤ. ကလီၢ်ကီကမါဝဲ, နကွၢ်စၢ်မး ကၠီဒိၣ်ကၠီဆံး နီၢ်နီၢ် အိၣ်ယါ သူၣ်ဖှံသးညီဟံၣ်ဖိဃီဖိတဒူၣ်န့ၣ် လၢယဲဒၣ်ဒီး ယဘၣ်အိၣ်ညါတဂၤလၢ် ယအိၣ်ဒီးအနံၣ် 20 လံဒီး ဖိခွါဧၢ, နတၢ်အံၤဒုးတၢ်ကိးကတုၤနၤ, မ့ၢ်ဘၣ်တဲတီတီန့ၣ် ကယဲၢ်ပှၤပိာ်မုၣ်ဖဲသ့ၣ်တဖၣ်န့ၣ် မ့ၢ်ဟးထီၣ်ကးန့ၣ်န့ၣ် ကန့ၢ်ကိးဂၤဒဲးလီၤ. တၢ်မုာ်ခီလၢတလးမူးပိာ်ခွါတကပၤအတအိၣ်ဒီး, အဃိသတးန့ၣ် မ့ၢ်ဘျီဒီးအံၤ နကဲပှၤဖိဃ့န့ၣ် ပတဒုးသ့ၣ်ညါပှၤတဝီပူၤနီတဂၤဂၤဘၣ်. မ့ၢ်မတဂၤကတူၢ်လိာ်ပလဲၣ် ပမ့ၢ်ဟးထီၣ်ကးန့ၢ်ပှၤဖိမုၣ်န့ၣ်. တၢ်ဃိသတးန့ၣ်ဒီး အမိၢ်ဒီးအပၢ်ခံဂၤန့ၣ် တဲသကိးဒၣ်ထံတုၤထံတုၤဒီး မၤဝဲဒၣ်တဘၣ်ဘၣ်နီၤ, တုၤလၢဂီၤခီတနံၤဘျီဒုဒီး ပှၤအမိၢ်ဒီးအပၢ်ခံဂၤန့ၣ် ဆ့ၣ်နီၤဆိကမိၣ်ဒၣ်နီၤ, ဖိခွါတဂၤဒုးဘၣ်မၤကယါလဲၣ်နီၤ, လိၣ်ဘၣ်သးဒီးလၢအမါအံၤ, ပမ့ၢ်ဟးထီၣ်ကးန့ၢ်အီၤပှၤဒုန့ၣ် တၢ်မုာ်ဟီဒုတလးမူးပိာ်ခွါတအိၣ်ဘၣ်ဒုန့ၣ် လဲၤထီၣ်ကးဝဲညီဒုဟီၣ်ကးသံလၢနီၤ. တၢ်ဃိသတးန့ၣ် ဒီမါဝၤခံဂၤန့ၣ် တၢ်တနံၤန့ၣ်နီၤ ဝးကိၢ်ဝးခံမၤတဘၣ်ဘၣ်နီၤ, တုၤဒီးလၢမုၢ်နၤခီတနၤဘျီန့ၣ်နီၤ အဝဲဟဲဒုးမံမီၢ်ဒီးအမိၢ်ဒီးလံ. မိၢ်, ပၢ်, ဒ်သိးယဃ့သုမနၤန့ၣ် ယဃ့သုန့ၣ် သုတမၤန့ၢ်ယၤဒံးဧါ. ဖိခွါဧၢ, မ့ၢ်ဘၣ်တဲတီတီန့ၣ် ပၢ်ပၢ်ဒီးမိၢ်မိၢ်ဒုးမၤတဘၣ်ဘၣ်, နမ့ၢ်ထံၣ်လၢမိၢ်လၢပၢ်တၢ်ကမၣ်ဒီး ကွၢ်လၢနၤလီၤ ဖိခွါဧၢ, မိၢ်မိၢ်လၢပၢ်ပၢ်ဒုးမၤတဘၣ်နီတမံၤမံၤဘၣ် နတၢ်ဂ့ၢ်တခါအံၤန့ၣ်. အဃိသတးန့ၣ် သုမၤတဘၣ်ဘၣ်ဆိ, စးထီၣ်ဖဲန့ၣ်န့ၣ်လီၤ အဝဲပှံၢ်ထီၣ်တၢ်ဘျီဒီး အဝဲဟးထီၣ်လၢအမိၢ်တၢ်မံမီၢ်ပူၤ. အဃိသတးန့ၣ်ဒီးလၢခံတနၤလီၤဘျီဒီး ပှၤ ဝၤမံလံနီၤ, ဝၤမံဘျီဒီးမုၢ်နၤခီဘျီန့ၣ် ဝ့ၢ်ယါန့ၣ်ဒုးဖးကဲဒိၣ်သီကါလံ တၢ်တနၤန့ၣ်, တၢ်တနၤန့ၣ်ဒုးဖးကဲဒိၣ်သီကါလံ, မ့မ့ၢ်အမိၢ်ဒီးအပၢ်ဒုးသ့ၣ်ညါ, ဘၣ်ဆၣ်န့ၣ် တအိးထီၣ်ကြဲးတဒွဲၣ်ထီၣ်မ့ၣ်အူဘၣ် အိၣ်လၢမုၢ်နၤခီ ဒီမါဝၤခံဂၤန့ၣ်ဒီး ကနၣ်ဝဲဒၣ်အဖိခွါသီကါတဂၤန့ၣ်နီၤ. အသီကါဝဲဒၣ်ကကါလဲၣ်န့ၣ်နီၤ အဝဲဟးကွံာ်ဝဲဒၣ်အနီၢ်ဒီးအကၠီ ခံဂၤန့ၣ် အဟံၣ်ကပၤဒီးလၢၢ်န့ၣ်လီၤ. ဟးကွံာ်ဒီးလၢၢ်မ့ၢ်လီၤဒီး ကွံာ်ဘၣ်ဒီးဟီၣ်ခိၣ်ကပ့ၤ, ကွံာ်ကွံာ်ကွံာ်ဘျီဒီးတၢ်ဒ်သိးလၢအဝဲကၠီဒိၣ်ဒီးကၠီဆံးအမါဒုးတသ့ၣ်ညါဝဲဒၣ်လၢ အသုသ့ၣ်န့ၣ်အိၣ်လၢအဒ့ဖိဃ့တဂၤဘၣ်အဃိသတးန့ၣ်ဒီး ကိးကထၢၣ်ဝဲဒၣ်အဝၤန့ၣ် ကဝၤ, ကၠီဒိၣ်အီၤဒီးအမါကိး ကၠီဆံးအီၤဒီးအမါကိး, ဒီးလၢန့ၣ်ပှၤဟဲကွံာ်ပဟံၣ်ကပၤလဲၤလိာ်ဒီးမ့ၢ်အဘၣ်မနုၤလီၤ. ဟ့ လဲၤကွၢ်ဘိတဂ့ၤ တဘၣ်ဆဲးလၢပၢၤဘၣ်, ဒီးတဘၣ်ဆဲးလၢပၢၤကလဲၣ် ပှၤဟဲကွံာ်ပဟံၣ်ဒီး, ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ကီၢ်လဲၤအဝၤဖးကၠီလီနာ်က့ ပှၤတၢ်ကွံာ်ဟံၣ်ကပၤလၢလီၤ အဝဲပှံၢ်ထီၣ်ဒၣ်အံၤနၤ, အဝဲကၠီထီၣ်ဒီးအိးဆီဒၢဖျၢၣ်ဟဲထီၣ်ဝဲဒၣ်လၢဟံၣ်မဲာ်ညါဒီး ဟဲ မတၤဂၤမၢသံကွံာ်ယဟံၣ်တဂၤလဲၣ်, လၢတဲပီကတၢၢ်ဒီးလၢဟဲအီၤဘၣ်တီတီခိၣ်သၣ်ခံတဖျၢၣ်ထးဂၤဒ် တၢ်ခါဆါသးရၤဒီး ဝဲက့ၤစံၣ်နုာ်လၢဒၢးကိဘျီဒီး က့ၤစံၣ်တုၤလီၤဒီးနီၢ်ကီၢ်လဲၤန့ၣ်တဲအီၤ ဘၣ်ပူၤယၤန့ၣ် တဲနၤတၢ်တဘၣ်ဆဲးလၢနၤဘၣ်န့ၣ် နမိၣ်သးလဲၤလဲၤထီၣ်နကီၢ်ယၤ, ပှၤတၢ်ကၠိဘျီဒီး အဝဲကၠီဒိၣ်ဒီးကၠီဆံးအမါခံဂၤန့ၣ် ဟဲထီၣ်အံၤလံနၤ ဒီးအိးဆီဒဲဂၤဖျၢၣ်ဂၤဖျၢၣ်လၢဟံၣ်မဲာ်ညါန့ၣ် ဟဲကိးပသူဒၣ်တလဲထီၣ်ခိၣ်တလဲထီၣ်ခံ တကၠိဝဲဒၣ်ဝၤဖှံအီၤဒီးထံဘၣ်အၢလၢ ထံထီၣ်ကလီၤပူၤသ့ၣ်တဖၣ်န့ၣ် ဘၣ်အၢဝဲဒၣ်ခံဂၤလၢက့ၤစံၣ်နုာ်လၢဒၢးကိပူၤန့ၣ်နီၤ. ဖဲန့ၣ်ခါန့ၣ်နီၤ အဝဲဒၣ်ကၠီဒိၣ်ကၠီဆံး နီၢ်ကီၢ်လဲၤဒီးအဝဲဒၣ်ဖါတံၢ်ဖါကၠီပီၢ်ဒီးမုၢ်ဂၤနီၢ်ဆၢၣ်ပူၤန့ၣ်သ့ၣ်ညါဝဲအဖိခွါန့ၣ် သီကါလံတဘျီညါဒုး, တၢ်ဃိသတးန့ၣ်ဒီး မၤယါတဘၣ်ဘၣ်ဒီးအိၣ်ကစုဝဲဒၣ်ယဲန့ၣ် ပှၤဃိသတးန့ၣ်ဒီး လၢခံတနၤဒီးနၤဧၢ, လၢခံတနၤဘျီဒီး ပှၤတသ့ၣ်ညါနီတဂၤဒံးဘၣ်နီၤ, လၢခံတနၤဘျီန့ၣ် အဝဲဟဲဒုးမံမီၢ်ဝဲဒၣ်အမိၢ်န့ၣ်လီၤ. မိၢ်, မ့ၢ်ဘၣ်တဲတီတီန့ၣ်နီၤ အံၤနသုသ့ၣ်ညါလံနီၤ ယပှံၢ်ထီၣ်တၢ်ဖးဒိၣ်လံ. အဃိသတးန့ၣ် သုကဘၣ်ဃုန့ၢ်ကမါလၢအန့ၣ်, ပှၤအမိၢ်နာ်က့ဒီး မၤတသ့မၤတဘၣ်လၢတဲထီၣ်ဝဲဒၣ် ဖိခွါဧၢ, ပဟးဃုန့ၢ်နမါဒုးတဘၣ်ဘၣ်. မ့ၢ်ကဲန့ၣ် မိၢ်ကဟ့ၣ်ကူၣ်နၤတမျိုး, နကစၢ်ဟးဃုလၢနကျဲနကျိာ်နကျါန့ၣ် နဃုမ့ၢ်ဘၣ်န့ၣ် မိၢ်ဒီးပၢ်ကလဲၤထီၣ်ကးနၤဒၣ်ဝဲ. ဟ့ မိၢ်တပှၢ်တၢၢ်ဧါ သုအၢၣ်လီၤယၤ, အၢၣ်လီၤနၤတပှၢ်တၢၢ်လီၤ. တၢ်အမိၢ်ဒီးအမိၢ်ဒီးဆိကမိၣ်ဝဲဒၣ်လၢတမ့ၢ်တကဲထီၣ်ဘၣ် မ့ၢ်လၢဟးဃုတဘၣ်အဃိသတးန့ၣ် အမိၢ်အၢၣ်လီၤဝဲဒၣ်အီၤညီညီဖိယဲန့ၣ်. မ့ၢ်ကဲန့ၣ် စးထီၣ်တၢ်တနၤညါယကဟးဃုအီၤပိာ်မုၣ်လီၤနီၤ. ပှၢ်အဃိသတးန့ၣ်ဒီး ဝဲဒုးမံမီၢ်အမိၢ်ယဲန့ၣ်ဝံၤလီၤဒီး လၢဂဲၤထၢၣ်ဂီၤခီဘျီန့ၣ်နီၤ ပှၢ် မုၢ်ဂၤနီၢ်ဆၢၣ်ဃုာ်န့ၣ် ဟဲတဲဝဲဒၣ်ဖါတံၢ်ဖါကၠီၤပီၢ်န့ၣ်, တၢ်ဖုပှၢ်ဧၢ, မနၤဂၤ ယဖိခွါဟဲဒုးမံမီၢ်ယၤန့ၣ် အဝဲကစးထီၣ်ဟးဃုအမါလီၤ. ယၤနာ်ဂ့ၢ် အဟဲဒုးမံမီၢ်ယၤက့ၤမနၤန့ၣ်, ဟ့, တၢ်အံၤဒုးမ့ၢ်တပှၢ်တၢၢ်ဧါ. မ့ၢ်ဧါမ့ၢ်ဧါဒီးတတဲဘၣ်ဝဲတၢ်မုၢ်ပှၢ်ဧၢ, ဒီးအလဲၤဃုဝဲမ့ၢ်ဘၣ်ဘျီဒုးဒီးမၤဘၣ်, မ့ၢ်မၢပလဲၤထီၣ်ကးဒီးပဘၣ်လဲၤဝဲ. မၤတဘၣ်အိၣ်ခိးကွၢ်လၢကကဲထီၣ်ယါနီၤ, မ့ၢ်စိၤစိၤဒၣ်ဝဲခဲခါအံၤ ပကရှဲအံၤလၢခံယါနီၤ. ပယီၤဖိတဲဝဲဒၣ်လၢ ခုရှုံးမှနောက်ဆင်းမယ် မ့ၢ်နီၤ. ခီပညီမ့ၢ်စိၤဘံဘူစၢၤသွဲဒၣ်ဝဲခဲခါအံၤ ပကကွၢ်ကျဲၤက့ၤလၢခံကဲန့ၣ်ဘျီဒုးဒီး ဟ့ၣ်ဝဲဒၣ်အဖိခွါ ဖးကဲဒိၣ်အခွဲးလၢဟးဃုအမါန့ၣ်လီၤနီၤ. ပှၢ်စးထီၣ်ဖဲတၢ်တနၤခံနၤန့ၣ်နီၤ ဖးကဲဒိၣ်န့ၣ်တဟဲလၢဟးလၢအမိၢ်လၢၤဘၣ်, တဟဲဒုးမံမီၢ်အမိၢ်တၢ်နီတမံၤလၢၤဘၣ်. ပကတဲယါလဲၣ် ဖဲန့ၣ်အခါန့ၣ်နီၤ လၢတဝီအိၣ်ဝဲဒၣ်တဖျၢၣ် တဝီတဖျၢၣ်န့ၣ် ကိးဝဲဒၣ်လၢထိၣ်တလ့ခိၣ်တဝီလီၤနီၤ. ထိၣ်တလ့ခိၣ်တဝီဒုးနီၤ ဟံၣ်ဖိဃီဖိဒုးအိၣ်ဝဲဒၣ်ဒီဒူၣ်က့ၤ. ဖဲန့ၣ်အကျါန့ၣ်နီၤ အဝဲဒၣ်ပှၤဒီဖိမိၢ်ဖိၣ်ဃဲဒီဖိမိၢ်အိၣ်ဝဲဒၣ်ခံဂၤက့ၤနီၤ. ဖိၣ်ဃဲဒီဖိမိၢ်အိၣ်ဝဲဒၣ်ခံဂၤန့ၣ်နီၤ လၢအမိၢ်န့ၣ် မံၤဝဲဒၣ်လၢမုၢ်ဂၤဒွဲၣ်, အဖိမုၣ်န့ၣ် မံၤဝဲဒၣ်လၢမုၢ်လၢၢ်ထူနီၤ. ပှၢ်တၢ်လၢမုၢ်လၢၢ်ထူန့ၣ် ဒိၣ်တၢ်ဂ့ၤလၢၤတၢ်ဒုးနီၤ. ဒိၣ်တၢ်ဂ့ၤဒၣ်မးန့ၣ်နီၤ ဝဲန့ၣ် ပှၢ်တဲဒီး တဃူမ့ၢ်ကၢ် တဃူမနုၤဒုးနီတမံၤဘၣ်န့ၣ် ဒိၣ်တၢ်ဂ့ၤလီၤ. ခိၣ်သၣ်အံၣ်ဆူၣ်သဲး ဖးထီဖးထီ ဝါကဖီလီၤ, ဝါကဖီလီၤနၤ ဒိၣ်ဘၣ်မုၢ်ညါဂ့ၤမး. တၢ်မၤဒီးအနီၢ်န့ၣ် တဖုတထီဘၣ် အိၣ်ဝဲဒၣ်ပလူၢ်ကူကူၣ် ကွၢ်နကွၢ်လီၤအဲၣ်မး ကပုာ်လုာ်ကပုာ်လုာ် မ့ၢ်ဟးန့ၢ်အခံဖိတခွဲးတခွဲးတခွဲး ကွၢ်နကွၢ်လီၤအဲၣ်တံၢ်. တၢ်ဃိသတးန့ၣ်ဒီး ပှၢ်တၢ်တနၤတၢ်တနံၤန့ၣ်နီၤ အဝဲဒၣ် ဖးကၠီလီန့ၣ်လဲၤတုၤ ဖးကၠီလီဝဲလဲၣ် sorry sorry အဝဲဒၣ်ဖးကဲဒိၣ်န့ၣ်လဲၤတုၤဝဲဒၣ်ဖဲတဝီထိၣ်တလ့ခိၣ်တဖျၢၣ်န့ၣ်လီၤနီၤ. တၢ်လၢအဝဲဒၣ်မုၢ်ဂၤဒွဲၣ်ဒီးမုၢ်လၢၢ်ထူန့ၣ်နီၤ အဝဲသ့ၣ်န့ၣ် တၢ်လၢမုၢ်ဂၤဒွဲၣ်နီၤ အဝဲန့ၣ်အဒိၣ်တၢ်န့ၣ် လၢအအညၣ်သူသူ ခိၣ်သၣ်ခံဆူၣ်ဝါဟၢအဃိသတးန့ၣ် ပှၤဆိကမိၣ်အီၤလၢပှၤအူသံတၢ်သ့ ပှၤအူဟးဂီၤတၢ်သ့ ပှၤလိၣ်တၢ်သ့ကစၢ်နၤဧၢ. မ့မ့ၢ်လၢမုၢ်လၢၢ်ထူန့ၣ်နီၤ ပှၢ်ဒိၣ်တၢ်ဂ့ၤညါန့ၣ် ဂ့ၤလၢအမီလၢာ် တၢ်မၤ ပှၤမ့ၢ်ထိၣ်တြီၤဝဲဒီဖိမိၢ်ခံဂၤန့ၣ်ဒီး ဘၣ်ဒီဝဲဒၣ်လၢဒ်သိး နးတမံမုၣ် မူခိၣ်ကလူးမုၣ်ဒီး အဝဲဒၣ်မုၣ်ကီၤလံၢ်န့ၣ် ဘၣ်ဒီဝဲဒၣ်ကဲကဲန့ၣ်န့ၣ်. တၢ်မၤဟီဒုးမၤတသ့မၤတဘၣ်ဒီဖိမိၢ်လီၤ. ဒ်သိးပမ့ၢ်ဘၣ်တဲနီၤ ဖဲတဝီထိၣ်တလ့ခိၣ်တဖျၢၣ်န့ၣ်အပူၤန့ၣ်ဒီး တၢ်လၢမုၢ်လၢၢ်ထူန့ၣ် ဒိၣ်တၢ်ဂ့ၤကတၢၢ်လီၤ. အမ့ၢ်ကဲဒ်သိး အမ့ၢ်ကဲပှၤလၢတၢ်အိၣ်တၢ်ယၢၤ အမိၢ်ဒီးအပၢ်မ့ၢ်အိၣ်မူနီၢ်နီၢ် ပှၤမ့ၢ်တထံၣ်အၢအမိၢ်လၢအူတၢ်သ့လိၣ်တၢ်သ့ဘၣ်န့ၣ် အဝဲန့ၣ် တဝီတဖျၢၣ်န့ၣ်ပူၤန့ၣ် ပှၤပာ်ပနီၣ်လၢပှၤဂ့ၤလၢကတၢၢ်သ့. တၢ်မၤဟီဒီးအတၢ်တအိၣ်တၢ်တယၢၤဘၣ်အဃိသတးန့ၣ် အဝဲသ့ၣ်အိၣ်ဝဲဒၣ်လၢတဝီကတီၢ်န့ၣ် ဒုးထီၣ်ဝဲဒၣ်ဒီးအဟံၣ်ခိၣ်န့ၣ်လၢ တၢ်လၢ်န့ၣ်မ့ၢ်နီၤ မူခိၣ်မ့ၢ်စူၤဒီးလီၤကၠီၤဘၣ်ပၠးလၢဟံၣ်ပူၤ. အဃိသတးန့ၣ်ဒီး ဒီဖိမိၢ်ခံဂၤန့ၣ် မံမူခိၣ်မ့ၢ်စူၤန့ၣ် ဘၣ်သုးအလီၢ်လၢမူခိၣ်လီၤကၠီၤတအိၣ်ဘၣ်တခါ မူခိၣ်ကံတဘၣ်ကၠီၣ်ဘၣ်တခါ မူခိၣ်ထံတဘၣ်ကၠီၣ်ဘၣ်တခါဒီး ဘၣ်သုးလီၢ်သုးကျဲတနံၤတပူၤတနၤတပူၤကဲန့ၣ်လီၤ. လၢဒဲဖျၢၣ်န့ၣ်ပူၤန့ၣ် ပှၤတၢ်တနၤန့ၣ်နၤဧၢ ဖျၢၣ်လၢထိၣ်တလ့ခိၣ်တဝီန့ၣ်မ့ၢ်နီၤ ထိၣ်တလ့ခိၣ်တဝီန့ၣ် ကဲဝဲဒၣ်ဖးကဲဒိၣ်န့ၣ် ဟဲတုၤဝဲဒၣ်န့ၣ်လီၤ. လၢမုၢ်နၤခီလါကပီၤအခါန့ၣ်နီၤ ဖဲန့ၣ်အခါန့ၣ်နီၤ မုၢ်လၢၢ်ထူန့ၣ် ဆ့ၣ်နီၤအိၣ်ဝဲဒၣ်လၢသ့ၣ်တခိၣ်န့ၣ် အခီၣ်ထံးတီတီအဒဲမဲာ်ညါန့ၣ်နီၤ ကွၢ်ကၠိထီၣ်တၢ်လၢမူခိၣ်န့ၣ် ကွၢ်ဝဲဒၣ်လါဖိတဖၣ်ဒီး လါဖိဒီးဆၣ်ဖိသ့ၣ်တဖၣ်န့ၣ် ဒ်ဝ့ၢ်ဝီၤဝ့ၢ်ဝီၤ ကွၢ်ဝဲဒၣ်လီၤအဲၣ်ဂ့ၤမး. ဖဲန့ၣ်အခါန့ၣ်နီၤ ဖးကဲဒိၣ်န့ၣ် ဟဲတုၤဝဲဒၣ်လၢအကပၤန့ၣ်လီၤ. ဒ့မုၣ် ဒီးနကွၢ်မနုၤဒုလီၤ. ဧၢ ကၠီ နၤန့ၣ်မတဂၤလီၤ. ကၠီမံၤလၢအဝဲဒၣ် ဖးကဲဒိၣ်လီၤ. ကၠီဝဲဒၣ် ကၠီကဲဝဲဒၣ်ပှၤဟးပှ့ၤဝဲဒၣ်ဘု ဟးပှ့ၤဝဲဒၣ်နံၣ်သိ ဟးပှ့ၤဝဲဒၣ်ဘုလၢ ဒီးပှၤကိးဝဲဒၣ်လၢဘုလၢကထီၣ်ကထီၣ်မ့ၢ်နီၤ ဒီးပှၤထူစံာ်ဝဲမၤဘုမ့ၢ်န့ၣ် ဆါဝဲဒၣ်ဘုတဖၣ်န့ၣ် ကၠီန့ၣ် ကၠီကဲဝဲဟးပှ့ၤတၢ်ဖိကဲန့ၣ်မ့ၢ်. တၢ်တနံၤညါအံၤဒီး ကၠီလဲၤပှ့ၤတၢ်ဒီး ကၠီဟးက့ၤဒီးမုၢ်ဟါအဃိသတးန့ၣ် ကၠီထံၣ်လၢအံၤဒ့မုၣ်သ့ၣ်ဒဲန့ၣ် မုၢ်အိၣ်ကပီၤအဃိသတးန့ၣ်ဒီး ကၠီကဟးက့ၤအိၣ်ဘှံးစါတကၠိၢ်တလီၢ်ဖိကဲန့ၣ်မ့ၢ်နီၤ. ဖဲန့ၣ်အခါန့ၣ်နီၤ မုၢ်ဂၤနီၢ်ဒွဲၣ်န့ၣ် နၢ်ဟူဝဲဒၣ်အဖိမုၣ်တဲဒၣ်သီၣ်တံတူတံတူလီၤဒီး ဖိမုၣ် နတဲလၢမတဂၤလီၤ. တဲဒၣ်လၢပှၤတမှံၤလ့တဂၤ ဟဲလံသုမိၢ်. တကၠိဘျီဒီး မုၢ်ဂၤနီၢ်ဒွဲၣ်န့ၣ် ဟဲဘျီဒီး ပှၤ အဝဲဒၣ်ဖးကဲဒိၣ်န့ၣ် ကွၢ်ထံဝဲဒၣ်မုၢ်ဂၤနီၢ်ဒွဲၣ်အမဲာ်သၣ်ဃဲ ဘျီဒီး မုၢ်ဂၤ ယၤဒုးယမံၤလၢဖးကဲဒိၣ်မ့ၢ်နီၤ. အခီပညီဒီး ယဲယကဲပှၤဟးပှ့ၤဝဲဒၣ်ဘုသဲးပဲသဲးလၢ ပှၤထူစံာ်ဝဲသ့ၣ်တဖၣ်မၤန့ၢ်ဆါဝဲသ့ၣ်တဖၣ်န့ၣ် ယဟးပှ့ၤဝဲဒၣ်မ့ၢ်. ခီပညီယမိၢ်လၢယပၢ်သးပှၢ်လံအဃိသတးန့ၣ်ဒီး အဝဲအဟးတကဲလၢၤဘၣ်အဃိသတးန့ၣ်ဒီး အဝဲမၤဂ့ၤတၢ်မၤတခါအံၤလၢဟံၣ်ပူၤဃီပူၤ ယကွၢ်ထွဲဂ့ၤယမိၢ်လၢယပၢ်မ့ၢ်. အိ မ့ၢ်ကဲနၤဒုးပှၤတၢ်အိၣ်ဖိခွါသးဖိဒိၣ်, မ့ၢ်မုၢ်ဂၤဧၢ ယၤဒုးယကဲပှၤတၢ်အိၣ်ဖိခွါမိၢ်မိၢ်နီၢ်နီၢ်လီၤ. တၢ်အဃိသတးန့ၣ်ဒီး ပှၤမုၢ်ဂၤဒွဲၣ်အီၤဒုးဆိကမိၣ်ဝဲ ယၤဒုးယဖီၣ်သ့လံာ်ဂီၤပျ့မးနီၤ. တၢ်အဃိသတးန့ၣ်ဒီး ယကသါ ယကစးစၢ်ကွၢ်ယါမ့ၢ် အဝဲဒၣ်ဖးကဲဒိၣ်တဂၤမ့ၢ်အဖိအမါအိၣ်လံဧါ ယကစးစၢ်ကွၢ်ယါန့ၣ်တစဲးလီၤဒီး တကၠိဘျီဒီး မုၢ်ဂၤဒွဲၣ်န့ၣ် ထုးအီၣ်တၢ်ကူၣ် မုၢ်ဂၤဒွဲၣ်န့ၣ်တဲဝဲဒၣ် ဖိမုၣ်, ဒီးနတမၤန့ၢ်နကၠီထံဖိနိဖိနီတစဲးစဲးအီၤ, ဒီးထံချီလၢာ်လံဒီးမိၢ်, ဒီးနဒိထီၣ်ယၤဖိမုၣ်, က့ၤက့ၤက့ၤ က့ၤဒိထီၣ် က့ၤဒိထီၣ်, မ့ၢ်မ့ၢ်မ့ၢ်မိၢ်, မုၢ်လၢၢ်ထူန့ၣ် က့ၤဒိထီၣ်ဝဲဒၣ်ထံချီဘျီန့ၣ်နီၤ, မုၢ်ဂၤဒွဲၣ်န့ၣ် စံးဝဲဒၣ်ဖးကဲဒိၣ်န့ၣ်, ကဲဖိဒိၣ်ခွါ, န့ၣ်ယၤဒုးနီၤ နအိၣ်ပၠးတဂၤလီၤ, ဒီးနမိၢ်ဒီးနပၢ်ခံဂၤလၢနၤတဂၤသၢဂၤလီၤ ကဲကဲဒုးနီၤ, နၤဒုး တၢ်အိၣ်တၢ်ယၢၤအိၣ်ဒီဒူၣ်ညါဒုး, ဒီးဘၣ်မနုၤဃိနဟးဃုကဲလဲၣ်, မ့ၢ်လၢနဖိနမါအဂီၢ်ဝဲ, မုၢ်ဂၤဧၢ, ယၤယဖိယမါတအိၣ်ဒံးဘၣ်ယဲ, တဲနၤကမၤဖိမၤမါန့ၣ်တဲတဂ့ၤ, လၢမိၢ်လၢပၢ်ခံဂၤန့ၣ်နီၤ ပှၤမၤဖိမၤမါမၤမုၣ်ကနီၤ မၤမၤတချုးဘၣ် ဘၣ်အိၣ်ဆိကဲတဂၤပှၤန့ၣ်နီၤ, ဖဲန့ၣ်အခါန့ၣ် မုၢ်ဂၤဒွဲၣ်န့ၣ် မဲာ်နံၤကမှံထီၣ်တစဲးအိၣ် တၢ်ဒ်သိးမုၢ်ဂၤဒွဲၣ်သ့ၣ်အတဝီန့ၣ်မ့ၢ်နီၤ အဝဲဒၣ် ပှၤဒီတဝီန့ၣ်ထံၣ်အၢဝဲဒၣ်အဝဲ မုၢ်ဂၤဒွဲၣ်ဒီးအဝဲမုၢ်လၢၢ်ထူဒီဖိမိၢ်ခံဂၤန့ၣ်မ့ၢ်, ဆိကမိၣ်ဝဲဒၣ်လၢကဲပှၤအူတၢ်လိၣ်တၢ်သ့အဃိသတးန့ၣ် ပှၤတမၤဘူးသု ပှၤတကနၣ်ဃုာ်သုဒီတဂၤ, တၢ်ဃိသတးန့ၣ်ဒီး မုၢ်ဂၤဒွဲၣ်အီၤဒုးဆိကမိၣ်ဝဲ တၢ်ပိာ်ခွါဖိတဂၤဒုးကဲနၤ, မ့ၢ်အဲၣ်ဘၣ်လၢသးဖိမုၣ်ဒုးဘၣ်ဒီး ယကကဲဒိၣ်ဒီးနၤ, ဝဲမုၢ်ဂၤဒွဲၣ်န့ၣ် ဆိကမိၣ်ဝဲယန့ၣ်ဃဲ, ဒီးကၠိဘျီဒီးမုၢ်လၢၢ်ထူဟဲကၠီဝဲဒၣ်ထံချီန့ၣ်နီၤ, ကဲကၠီကၠီ အံၤအီထံချီလၢနီၤ အီလၢနီၢ်ကွဲအ့ၣ်ဖိမနၤဖိ, မ့မ့ၢ်မ့ၢ်ဒ့မုၣ်ဖှၣ်တၢ်ဃးန့ၣ် တၢ်ဃိသတးန့ၣ်ဒီး ဆ့ၣ်နီၤအီဝဲဒၣ်ထံချီ ဒီးမုၢ်ဂၤဒွဲၣ် ဒီးမုၢ်လၢၢ်ထူ ဒီးဖးကဲဒိၣ်သၢဂၤန့ၣ်နီၤ, ဆ့ၣ်နီၤအီဝဲဒၣ်ထံချီဖဲဒဲမဲာ်ညါန့ၣ် အီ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 တုၤလၢမုၢ်ဖးဖီမုၢ်ဘျီဒီး ပှၤ တၢ်အဝဲသ့ၣ်အိၣ်ဒီဖိမိၢ်ခံဂၤလီၤအဃိသတးန့ၣ်ဒီး လၢဖးကဲဒိၣ်အီၤဒုးကဲဝဲဒၣ် ပိာ်ခွါအဃိသတးန့ၣ်ဒီး မ့မ့ၢ်တီၢ်ဖဲန့ၣ်အဖျါတဂ့ၤဘၣ်, တၢ်အဃိသတးန့ၣ်ဒီး ဖးကဲဒိၣ်န့ၣ်တဲဝဲဒၣ်ဒ့မုၣ်, ဒီးမုၢ်ဂၤ, အဝဲဒၣ်ဘၣ်ဆိကမိၣ်ဆိကမးနီတမံၤတဂ့ၤနီၤ, ယဲဒၣ်ဒီး တၢ်နသုအိၣ်ပိာ်မုၣ်ခံဂၤလီၤအဃိသတးန့ၣ် ယမ့ၢ်မံတီၢ်ဖဲဒဲဖျၢၣ်ဒီးအဖျါတဂ့ၤယံာ်ဘၣ်, တၢ်အဃိသတးန့ၣ်ဒီး ဘၣ်ဆိကမိၣ်နီတမံၤတဂ့ၤနီၤ, ယဟ့ၣ်လီၤသုဒီးအဝဲဒၣ်ကိၣ်ပှ့ၤနီၣ်ပှ့ၤဝဲတစဲးမးနီၤ, ဖဲန့ၣ်ခါန့ၣ်နီၤ အဝဲဒၣ်ဖးကဲဒိၣ်န့ၣ် ထုးထီၣ်ဝဲဒၣ်ပဲာ်ဆၣ်တကဒိၣ်ဘျီဒီး ဟ့ၣ်လီၤဝဲဒၣ်မုၢ်ဂၤနီၢ်ဒွဲၣ်န့ၣ်နီၤ, ဟ့ၣ်လီၤမုၢ်ဂၤနီၢ်ဒွဲၣ်လီၤဒီး မုၢ်ဂၤနီၢ်ဒွဲၣ်တဲဝဲဒၣ် ပဟံးနတၢ်ဘူၣ်ဝဲလဲၣ် နပဲာ်ဆၣ်အံၤဒီဒူၣ်ညါ, တဘၣ်နီတမံၤဘၣ် မုၢ်ဂၤဧၢ သုအီၤဒီး ယကွၢ်ဒီး နသုဒဲတဖျၢၣ်အံၤအီၤဒီး ကလီၤပှီၢ်လီၤ မူခိၣ်မ့ၢ်စူၤအီၤဒီး လီၤကၠီၤပၠးယဲအံၤဒီး မၤတဘၣ်ဘၣ်, ကွၢ်လၢနသုသိဘၣ်န့ၣ်နီၤ သုမ့ၢ်ကပျ့ၢ်ဂ့ၤထီၣ်သုဒဲဒီးပျ့ၢ်ဂ့ၤထီၣ်, နသုမ့ၢ်ကအီၣ်ဒီးအီၣ် မ့ၢ်ဝံၤလီၤဒီး နကွၢ်စါဒ့မုၣ်မုၢ်လၢၢ်ထူသဲး ဒိၣ်တၢ်ဂ့ၤမးနီၤ တၢ်ကူတၢ်ကၤဒ်သိးလၢ ပှၤဃၣ်ဃၢၤကူဝဲကၤဝဲသ့ၣ်တဖၣ်န့ၣ်ဒီး အဝဲဒၣ်မိၣ်သးကူမိၣ်သးကၤဝဲဒၣ်ယဲ, တၢ်အဃိသတးန့ၣ်ဒီး အဝဲဒၣ်ပှ့ၤဧါနီၤ လၢသုလိၣ်သုလိၣ်န့ၣ်, ကဲဒ့မုၣ် ကၠီကက့ၤလီၤနီၤ, မ့မ့ၢ်မ့မ့ၢ်ကၠီ လၢခံဒီးအဝဲဒၣ် ဟးထီၣ်ဟးလီၤမ့ၢ်လိၤဒီး ဟဲက့ၤအိၣ်ဘှံးအိၣ်သါယဲနီၤ, မ့မ့ၢ်မ့ၢ်ဒ့မုၣ်နီၤ, ပှၤစးထီၣ်ဖဲန့ၣ်န့ၣ်နီၤ တနၤဝံၤတနၤ တနၤဝံၤတနၤနီၤ ဖးကဲဒိၣ်န့ၣ်ဟဲကိးနၤဒဲးလီၤ, ဖးကဲဒိၣ်ဟဲအါနၤအါနၤအါနၤဘျီဒီးလၢခံတနၤဘျီန့ၣ်နီၤ မုၢ်ဂၤဒွဲၣ်န့ၣ် ပှၤဒီတဝီန့ၣ် ဆိကမိၣ်ဝဲဒၣ်လံနီၤ ပှၢ်ဘၣ်မနုၤအဃိမုၢ်ဂၤဒွဲၣ်ခံဂၤန့ၣ်နီၤ အဝဲဒၣ် စ့အိၣ်ထီၣ်မနုၤဒုးအိၣ်ဒီးဟဲလီၤပှ့ၤအီၣ်တၢ်လၢတဝီပူၤန့ၣ်န့ၣ်နီၤ ပှၤဒီတဝီဒီးဟးဃုသ့ၣ်ညါဘျီဒီး သ့ၣ်ညါဝဲဒၣ်လၢပှၤတၢ်အိၣ်ဖှိၣ်ခွါတဂၤဟဲလၢအဒၢးဘျီဒီး ဟ့ၣ်ဒုးသုဘျီဒီး အသုသ့ၣ်စ့အိၣ်ထီၣ်ဒီးဟးပှ့ၤအီၣ်ဘၣ်တၢ်ယဲန့ၣ်လီၤ. ဘၣ်ဆၣ်န့ၣ် ပှၤဒီတဝီန့ၣ် ဟးတဲဝဲဒၣ်လၢ ဟးမၤတၢ်ဝဲလၢပှၤကဲဒိၣ်န့ၣ် လၢခံမး မ့ၢ်အိၣ်တီၢ်လၢဒၢတဖျၢၣ်မးဒွးကဘၣ် ပှၢ်ဝဲအဃၣ်ဃၢၤန့ၣ်ထံၣ်အၢယဲန့ၣ်ကိးဂၤဒဲးလီၤ. တၢ်ဃိသတးန့ၣ်ဒီး ပှၢ်တၢ်တနံၤန့ၣ်ဒီး ဖးလၢၢ်ထူန့ၣ် မ့ၢ်လၢဖးကဲဒိၣ်န့ၣ်ဟဲဝဲဒၣ်န့ၣ်လီၤနီၤ. ဖးကဲဒိၣ်ဟဲဘျီဒုန့ၣ်နီၤ ပှၢ်မုၢ်လၢၢ်ထူန့ၣ် ဆ့ၣ်နီၤတဲတကိးအါဒီး ဖးကဲဒိၣ်ဃဲဃဲဃဲ, တၢ်ဃိသတးန့ၣ်ဒီး ဖိမုၣ် အဝဲဒၣ် လ့လ့ဟဲလ့စဲးမိၢ်ကတဲနၤတၢ်တမံၤ, အဝဲမုၢ်ဂၤဒွဲၣ်န့ၣ်ကိးဝဲဒၣ်မုၢ်လၢၢ်ထူန့ၣ်, ဒီးဘၣ်မနုၤလီၤမိၢ်, မိၢ်ဘၣ်သးတဲတၢ်လၢတၢ်ပိာ်ခွါတဂၤအအိၣ်နၤဧၢ, တၢ်ဃိသတးန့ၣ် နအိၣ်ဆိဖဲ ကနၣ်ကၠိမိၢ်ကတဲတၢ်လၢ နကၠီတဂၤထံၣ်နီၤ, မိၢ်, တၢ်ဃိသတးဒီးမုၢ်ဂၤဒွဲၣ်န့ၣ်လဲၤဝဲဒၣ်လၢ ဖးကဲဒိၣ်ကပၤန့ၣ် လဲၤဆ့ၣ်နီၤလၢဖးကဲဒိၣ်ကပၤလီၤဒီး တၢ်ဟဲ အဝဲဟဲဟးအိၣ်တကိးဝဲဒၣ်မုၢ်လၢၢ်ထူအါနၤအါနၤအါနၤဘျီဒီး လၢခံဘျီဒီး မုၢ်လၢၢ်ထူအမိၢ်ဒီး အဝဲကိးဝဲဒၣ်လၢမိၢ်က့ၤ, ဃိသတးန့ၣ်ဒီး ဖိဒိၣ်ခွါ, ဘၣ်လဲၣ်မိၢ်, အဝဲဒၣ်အံၤ ဖိဒိၣ်ခွါ ဝဲ မုၢ်ဂၤဘၣ်သးစးနၤတၢ်တမံၤနၤ, ဒီးစးမးမုၢ်ဂၤဘၣ်မနုၤလီၤ, ယဲဝဲမုၢ်ဂၤကစးနၤမးနီၤ အဝဲဒၣ်နဟဲဟးယဲမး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 ဘျီဒုန့ၣ်ဒီး လၢပှၤတဝီပူၤသ့ၣ်တဖၣ်န့ၣ် ထံၣ်ကမၣ်ဝဲဒၣ်ပအိၣ်ထီၣ်တနီၤလံမး, တၢ်အဃိသတးန့ၣ်ဒီး မုၢ်ဂၤကစးညီနၤစ့စ့လီၤမး, စးသုမုၢ်ဂၤ, အဃိသတးန့ၣ်ဒီး ယဲ နဟဲဟးအိၣ်တကိးဝဲဒၣ် နဒ့မုၣ်မုၢ်လၢၢ်ထူမး, မ့ၢ်နအဲၣ်အီၤတပှၢ်တၢၢ်မ့ၢ် နကအဲၣ်လိာ်ကွဲအီၤလဲၣ်နီၤ, ပှၢ်အဝဲလဲၤစးဝဲဒၣ်ဖးကဲဒိၣ်ယဲလီၤဒီး ဖးကဲဒိၣ်အီၤ တပလီၢ်သူၣ်ပလီၢ်သးဒီး အဝဲလီၤကမၢကမၣ်ဒံး, အဘၣ်စံးဆၢဝဲယါလဲၣ် စံးဆၢဝဲတဘၣ်ဒီး, တၢ်အဃိသတးန့ၣ်ဒီး ပှၢ်ဆိကမိၣ်ဆိကမိၣ်ဆိကမိၣ်တကၠိဘျီန့ၣ်နီၤ အဝဲတဲထီၣ်ဝဲဒၣ် မိၢ်, မ့ၢ်ဘၣ်တဲတတီန့ၣ်နီၤ ဒ့မုၣ်မုၢ်လၢၢ်ထူန့ၣ် စးထီၣ်ဖဲယထံၣ်ဘၣ်အီၤတၢတၢဘျီန့ၣ်ဒီး ယအဲၣ်ဘၣ်အီၤအဃိသတးန့ၣ် ယဟဲမၤမၤလီၤ, နမ့ၢ်အဲၣ်အီၤန့ၣ် နအဲၣ်လိာ်ကွဲအီၤမ့ၢ် နအဲၣ်တပှၢ်တၢၢ်လဲၣ်, အါ မိၢ်တဂၤ ပအဲၣ်တပှၢ်တၢၢ်လီၤယၤ ပအဲၣ်လိာ်ကွဲသ့ဝဲလဲၣ် မ့ၢ်ကဲန့ၣ် နမ့ၢ်အဲၣ်တပှၢ်တၢၢ်န့ၣ် အဝဲဒၣ်ဆူညါတနွံန့ၣ် နဟဲထီၣ်စးန့ၢ်အီၤဒီး နမိၢ်နပၢ်သ့ၣ်မနုၤသ့ဧါ, ဟဲထီၣ်စးသ့ဝဲယၤမိၢ်, မ့ၢ်ကဲန့ၣ်ဂ့ၤလံ, နမ့ၢ်တီဒီးနတၢ်အၢၣ်လီၤန့ၣ်ကဲလီၤနီၤ, မ့ၢ်မ့ၢ်မ့ၢ်မိၢ် တီဝဲယၤ, အဃိသတးန့ၣ်ဒီး ပှၢ်လၢခံလီၤဒီး မုၢ်လၢၢ်ထူအီၤဆီကနၣ်တၢ်လၢတၢ်လီၢ်ခံန့ၣ်ဃဲဃဲဃဲ, ဒီးကၠိဝဲဒီးမုၢ်ဂၤဒွဲၣ်က့ၤအီၤကဒါလၢဒဲပူၤဘျီဒုန့ၣ်ဒီး မုၢ်လၢၢ်ထူန့ၣ်ဟဲထီၣ်ကဒါဝဲဒၣ်န့ၣ်, မုၢ်လၢၢ်ထူဟဲထီၣ်ဘျီဒုန့ၣ်ဒီး ပှၢ် အဝဲဒၣ် ဖးကဲဒိၣ်န့ၣ်စးဝဲဒၣ်မုၢ်လၢၢ်ထူန့ၣ်, ဒ့မုၣ်, မုၢ်ဂုၤနမိၢ်စးတၢ်တပၣ်န့ၣ် နနၢ်ဟူဧါ, ဒီးနၢ်ဟူလီၤမုၢ်, ဒီးနမ့ၢ်နၢ်ဟူန့ၣ် နတၢ်ပာ်သးယယၤလီၤ, ဒီးတၢ်ပာ်သးဒုး ဒ်သိးဝဲဒၣ်ယမိၢ်န့ၣ်, ယဲန့ၣ်မ့ၢ်ဝဲလဲၣ်, ဒ်သိးနမိၢ်ဘၣ်သးမး နအဲၣ်ယဲန့ၣ်မ့ၢ်ဝဲလဲၣ်, မ့ၢ်ဘၣ်တဲတတီန့ၣ်မ့ၢ်နသူၣ်အိၣ်သးအိၣ်ကၠီယၤ, ဒီးကၠီတဂၤဒီး နဆိကမိၣ်ကွၢ်မ့ၢ်ထံမး နဟဲကးဒၣ်အံၤ, အတတလၢဒံးယၤ အတတလၢလံယၤ နတၢ်အံၤ, နတဲလၢယမိၢ်သ့ၣ်မနၤဝံၤလံ နဟဲက့ၤကးကဒါယၤလၢတၢ်လီၢ်ခံမး နတၢ်န့ၣ် အတလၢနီၢ်ဆါတပတီၢ်လံ, နီၢ်ကီၢ်န့ၣ် နကဘၣ်ဟဲကးအဲၣ်ယၤဆိမ့ၢ်ဝံၤမး နကဘၣ်ကးလၢယမိၢ်ဒီး, သ့ၣ်ညါဝဲလဲၣ် ဒ့မုၣ်, ပှၤသးပှၢ်တဲဝဲဒၣ်တချုးအီၣ်သ့ၣ်သၣ်ဝဲ ဘၣ်ထီၣ်လၢသ့ၣ်ခီၣ်ထံးဒီး တၢ်ဃိသတးန့ၣ် ပဟဲထီၣ်တပျီလၢအံၤလီၤယၤ, နဆိကမိၣ်တၢ်န့ၣ်ဘၣ်ယဲကၠီ, မ့ၢ်ဘၣ်တဲတတီန့ၣ် ယၤဒုးယအဲၣ်ဘၣ်နၤဟံမး တၢ်မၤမ့မ့ၢ်လၢနၤမးကၠီ, ဝဲမုၢ်လၢၢ်ထူကးအီၤယဲန့ၣ်ဖျီဒီး အဝဲတဲဝဲဒၣ်, အဝဲဃုဆိကမိၣ်ဒီးဆိကမိၣ်ဆိကမိၣ်ဒီး ဒ့မုၣ်, မ့ၢ်ဘၣ်တဲတတီန့ၣ်နီၤ, ဖဲမုၢ်တနၤဖဲကၠီဟဲထံၣ်ဝဲဒၣ် နကွၢ်ထီၣ်ဝဲဒၣ်လါ နကွၢ်ထီၣ်ဝဲဒၣ်ဆၣ်ဖိတဖၣ်ဒ်ဝ့ၢ်ဝီၤန့ၣ်နီၤ နမဲာ်သၣ်ဖိတဘ့ၣ်န့ၣ် ဖျါညါဘျ့ကဖီလီၤ, တၢ်ဃိသတးန့ၣ်ဒီး ပှၤကၠီသးအိၣ်ဘၣ်နၤတဘျီဃီလီၤ စးထီၣ်ဖဲန့ၣ်န့ၣ် ကၠီဟဲမးမးဒီး ကၠီအဲၣ်ဘၣ်နၤ စးထီၣ်ဖဲန့ၣ် ကၠီအဲၣ်ဘၣ်နၤန့ၣ်လီၤနီၤ, ဖဲန့ၣ်အခါဒီး မုၢ်လၢၢ်ထူအီၤဒီးနံၤဒီးကမှံကမှံလီၤဒီး အဝဲ မံနီၤဝဲဒၣ်လၢအဝဲ ဖးကဲဒိၣ်အသးနၢ်ပှၢ်ပူၤဘျီဒီး ပှၤသးခုဝဲဒၣ်န့ၣ်လီၤနီၤ, အဃိသတးန့ၣ်ဒီး ကဲထီၣ်ဝဲဒၣ်ဒီတၢ်အဲၣ်န့ၣ်, မ့ၢ်ဘျီဒီးလၢခံတဟါဟဲဟးဘျီဒီး အဝဲတဲဝဲဒၣ် အဝဲမုၢ်ဂၤဒွဲၣ်န့ၣ်နီၤ မုၢ်ဂၤဧၢ, ခုဂုတနွံဒီး ယကဟဲထီၣ်ကးန့ၢ်ဒ့မုၣ်မုၢ်လၢၢ်ထူတပှၢ်တၢၢ်လီၤနဟါ, အံၤ ခဲခါအံၤယကပာ်တီၢ်န့ၢ်သုဒီးစ့ဝဲမနုၤအိၣ်တနီၤ, မ့ၢ်ဘျီဒီး ဒ်သိးတၢ်ကူတၢ်ကၤတချုးလၢယဟဲဘၣ်ဒီး မၢဝဲဒၣ် အဝဲဒ့မုၣ်ဟဲလဲၤပှ့ၤဃာ်, တၢ်အီၣ်တၢ်အီလၢအလိၣ်လိၣ်သ့ၣ်တဖၣ် မၢဒ့မုၣ်လဲၤပှ့ၤဃာ်, နၤနာ်ဂ့ၢ်အံၤ တၢ်ကူတၢ်ကၤလၢနလိၣ်န့ၣ် နပှ့ၤနကူထီၣ်ယၤနီၤ, တၢ်အဃိသတးန့ၣ် ဝဲဟဲဟ့ၣ်ဘၣ်စ့တဘိဘျီဒီး တဲဝဲဒၣ်န့ၣ် မိၢ်ဧၢနီၤ, အဝဲဒၣ်တဲဝဲဒၣ်မုၢ်ဂၤဒွဲၣ်န့ၣ်မ့ၢ်နီၤ, မုၢ်ဂၤဒွဲၣ်န့ၣ် တဲဝဲဒၣ် အဝဲတဲဝဲဒၣ်မုၢ်ဂၤဒွဲၣ်န့ၣ် မိၢ်ဧၢ, ဒီးတၢ်တနွံနံၣ်အတီၢ်ပူၤ ယတဟဲလၢၤဘၣ်နီၤ, အဝဲဒၣ်ပကထံၣ်လိာ်သးလၢ အဝဲတနၤဃီ တနံၤဃီဖဲအိၣ်ဒီး ယမိၢ်ဟဲထီၣ်ကးန့ၢ်ယၤတနံၤန့ၣ်ယၤနီၤ, ဖိခွါတၢ်ဘျုးဒိၣ်မးလီၤနီၤ, ဖဲန့ၣ်အခါန့ၣ် မုၢ်ဂၤဒွဲၣ်န့ၣ် တဲအီၤယဲန့ၣ်ဘျီဒီး အဝဲက့ၤဝဲဒၣ်န့ၣ်နီၤ က့ၤတုၤလၢအဒၢးဘျီဒီး တၢ်တနၤန့ၣ် ဒုမံမီၢ်ဟဲက့ၤဒုမံမီၢ်ကဒါအမိၢ်လံနီၤ, ဟဲက့ၤလၢအမိၢ်ဝဲဒၣ်နီၢ်ဆၢၣ်ဂုာ်အိၣ်ဘျီဒီး ဒုမံမီၢ်ဝဲဒၣ်နီၢ်ဆၢၣ်ဂုာ်န့ၣ်နီၤ, မိၢ် ခဲခါဒ်ယဟဲက့ၤတုၤလံ, ဖိခွါဧၢ နလီၤမၢ်တဒၣ်ပသ့ မိၢ်တဘျုးနၤတဘျုးနံၤဒီး နလီၤမၢ်တၢ်အံၤတၢ်မိၢ်သၣ်ဒီး မ့ၢ်နလဲၤနက့ၤဖဲလဲၣ်, ယတဲသုဝံၤလံတမ့ၢ်ဧါ, ယဟးဃုမါ ယဟးဃုမါ, ဒီးဖိခွါ နထံၣ်နမါလံဧါ, ထံၣ်တမါတဂၤလံ ကနးဒိၣ်တၢ်ဂ့ၤမး, မ့ၢ်မ့ၢ်ဧါ အဒိၣ်တၢ်ဂ့ၤ, အဒိၣ်တၢ်ဂ့ၤထဲထဲလီၤ, မ့ၢ်ဘၣ်တဲတီတီ ကၠီဆံးအမါဒီးကၠီဒိၣ်အမါန့ၣ် ဒိၣ်တၢ်မၤတဂ့ၤထဲသိး တၢ်ပိာ်မုၣ်လၢယကွၢ်ဂ့ၤတဂၤအံၤဘၣ်, မ့ၢ်ထိၣ်တတြီၤဒုနီၤ တၢ်လၢယမါဒုကဲဝဲဒၣ် ဝဲဒၣ် မူခိၣ်ကလုာ်မုၣ်နီၢ်ဆါ ဒိၣ်တၢ်ဂ့ၤမး, မ့မ့ၢ်ကၠီဒိၣ်ဒီးကၠီဆံးအမါဒု ဘၣ်ဒီးတၢ်အုးမိၢ်န့ၣ်, ပှၢ်ဖိခွါဧၢ နတဲယဲန့ၣ်သ့ဝဲလဲၣ်, တဲသ့မိၢ်, နမ့ၢ်ထံၣ်ဘၣ်န့ၣ် ဒဲမုၢ်မး, နကတဆ့ကုတဆ့ခီၣ်တဲနၤ, အဃိသတးန့ၣ်ဒီးမိၢ်ဧၢ, ခုဂုတနွံန့ၣ် သုကဘၣ်လဲၤထီၣ်ကးန့ၢ်ယၤလီၤ, ဒီးဖိခွါနတၢ်န့ၣ်ချ့တၢ်လီၤ, တဘၣ်နီတမံၤဘၣ်မိၢ် ယလဲၤလၢအသုအိၣ်န့ၣ် ယတဲလီၤဘၣ်သးလၢယကဲဝဲဒၣ် ဖိခွါအိၣ်တဂၤပှၤလီၤ, ဝဲဒၣ်ပုၢ်ဝဲၢ်တအိၣ်နီတဂၤဘၣ်, တၢ်အဃိသတးန့ၣ် သုမ့ၢ်လဲၤတနံၤန့ၣ် ဝဲဒၣ် ပကလံၣ်အီၣ်လီတၢ်မး ဒ်သိးလၢတဲအီၤလၢယတချုးဘၣ် ယကဘၣ်လဲၤတၢ်ဖံးတၢ်မၤအိၣ်အဃိသတးန့ၣ်ဒီး နသုလဲၤထီၣ်ကးန့ၢ်ယၤဘျီဒီး နသုဟဲက့ၤကိးယမါကဲကဲန့ၣ်မး, ဖိခွါကဲကဲန့ၣ်ဒုမ့ၢ်, တၢ်မၤမ့ၢ် ပမ့ၢ်လဲၤဒီး ပမ့ၢ်လဲၤဒီး နမိၢ်လၢနပၢ်ခံဂၤဒု အစ့ပံၢ်ဝဲလဲၣ် ဒီးအစ့တပံၢ်အီၤဒီးလဲၤကိးဒီးကၠီဒိၣ်ကၠီဆံးန့ၣ် တဲလံၣ်အီၤလၢအဝဲဒၣ်ဒီတခွါလဲၤယၤ မ့တမ့ၢ်ဘၣ်လၢအမါတဖၣ်န့ၣ်ဒီးကဲဝဲဒၣ် ဒီဆွေဒီမျိုးတမံၤမံၤတမံၤမံၤမး နတဲအံၤလၢနလံၣ်အံၤလၢအဘၣ်တပူၤန့ၣ်ဝံၤလီၤ. မ့ၢ်ကဲန့ၣ် ပှၢ်ပတဲအိၣ်ဘူးဒီးဘူးဒီးလၢ ဘၣ်ဝဲဒၣ်တနွံလီၤန့ၣ်နီၤ ဖဲန့ၣ်နီၤ ဝဲဒၣ်မုၢ်ဂၤနီၢ်ဆၢၣ်ဂိၤန့ၣ် ဖျဲထီၣ်ဝဲဒၣ် အဖိခွါ ကိးအိၣ်ဖှိၣ်ဝဲဒၣ်အဖိခွါသ့ၣ်တဖၣ်န့ၣ်မးနီၤ ကိးအိၣ်ဖှိၣ်ဒၣ်အဖိခွါခံဂၤဒီးအနီၢ်နီၢ်ကီၢ်လဲၣ်န့ၣ် တဲဝဲဒၣ် ကဲ သုဖိသုမါတဖၣ်န့ၣ်နီၤ ဖဲပကလဲၤထီၣ်ဃ့န့ၢ်အဝဲဒၣ် နဒ့ဖိအမါတနၤန့ၣ် တနံၤန့ၣ် အဝဲဒၣ်မၢအက့ၤသုက့ၤဟးဆိလၢအသုကစၢ်တဝီတဂၤလၢတဂၤ လၢမုၢ်ဟါလီၤမးဟးက့ၤကဲန့ၣ် န့ၣ်လီၤ ယမါန့ၣ်ယတဲန့ၣ်လီၤ. အနီၢ်နာ်ဂ့ၢ် ယဝၤနာ်ဂ့ၢ်ယတဲန့ၣ်လီၤ. လၢကၠီဆံးနာ်ဂ့ၢ်တဲဝဲဒၣ် ယမါန့ၣ်ယတဲန့ၣ်လီၤ. တၢ်ဃိသတးန့ၣ်ဒီး ပမ့ၢ်လဲၤန့ၣ်နီၤ အဝဲဒၣ် တၢ်နဒ့ဖိန့ၣ်လဲၤတဲဃာ်ဝဲဒၣ်လၢ သးန့ၣ်သးအိၣ်တဂၤပှၤလီၤဒီးသးမိၢ်ခံဂၤလီၤ. တၢ်ဃိသတးန့ၣ် နသုဒီပုၢ်ဝဲၢ်သၢဂၤန့ၣ် တဲလၢကဲဝဲဒၣ်တခွါ တခွါခံတခွါသၢတခွါကဲကဲန့ၣ်နဟါ မ့ၢ်မိၢ် အဃိသတးန့ၣ်ဒီး တၢ်ဂ့ၢ်သ့ၣ်တဖၣ်အံၤန့ၣ် စးထီၣ်ဖဲအမါဟဲအိၣ်ဖဲပဒၢးန့ၣ် အဝဲဒၣ်နဒ့ဖိအခါဒီးအမါအခါန့ၣ် သုလဲၤဝီၢ်လီၤတန့ၢ်နီတဂၤဘၣ်. တၢ်ဂ့ၢ်မ့ၢ်ကဲထီၣ်သးတမံၤန့ၣ် မိၢ်မိၢ်ကရှဲတဂၤလီၤ. သုန့ၣ် သုကဘၣ်ပ့းသုထးခိၣ်ဒ်သိးလၢအမါန့ၣ်တသ့ၣ်ညါတၢ်ဂ့ၢ်ဘၣ်အံၤ တၢ်ဂ့ၢ်တဖၣ်အံၤနီတစဲးဘၣ်နဟါ ဒ်သိးလၢ အဝဲနဒ့ဖိန့ၣ်ကဲဝဲဒၣ်ပှၤဖိဃ့န့ၣ် သုတဘၣ်တဲဖျါထီၣ်နီတစဲးဘၣ် သုအၢၣ်လီၤမိၢ်မိၢ်လၢပပၢ်. မ့ၢ် မ့ၢ်မိၢ်ပၢ်ဧၢ ပကအၢၣ်လီၤနၤ ပကအၢၣ်လီၤသုလီၤ. ဘၣ်မနုၤအဃိလဲၣ် လၢပဒ့ဖိအဃိန့ၣ် ဝဲဒၣ်နာ်ဂ့ၢ် ပအိၣ်ဘီၣ်အိၣ်ညီဘၣ်ဖးဒိၣ်ညါ တၢ်အဃိသတးန့ၣ်ဒီးမိၢ်ဧၢ ပအၢၣ်လီၤနၤလီၤ ပတဟးတဲတၢ်နီတမံၤဘၣ်. ဖဲန့ၣ်ခါန့ၣ် အပၢ်ဖးကၠီၤပီၣ်န့ၣ်သီၣ်ထီၣ်ဝဲဒၣ်, အဝဲအံၤမ့ၢ်ဟံၣ်ဖိဃီဖိတၢ်အဲၣ်စံးစ့း, တၢ်လၢဟံၣ်ဖိဃီဖိတၢ်အဲၣ်န့ၣ် ကဘၣ်မ့ၢ်ဝဲဒၣ်ကဲကဲလီၤ တဲဝဲဒၣ်ယဲန့ၣ်ဘျီဒီး, လၢခံတနံၤဘျီဒီး မုၢ်ဝါထီၣ်ပံလ့ပံလီၤဒီးပျၢ်န့ၣ်နီၤ ဝဲကၠီၤထီၣ်ဒီးစ့ ကၠီၤထီၣ်ဒီးပဲဆၣ်ဒီဒူၣ်, ဒီးဖဲထူသဲးမနၤ လၢကတံၤဝဲသဲး ဝ့ၢ်လဲၤကၠီၤဒီဒူၣ်ပျၢ်န့ၣ် တီထီၣ်ဝဲဒၣ်လၢလ့ၣ်ခံခိၣ်န့ၣ်, တီထီၣ်ဝဲဒၣ်လၢလ့ၣ်ခံခိၣ်ဘျီဒုဒီး ပှၤဒီဖိမိၢ်ဒီဖိပၢ်တဖၣ်န့ၣ် လဲၤဝဲဒၣ်န့ၣ်နီၤ လဲၤဝဲဒၣ်လၢထိၣ်ကံၣ် ဝဲဒၣ်ထိၣ်တလ့ခိၣ်တဝီန့ၣ်လီၤနီၤ. လဲၤတုၤလၢထိၣ်တလ့ခိၣ်တဝီလီၤဒီး ဖဲန့ၣ်ခါဒုန့ၣ် တၢ်ဒ်သိးအဝဲသ့ၣ်လဲၤလံၣ်ဝဲဒၣ်ကဲမး ကလဲၤလံၣ်ဝဲဒၣ်လၢအဖိခွါန့ၣ်တချုးတဒးဘၣ်အဃိသတးန့ၣ် အဟဲတသ့ဘၣ်. အဃိသတးန့ၣ် ဟဲဝဲဒၣ်လၢအမိၢ်ဒီးအပၢ်ဒီးအတမုၢ်တခွါသ့ၣ်တဖၣ်အံၤလီၤနီၤ. အဃိသတးန့ၣ် အဝဲသ့ၣ်လဲၤတုၤလၢထိၣ်တလ့ခိၣ်တဝီဘျီန့ၣ် ဟးကးပရၢဝဲဒၣ်န့ၣ်နီၤ မုၢ်ဂၤဒွဲၣ် အဖိမုၣ်မံၤမုၢ်လၢၢ်ထူအဒၢးန့ၣ်အိၣ်ဖဲလဲၣ်နီၤ. ဖဲန့ၣ်ခါဒီးပှၤဒီတဝီန့ၣ် အဝဲသ့ၣ်ကးပရၢတၢ် ပှၤဒီတဝီန့ၣ်သ့ၣ်ညါဝဲဒၣ်အသုကဲ တၢ်ဒ်သိးပှၤပာ်ပနီၣ်လၢဝဲအူတၢ်လိၣ်တၢ်သ့အဃိသတးန့ၣ် ပှၤသ့ၣ်ညါအီၤဒီတဝီ. အဃိသတးန့ၣ်ဒီး ပှၤနဲကၠိဝဲဒၣ်န့ၣ်န့ၣ် အဟံၣ်အိၣ်လၢတၢ်ပျီကတီၢ်မ့ၣ်အူခုၣ်ဒီးပုၢ်လုၢ်ပုၢ်လုၢ်တဖျၢၣ်န့ၣ် အိၣ်ဝဲဒၣ်လၢန့ၣ်လီၤနီၤ. အဃိသတးန့ၣ်ဒီး ပှၤဒီဖိမိၢ်ဒီဖိပၢ်တစၢန့ၣ် နီၣ်ထီၣ်လံၣ်လီၤဒီးလဲၤဝဲလၢဒဲဖျၢၣ်န့ၣ်နီၤ. မ့မ့ၢ်လၢပှၤတဝီဖိသ့ၣ်တဖၣ်န့ၣ်နီၤ အ့ဒီးကွၢ်ကၠိဝဲဒၣ်ပှၤဒီဖိမိၢ်ဒီဖိပၢ်တဖၣ်န့ၣ်ဟဲဘျီဒီး ပှၤဒူၣ်ဒုပှၤတၢ်အိၣ်တၢ်ယၢၤနၤ နကွၢ်စးဒ် ကၠူလိာ်ဒီးဖဲထူ ကိာ်ဘိလိာ်ဒီးဖဲထူ ကၠူလိာ်ဒီးပဲသ့ ဒီးထံဖှံသဲးဒီဒူၣ် ကဲဒိၣ်ကဲထီမိၢ်နီၤတၢ်. တၢ်အဃိသတးန့ၣ်ဒီး ပှၤဒီတဝီန့ၣ် လဲၤဆီကွၢ်စုၣ်ဝဲဒၣ်န့ၣ်နီၤ လ့ၣ်ခိၣ်န့ၣ်လဲၤတုၤလၢဒဲဘျီဒီး ပှၤစံၣ်လီၤဝဲဒၣ်န့ၣ်နီၤ ဖဲန့ၣ်ခါန့ၣ် ပှၤဖးကဲဒိၣ်အမိၢ်ဒီးအပၢ်စံၣ်လီၤဘျီဒုန့ၣ် ဟဲတဲဝဲဒၣ် ဒီမုၢ်ပှၢ်ဧၢနီၤ ဝဲပဟဲတၢ်တနံၤညါအံၤနီၤ ဟဲတဲဝဲဒၣ်မုၢ်ဂၤနီၢ်ဒွဲၣ်န့ၣ် ပဟဲတၢ်တနံၤညါအံၤလၢပဟဲထီၣ်ကးန့ၢ်ပဖိခွါလၢနဖိမုၣ်န့ၣ်လီၤ. မ့ၢ်ဝဲမ့ၢ်ဝဲ တၢ်ဖိဒံဖိသၣ်သဲးသူၣ်အိၣ်သးအိၣ်လိာ်သး အဲၣ်လိာ်သးမိၢ်မိၢ်နီၢ်နီၢ်လံဒီး နဟဲထီၣ်ကးဒုဂ့ၤဝဲ. အဃိသတးန့ၣ်ဒီး ပသူၣ်မုာ်သးမုာ်ဒိၣ်မးလီၤနီၤ လၢနပာ်လုၢ်ပာ်ပှ့ၤဝဲဒၣ် ပဖိမုၣ်အဃိသတးန့ၣ်ဒီး တကၠိဘျီဒီး မုၢ်ဂၤနီၢ်ဒွဲၣ်န့ၣ် ဆိကမိၣ်ဝဲ ဒီးအဝဲဒၣ်ဖးကဲဒိၣ်တဂၤတပၢၢ်ထီၣ်ဒ်လဲၣ်. တၢ်အဃိသတးန့ၣ်ဒီး မုၢ်ဂၤနီၢ်ဒွဲၣ်န့ၣ်စံးဝဲဒၣ် ဒီးအဝဲဒၣ်နဖိခွါဖးကဲဒိၣ်မးတဟဲအီၤ. အဃိသတးန့ၣ် တချုးလၢအဝဲတဲဝဲဒၣ် ဖးကဲဒိၣ်အဂ့ၢ်ဘၣ်န့ၣ်နီၤ အဝဲထုးထီၣ်ဆိဝဲဒၣ်ညါစ့န့ၣ် တကဒိၣ်ဝံၤတကဒိၣ် တကဒိၣ်ဝံၤတကဒိၣ် တကဒိၣ်ဝံၤတကဒိၣ်လီၤဒီး ပာ်လီၤဝဲဒၣ်ဖဲန့ၣ်တပူၤ, မ့ၢ်ဝဲလီၤဒီးဖဲထူနၢ်ဒ့ပဲသ့ဒီးဖဲန့ၣ်တပူၤ. အဃိသတးန့ၣ်ဒီး ကဲ ဒီမုၢ်ပှၢ်ဧၢ ဘၣ်ဆိကမိၣ်နီတမံၤတဂ့ၤနီၤ, တၢ်တနံၤညါအံၤနီၤ ပဟဲလၢပဟဲထီၣ်ကးန့ၢ်ဝဲဒၣ်ပဖိခွါအမါအဃိသတးန့ၣ်ဒီး အံၤတၢ်သ့ၣ်တဖၣ်အံၤန့ၣ် ကဲဝဲဒၣ်လၢနဂီၢ်လဲၤလဲၤလီၤ. တုၤလၢအသုခံဂၤန့ၣ် မ့ၢ်ထီၣ်ပှၢ်ဝံၤန့ၣ် နတလိၣ်ဟ့ၣ်ကဒါဘၣ် ပာ်သူလၢနကစၢ်ဂီၢ်န့ၣ်နီၤ. မ့ၢ်ဝံၤလီၤန့ၣ် ယကတဲပျးနၤယဖိခွါမး. အဃိသတးန့ၣ် အဝဲဒၣ်န့ၣ်နီၤ ပအိၣ်ဝဲဒၣ်ဒီးဘုစဲးဒီးကိၣ်စဲးဒီးနံၣ်သိစဲးန့ၣ်မ့ၢ်ယါ တချုးပဟဲဖဲအံၤဘၣ်တနံၤန့ၣ်နီၤ ဒ်သိးလၢဘုစဲးတဖျၢၣ်န့ၣ် အူအီၣ်ဝဲဒၣ်အဃိသတးန့ၣ်ဒီး ပှၤလိၣ်ဘၣ်ဝဲဒၣ်လၢပှၤလၢအဘၣ်မူဘၣ်ဒါဘၣ်ဆဲဝဲဒၣ်ဒီးတၢ်မၤတဖျၢၣ်အကစၢ်တဂၤအဃိသတးန့ၣ်ဒီး ပဖိခွါနာ်က့သူၣ်တမုာ်သးတမုာ်ဘၣ်ဒီး အဝဲဘၣ်လဲၤဝဲဒၣ်န့ၣ်လီၤ. မ့ၢ်တလဲၤဘၣ်ဒီးတန့ၢ်ဘၣ်အဃိသတးန့ၣ်ဒီး ဝဲဒၣ်ပသးပှၢ်လံ ပမ့ၢ်လဲၤဒီးတသ့ဒီးက့ၢ်ဘၣ်. တၢ်အဃိသတးန့ၣ်ဒီး အဝဲပဖိခွါဖးကဲဒိၣ်န့ၣ်နီၤ မ့ၢ်တလဲၤဘၣ်ဒီးတသ့ဘၣ်အဃိသတးန့ၣ် အဝဲဘၣ်လဲၤဝဲဒၣ်န့ၣ်လီၤ. နာ်က့ဒီးအဝဲ ဃ့ဝံသးစူၤနၤအံၤမ့ၢ် အဝဲဒၣ်တဲကျၢၤန့ၢ်သးသးမိၢ်ဒီးသးဒ့မုၣ်ဝဲဒၣ် မုၢ်လၢၢ်ထူန့ၣ် အဃိသတးန့ၣ်ဒီး သးဟဲတချုးဘၣ်ဒီးဃ့ဝံသးစူၤသုလီၤနီၤ. တၢ်လၢအရ့ဒိၣ်အဃိသတးန့ၣ်ဒီး ပှၤဖဲန့ၣ်ခါန့ၣ်ဒီး မုၢ်ဂၤနီၢ်ဒွဲၣ်န့ၣ် ထံၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်လီၤ. တဲဝဲတဘၣ်နီတမံၤဘၣ်. အဃိသတးန့ၣ်ဒီး နမ့ၢ်က့ၤကိးယဖိမုၣ်ဘျီဒီး အသုကတိၤလီၤသးအံၤလီၤ. ပှၤတၢ်တနံၤန့ၣ်နီၤ ဆ့ၣ်နီၤအီၣ်တကိးအီတကိး တၢ်အီၣ်တၢ်အီလၢ လဲၤပှ့ၤဂၤဝဲတပၣ်န့ၣ် အီတကိးအီတကိးမ့ၢ်ဘျီဒီး ပှၤတကၠိဘျီန့ၣ်နီၤ အဝဲဒၣ်ပှၤကက့ၤကိးဝဲဒၣ်မုၢ်လၢၢ်ထူလီၤ. ဖဲန့ၣ် ပှၤထီၣ်ကးန့ၢ်အီၤဝံၤလီၤဒီး ပှၤကက့ၤကိးဝဲဒၣ်မုၢ်လၢၢ်ထူလီၤ. ကဲ ဖဲန့ၣ်ခါန့ၣ်နီၤ အဝဲဒၣ်မုၢ်ဂၤနီၢ်ဆၢၣ်ဂိၤန့ၣ် မုၢ်ဂၤနီၢ်ဆၢၣ်ဂိၤဒီးဖါတံၢ်ဖးကၠီၤပီၣ်န့ၣ် တဲဝဲဒၣ်ကဲ အဝဲဒၣ်ဖိဒိၣ်မုၣ် အဝဲဒၣ်ခဲခါဒုး ပကက့ၤလၢပဒၢးလီၤနီၤ လၢန့ၣ်နဝၤဘၣ်သ့ၣ်ဟးက့ၤတုၤလံ. အဃိသတးန့ၣ် ပှၤမုၢ်လၢၢ်ထူအီၤဒီးကဘၣ်လီၤဖးလၢအမိၢ်လီၤနီၤ. တၢ်ဘၣ်အိၣ်ဝဲဒၣ်ဒီဖိမိၢ်ခံဂၤန့ၣ် နးနးတချုး အဃိသတးန့ၣ် သးကညီၤဘၣ်မိၢ်ယဲ အမိၢ်ဘၣ်အိၣ်တီၢ်တဂၤလီၤ. ဖဲန့ၣ်ခါန့ၣ် အဝဲဟီၣ်နီၤ ဟီၣ်ဘျီန့ၣ်နီၤ အဝဲဒၣ် ဖးကဲဒိၣ်အမိၢ်လၢအပၢ်န့ၣ်တဲဝဲဒၣ် ကဲ ဖိဒိၣ်မုၣ် တဘၣ်ကိၢ်တၢ်နီတမံၤဘၣ်. နလဲၤအိၣ်နဟးက့ၤဟးန့ၢ်ကိးဆၢကတီၢ်ဒဲးလီၤ. နမ့ၢ်အဲၣ်က့ၤအဲၣ်ဒိးဟဲဟးလၢနမိၢ် နဟဲဟးန့ၣ်, နမိၢ်မ့ၢ်အဲၣ်ဒိးဟဲဟးလၢနအိၣ်ဒီးဟဲဟးန့ၣ်လီၤ. တဘၣ်တၢ်နီတမံၤမံၤဘၣ်. အဃိသတးန့ၣ် ဟဲက့ၤအီၤ ဟဲက့ၤလၢသူၣ်မုာ်သးမုာ် ပကကွၢ်ထွဲနၤဒ်သိးပဖိမုၣ်နီၢ်ကီၢ်ကီၢ်တဂၤက့လီၤ. ဖဲန့ၣ်ခါဘျီန့ၣ်ဒီး က့ၤထီၣ်ကဒါလၢလ့ၣ်ပူၤဒီဖိမိၢ်ဒီဖိပၢ်လၢအဒဲၣ်မုၣ်သ့ၣ်မနုၤလီၤဒီး က့ၤကဒါလၢအသုကစၢ်တဝီန့ၣ်လီၤနီၤ. က့ၤတုၤလၢအသုကစၢ်တဝီဘျီန့ၣ်န့ၣ်နီၤ ပှၤပျၢ်န့ၣ်ဒ်န့ၣ် က့ၤတုၤလၢဟံၣ် က့ၤတုၤလၢဒၢးကီၤလၤဒ့ဘျီဒုဒီး ပှၤမၢဝဲဒၣ် မုၢ်လၢၢ်ထူစံၣ်လီၤန့ၣ်, မုၢ်လၢၢ်ထူစံၣ်လီၤဘျီဒီး မုၢ်လၢၢ်ထူတၢ်ဘူၣ်တၢ်ကၠီၤတဖၣ်န့ၣ်အီၤဒုဒီး ပှၤလၢအနီၢ်ကီၢ်လဲၤကၠီၤထီၣ်ဝဲဒၣ်န့ၣ်နီၤ. ခီပညီဒီးလၢအဝဲဒၣ်ကၠီဒိၣ်ဒီးကၠီဆံးလီၤဒီး ပကီၤလီၤအံၤလ့ၣ်ဘျီဒီး လၢကျီၢ်တဖၣ်န့ၣ်လဲၤဒုးအီၣ်ဝဲဒၣ်အဆၣ်န့ၣ်, က့ၤတုၤဘျါဃီန့ၣ်နီၤ ဝဲမုၢ်ဂၤနီၢ်ဆၢၣ်ဂိၤန့ၣ် ကိးထီၣ်ဝဲဒၣ်အဒဲၣ်မုၣ်န့ၣ်လၢခါပူၤဘျီဒီး က့ၤပာ်ဝဲဒၣ်လၢခါလီၤဆီဆီတဖျၢၣ်န့ၣ် ဃဲပာ်ဝဲဒၣ်လၢခါပူၤန့ၣ် ပြူၤ စးထီၣ်တၢ်တနံၤန့ၣ်နီၤ. အဝဲဒၣ် မုၢ်လၢၢ်ထူန့ၣ် ဆိကမိၣ်ဝဲ ယဟဲက့ၤအိၣ်ဒၣ်ဒီးယလဲၣ်, ယတထံၣ်ဝဲနီတဂၤ, ယဝၤတဂၤမ့ၢ်အလဲၤဖဲလဲၣ်. တၢ်အဃိသတးအိၣ်တကၠိဘျီန့ၣ်နီၤ ဝဲဒၣ်မုၢ်ဂၤနီၢ်ဆၢၣ်ဃိၤန့ၣ် ဟဲထီၣ်လီၤ မုၢ်ဂၤနီၢ်ဆၢၣ်ဃိၤတဲ ဖိမုၣ်ဝဲဒၣ်နအိၣ်ခိးနဝၤန့ၣ် တဘၣ်ကိၢ်ဘၣ်, တၢ်မ့ၢ်ခံးလီၤတစဲးန့ၣ် အဝဲဟဲက့ၤတုၤလီၤ တၢ်အဝဲတၢ်မၤန့ၣ် အပံၤပိာ်အါတလၢအံၤမး တၢ်အဃိသတးန့ၣ် မ့ၢ်မိၢ်တဘၣ်နီတမံၤဘၣ် တဘၣ်နီတမံၤဘၣ် အဃိသတးန့ၣ် အမ့ၢ်ဟဲက့ၤန့ၣ်ကဲလီၤ. တၢ်အဃိသတးဒီး မုၢ်လၢထူန့ၣ် အိၣ်ခိးအိၣ်ခိးအိၣ်ခိးအဝၤဝံၤလီၤဒီး တုၤလၢအမံဘၣ်သးန့ၣ်နီၤ အိၣ်ခိးဝဲဒၣ် ဖးကဲဒိၣ်န့ၣ် အိၣ်ခိးဝဲဒၣ်ဖးကဲဒိၣ်တုၤလၢအမံဘၣ်သးန့ၣ်နီၤ တုၤလၢအဝဲမံဘၣ်သးတစ့ဧိၤဘျီဒီး အခါဖဲန့ၣ်ကဘၣ်ဝဲဒၣ်ဖဲ 9 နၣ်ရံၣ်န့ၣ်နီၤ ဖဲန့ၣ်ဖးကဲဒိၣ်န့ၣ်ဟဲထီၣ်လံနီၤ ဟဲထီၣ်ဘျီဒီး ဆံးထီၣ်ဒီး မ့ၣ်အူလၢဝဲဒၣ် ပနဲတဘိလိၤဘျီန့ၣ် ဟဲကၠီလီၤဝဲဒၣ်ဖဲအမါမံခိၣ်ဒီးန့ၣ် ကၠီလီၤဝဲဒၣ်ဖဲအမါမံခိၣ်ဒီးဘျီဒီး ကိးဂၢၤထၢၣ်ဝဲဒၣ်အမါန့ၣ် ယမါနမံဘၣ်သးလံဧါ, ပှၤလ့လ့ ဝံဃ့ဝံသးစူၤလီၤနီၤ ဒ့မုၣ်, ဝဲဒၣ်ကၠီတၢ်မၤဒီးတဝံၤတတဲာ်ဘၣ်အဃိသတးန့ၣ်ဒီး ယကၠီဘၣ်လဲၤလၢဂီၤခီဟါခီမး ကၠီဟးက့ၤဘၣ်မးမးလီၤ. တၢ်အဃိသတးန့ၣ် ဘၣ်ဆိကမိၣ်နီတမံၤတဂ့ၤနီၤ, တဆိကမိၣ်ဘၣ်ကၠီ. အဃိသတးန့ၣ်ဒီး တၢ်တဟါန့ၣ်ဒီး မုၢ်လၢၢ်ထူဒီး အဝဲဒၣ်ဖးကဲဒိၣ်န့ၣ် အဲၣ်လီၤကွံလိာ်သးဝဲတၢ်တဟါန့ၣ်နီၤ. အဲၣ်လီၤကွံသးဒီးလၢမုၢ်ဂၢၤထၢၣ်လီၤဒီး မုၢ်လၢၢ်ထူန့ၣ် မံဂၢၤထၢၣ်ဘျီဃီန့ၣ်နီၤ တထံၣ်လၢအဝၤဒီး အဝၤလီၤမၢ်သဒၣ်အီၤ. ဘျီဒီးအဝဲဟဲထီၣ်ဝဲဒၣ်လၢဒၢးချၢလီၤဒီး တအိၣ်လီၤဒီးအမံၤဝၣ်ပိာ်မုၣ်န့ၣ်, အမံၤဝၣ်ပိာ်မုၣ်နီၢ်ဆၢၣ်ဃုာ်န့ၣ် တဲအီၤ ဖိမုၣ်, နမံဂၢၤထၢၣ်လံဧါ ကဲ ပျၢ်မဲာ်ပျၢ်နါအီၣ်လုၢ်ထံမုၢ်ဘျီ အီၣ်မ့ၤလံ ပအိၣ်ခိးတၢ်လံ. အဃိသတးန့ၣ်ဒီး ပှၤအီၣ်မ့ၤအီထံဝံၤဘျီဒီးဟးက့ၤ, အိၣ်ဝဲဒၣ်တနံၤနံၤ တနံၤနံၤ တနံၤနံၤ တနံၤနံၤဘျီဒီး ပှၤလၢခံယုာ်ထီၣ်ယုာ်ထီၣ်ဘျီနီၤ ပှၤမုၢ်လၢၢ်ထူသးတဂ့ၤလၢၤဘၣ်. မုၢ်လၢၢ်ထူတဲဝဲ ဆိကမိၣ်ထီၣ်ဝဲလၢသးပူၤမးနီၤ, အ့ ယဝၤတဂၤဒီးထံၣ်အီၤလၢမုၢ်နၤဃီတဘျီတဘျီလၢဂီၤခီဒီး လဲၤလၢပှဲၤနၣ်ရံၣ်က့ၤလၢပှဲၤနၣ်ရံၣ်တတနီၣ်, အဃိသတးန့ၣ် တၢ်တနၤညါဒုးဘၣ်တဲအီၤလီၤနီၤ. အဃိသတးန့ၣ်ဒီး တုၤလၢမုၢ်ဟါဘျီဒီး ခိးဝဲဒၣ်အဝၤတုၤလၢအဝၤဟဲက့ၤဘျီဒုးန့ၣ် တဲဝဲဒၣ်အဝၤန့ၣ် ယဝၤ, မ့ၢ်နဟံးလၢယၤယဲ မ့ၢ်နအဲၣ်ယၤတပှၢ်တၢၢ်ယၤ ဒီးဒ့မုၣ်ဧၢ ပအဲၣ်နၤဝဲ ပမ့ၢ်တအဲၣ်နၤဝဲ ပကဟံးနၤဝဲလဲၣ်. ဒီးနမ့ၢ်အဲၣ်ယၤတပှၢ်တၢၢ်ဒီး လၢမုၢ်ဆါခီန့ၣ်နီၤ ဃ့ဝံသးစူၤနၤလီၤ အဝဲ နဟ့ၣ်ယၤတၢ်ဆၢကတီၢ်နီတနံၤမး. ဖဲန့ၣ်ခါဒုး အဝဲသးဘၣ်ဒိနၤဧၢ အမါဃ့အီၤခွဲးယဲၢ်ဘျီဒုး, ဒီးယမါဧၢ ဒီးပမၤတၢ်မၤယဲလၢနဂီၢ်လီၤဒီး အါ ယတလိၣ်ဘၣ်ဘၣ်တၢ်တခါန့ၣ် ယတလိၣ်ဘၣ်ဘၣ်, ယလိၣ်ဘၣ်ဒ်သိးဖှီၣ်ဂ့ၤနးဂ့ၤ မုၢ်ဆါခီနမ့ၢ်အိၣ်လၢယၤတသီန့ၣ်ကဲလီၤ, လဲၤဘၣ်ဃိၣ်လဲၤဘၣ်ဝၣ်သ့ၣ်မနုၤဒီး စးထီၣ်ဖဲန့ၣ်ဘျီဒုးဒီး ပှၤအဝဲတဲဝဲဒၣ်အမါနာ်က့ အမါတတူၢ်လိာ်လၢၤဘၣ်နီၤ, တၢ်တနံၤန့ၣ်ဒီး အဝဲကဘၣ်ဒိးထံၣ်သးလီၤ. တၢ်အဃိသတးန့ၣ်ဒီး မ့ၢ်တဒိးထံၣ်သးဘၣ်ဒုးတသ့ဘၣ်, အမါန့ၣ်ကစံၣ်လီၤလၢဒၢးမး. ပှၤတၢ်အဃိသတးန့ၣ်ဒီး အဝဲမၤတဘၣ်လၢၤဘၣ်နီၤ, ဖးကဲဒိၣ်န့ၣ် လၢခံမုၢ်နၤဘျီ အဒုးမံမီၢ်ဝဲဒၣ်အမိၢ်န့ၣ်လီၤနီၤ, တၢ်တနၤန့ၣ် မိၢ်ဧၢ တဘျီညါဒုး တၢ်ဂ့ၢ်ဝဲဒုး ပပာ်ခူသူၣ်န့ၣ်တဘၢလၢၤဘၣ်, ပကဘၣ်ပာ်ဖျါထီၣ်က့ၤဝဲဒၣ်န့ၣ်လီၤ. တုၤလၢခဲဂီၤတနံၤလီၤန့ၣ် မိၢ်ဧၢ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နတဲဖျါထီၣ်က့ၤခဲလၢာ်. အဃိသတးန့ၣ်ဒီး နစံးအီၤန့ၣ် တုၤလၢအမ့ၢ်အဲၣ်ဒိးအိၣ်လၢယၤဒီးအိၣ်ဝဲန့ၣ်, မ့ၢ်တအဲၣ်ဒိးအိၣ်လၢယၤဘၣ်ဟီလီၤဒုးဒီး နကွၢ်ထွဲက့ၤအသုန့ၣ်နီၤ, နမၤစၢၤအသု, တၢ်လၢအလိၣ်အလိၣ်န့ၣ် နမၤစၢၤက့ၤန့ၢ်အသုန့ၣ်, အဝဲတဲဝဲဒၣ်အမိၢ်ဒီးဟီၣ်ဒီးယၢၤဘျီဒီး တုၤလၢဂီၤခီလီၤဒီး အမိၢ်နီၣ်ထီၣ်သးဘျီန့ၣ်နီၤ, ပှၤအမိၢ်န့ၣ်သးတမုာ်အံၤဘၣ်. တၢ်တနံၤန့ၣ်နီၤ အဝဲဟဲဝဲဒၣ်လၢမုၢ်လၢၢ်ထူအခါဘျီဒုးဒီး မုၢ်လၢၢ်ထူအဘၣ်လၢမံဂၢၤထၢၣ်ဒီး ဟဲက့ၤထီၣ်ဝဲဒၣ်န့ၣ်, ဟဲက့ၤထီၣ်ဒီး ဖိမုၣ် နဝၤဒုးလဲၤတၢ်မၤဒီးလံ, တၢ်မၤဟီန့ၣ်နီၤ မိၢ်အဲၣ်ဒိးစံးနၤတၢ်, မိၢ်အဲၣ်ဒိးတဲနၤတၢ်တမံၤမး. တၢ်တမံၤန့ၣ်ကဲဝဲဒၣ်လၢပဟံၣ်ဖိဃီဖိဒီတဖျၢၣ်ပူၤ ပပာ်ခူသူၣ်စးထီၣ်လၢတနံၣ် တုၤလၢအဝဲဒၣ်အနံၣ် 20 ဘျဲၣ်ဘျဲၣ်အံၤန့ၣ် ပပာ်ခူသူၣ်ညါတုၤလၢန့ၣ်လံ. တၢ်မၤဟီခဲခါအံၤန့ၣ်နီၤ ပပာ်ခူသူၣ်န့ၣ်တဘၢလၢၤဘၣ်, အိၣ်ပကဘၣ်တဲဖျါထီၣ်က့ၤလီၤ. ဒီးမိၢ်နတဲယၤမနုၤဒုးအဂ့ၢ်လဲၣ် ယနၢ်တပၢၢ်လဲၣ်. ဒ်သိးနနၢ်ကပၢၢ်န့ၣ် မိၢ်ကတဲပၠးနၤ ဟဲက့ၤလံ ဟဲက့ၤလံ. တကၠိဘျီဒီး အဝဲလဲၤဝၢ်လီၤဝဲဒၣ်လၢဖးကဲဒိၣ်အခါပူၤန့ၣ်လီၤ. ဖးတဲဝဲဒၣ်လၢလဲၤဝၢ်လီၤလၢဖးကဲဒိၣ်အခါဘျီဒီး ဒွဲၣ်ထီၣ်မ့ၣ်အူဘျီဒုးန့ၣ်ဒီး ပှၤ အခါဘျီန့ၣ်အိၣ်ခံးပံၤ ဒွဲၣ်ထီၣ်မ့ၣ်အူဘျီဒီးကပီၤဝဲဒၣ်မီၤ, အိးထီၣ်ဒီးကြဲၤဘျီဒီးကပီၤဝဲဒၣ်မီၤ. အဃိသတးန့ၣ်ဒီး အ့ ဖိမုၣ် ကွၢ်မ့ၢ်ထံနီၤ မိၢ်ကအိးထီၣ်ပၠးနၤတၢ်တခါအံၤနီၤ. မ့မ့ၢ်မ့ၢ်မိၢ် အကဲမနုၤဒုလီၤ. အကဲမနုၤဒုန့ၣ်ကသ့ၣ်ညါလီၤ. ဖဲန့ၣ်အခါန့ၣ်နီၤ မုၢ်ဂၤနီၢ်ဆၢၣ်ဂုာ်န့ၣ် အိးထီၣ်ဝဲဒၣ်သံးတၢ်တဖျၢၣ်န့ၣ်လီၤနီၤ. အိးထီၣ်ဝဲဒၣ်သံးတၢ်တဖျၢၣ်န့ၣ်ဘျီဒီး ထုးထီၣ်ဝဲဒၣ်အဖိခွါဖးကဲဒိၣ် အဝဲဒၣ်အဃ့တခါန့ၣ်မ့ၢ်နီၤ. ထုးထီၣ်ဘျီဒီး ကဲဖိမုၣ် အဝဲဒၣ်တၢ်တခါအံၤန့ၣ်နီၤ အကဲဝဲဒၣ်ပှၤဖိဃ့လီၤ. ဒီးပှၤဖိဃ့ဒီးဘၣ်မနုၤလီၤ. မ့ၢ်ဘၣ်တဲတတီန့ၣ် ပှၤဖိဃ့တဂၤန့ၣ် အကဲဝဲဒၣ်နဝၤဖးကဲဒိၣ်လီၤ. အါ တမ့ၢ်ဘၣ်မိၢ် တမ့ၢ်ဘၣ်, တမ့ၢ်ဘၣ်. တၢ်ဂ့ၢ်တခါအံၤ နတနာ်ဘၣ်န့ၣ်သ့ၣ်ညါ အဝဲဒၣ်တၢ်မၤဟီဒုး အိၣ်ခိးခဲခါအံၤန့ၣ် နတနာ်ဘၣ် တနာ်က့မိၢ်ကစ့ပၠးနၤနီၤ, မုၢ်ဂၤကစ့ပၠးနၤမ့ၢ်နီၤ, မုၢ်ဂၤစ့ပၠးနၤမ့ၢ်ဝံၤမးဒီး နဆၢတဲာ်ဧါ. တၢ်မၤဟီဒုးန့ၣ်နီၤ တၢ်လၢနဆၢတဲာ်န့ၣ် မုၢ်ဂၤကတူၢ်လိာ်ခဲလၢာ်လီၤ. နဆၢတဲာ်လၢန့ၣ်ခဲလၢာ်လီၤ, မုၢ်ဂၤကတူၢ်လိာ်ခဲလၢာ်လီၤ. နဘၣ်သ့ၣ်ညါထဲတမံၤ မုၢ်ဂၤဒုးတသူၣ်ဒိၣ်သးဖျိးနၤဘၣ်. အဃိသတးန့ၣ်ဒီး မုၢ်ဂၤကစ့ပၠးနၤမ့ၢ် ပှၤစးထီၣ်ဖဲန့ၣ်နီၤ မုၢ်ဂၤနီၢ်ဆၢၣ်ဂုာ်န့ၣ် စးထီၣ်တဲပၠးဝဲဒၣ်မုၢ်လၢၢ်ထူအဖိခွါအဂ့ၢ်န့ၣ်လီၤနီၤ. တဲပၠးဝဲဒၣ်ဝံၤလၢာ်ကၠီပျီဘျီဒုးန့ၣ်ဒီး ပှၤမုၢ်လၢၢ်ထူန့ၣ်ဟီၣ်ဝဲဒၣ်န့ၣ်နီၤ. ပှၤအဝဲသ့ၣ်ညါဝဲဒၣ်လၢအဝၤန့ၣ်ကဲဝဲဒၣ်လၢ ပှၤဃ့တဂၤအဃိသတးန့ၣ်ဒီး တၢ်ဃိသတးန့ၣ် အတၢ်ဟးက့ၤလၢမုၢ်နၤဃီ မုၢ်ဆါဃီလီၤမၢ်ဟးက့ၤန့ၣ် တၢ်ဃိသတးန့ၣ်ဒီး အဝဲဒၣ် မုၢ်ဂၤနီၢ်ဆၢၣ်ဂုာ်န့ၣ် တဲဝဲဒၣ် ဖိမုၣ် အဝဲဒၣ်ခဲခါဒုး မုၢ်ဂၤတဲပၠးနၤဝံၤလၢကၠီပျီလံနီၤ, အဝဲဒၣ်ကွၢ်လၢနတၢ်ဆၢတဲာ်လီၤ, နကဆၢတဲာ်လၢနကအိၣ်လၢနဝၤဒံးဧါ, နကဆၢတဲာ်လၢနကက့ၤအိၣ်လၢနမိၢ်ဧါ, မ့ၢ်ဝံၤန့ၣ်နီၤ နမ့ၢ်က့ၤအိၣ်လၢနမိၢ်န့ၣ်နီၤ ယဖိခွါန့ၣ်တဲယပၢ်ယၤလၢ ယကဘၣ်ကွၢ်ထွဲသုနီၤ ယကဘၣ်လဲၤထီၣ်ဒိၣ်သုမးမးလီၤ. တၢ်ဃိသတးန့ၣ်ဒီးအံၤ နဝၤန့ၣ်မၢလီၤဂာ်မိၢ်ဒုးကၠၢ်နၤနၤလီၤ. တၢ်မၤဒုးအသူၣ်တမုာ်သးတမုာ်ဘၣ် တၢ်တနၤန့ၣ် အဝဲဟဲခီခီဟီၣ်တခီခီတဲပၠးမိၢ်မိၢ်တခီလီၤ. တၢ်ဃိသတးန့ၣ်ဒီး အဝဲကွၢ်လၢနတၢ်ဆၢတဲာ်လီၤဖိမုၣ် မိၢ်မိၢ်ဒုးတသူၣ်ဒိၣ်သးဖျိးနၤနီတမံၤဘၣ် နဆၢတဲာ်တၢ်န့ၣ် ကွၢ်လၢနကစၢ်လီၤ. ဖဲန့ၣ်ခါန့ၣ်နီၤ ပှၢ်ဖုသီသံၣ်န့ၣ်တဲဝဲဒၣ်ကတၢၢ်ဝဲဒၣ်န့ၣ်လီၤ. ဖဲန့ၣ်ခါန့ၣ်ဒီး တသ့ၣ်ညါတၢ်ခိတၢ်ခံဒီး ဖိသၣ်တဖၣ်န့ၣ်သီၣ်ဒီး ဧၢဖု နတၢ်န့ၣ်ကတၢၢ်ချ့ဒၣ်လဲၣ် ယၤနၤအံၤလၢပှၤကျါပၢ်အံၤနီၤ ယကးဝဲဒၣ်ဧၢဖု နတၢ်န့ၣ်အကတၢၢ်ယကးလီၤ. ဒီးအဝဲဒၣ်မုၢ်လၢၢ်ထူဘၣ်ဆၢတဲာ် အဝဲဆၢတဲာ်ဝဲလၢမနုၤဒုလီၤ. အလါ ဖုသ့ၣ်ညါ ဖုမ့ၢ်တဲပလၢကတၢၢ်ခဲခါအံၤန့ၣ်နီၤ သုကစးထံဖုန့ၣ် အိၣ်ခိး ကနၣ်ဘၣ်စၢၤပှၢ် ဖုနာ်က့တဲဒၣ်ထးခိၣ်ဘှံးလံ ဖုကဆူၣ်လီၤညါသိးလၢဆီသီတဆူၣ်ဒီး ဖုကအီၣ်ထီၣ်တဖၢခံဖၢမး ဖုကတဲပၠးသုလၢ ထးခိၣ်ဃ့ထီလၢာ်လံ. တၢ်ဃိသတးန့ၣ်ဒီး ပှၢ်ဖုသီသံၣ်န့ၣ် ဟံးန့ၢ်ဝဲဒၣ်ထံချီကလၢာ်တချၢ ဟံးထီၣ်ဝဲဒၣ်ထံချီကလၢာ်ကလၢာ်တခွးလီၤဒီး အီၣ်ထီၣ်ဝဲဒၣ်န့ၣ်နီၤ. ပှၢ်အီၣ်ထီၣ်ဝံၤဘျီဒီးကိးထီၣ် မ့ၢ်ဘျီဒုန့ၣ် အစးထီၣ်တဲကဒီးဝဲဒၣ်န့ၣ်လီၤ. တၢ်တဘျီန့ၣ်ဟီဒုဒီး ဘၣ်လၢဖုဒီး အဝဲဒၣ်ဖုသီခါတပၤလဲၤအီၣ်တၢ်ဘူၣ်ယါ တၢ်တနံၤန့ၣ် အသုမၤဘူၣ်မၤဘါတၢ်အံၤ မၤဂ့ၤမၤဝါတၢ်အဃိသတးန့ၣ်ဒီး ပှၤဖံးသီခါလီၤဒီး ဖုဒီးဖုလဲၤပၠးဝဲဒၣ်ဖုသီခါခံန့ၣ် ဖဲန့ၣ်ခါန့ၣ်ဒုး ဖုသးနံၣ်ဒုးကအိၣ်ဝဲဒၣ်ဖဲ 50 50 ဘျဲၣ်ဘျဲၣ်ကဲန့ၣ်လီၤ. ဖဲန့ၣ်ခါန့ၣ် ဖုလဲၤပၠးဝဲဒၣ်သီခါတပၤန့ၣ်ခံန့ၣ်နီၤ လဲၤအီၣ်တၢ်ဘူၣ်ဝဲမၤဘူၣ်ဒ်သိးဝဲအီၣ်မိၢ်ကံၢ်စုကဲန့ၣ်ညါအံၤ အခီပညီန့ၣ်ဒီး ဖဲလဲၤခါဒီးသီခါဟီသရၣ်သ့ၣ်မနုၤ သီခါအီၣ်စိသ့ၣ်မနုၤဝံၤလီၤဒီး သီခါဟးက့ၤ သီခါဟးက့ၤခါန့ၣ် တၢ်မၤဖုန့ၣ် ဖုတက့ၤပၠးခံဘၣ် တၢ်ခါဖုသီသံၣ်တဲလီၤကဒါအဂ့ၢ်ဖဲန့ၣ်တစဲးမးနီၤ တဲဝဲဒၣ်ဒ်သိး ဘၣ်မုၢ်လၢၢ်ထူဃုထၢမနုၤဒုးအခီပညီလဲၣ်န့ၣ်မးနီၤ. တၢ်ဃိသတးန့ၣ်ဒီး ဖုန့ၣ်ဖုတဟးက့ၤဘၣ် သီခါန့ၣ်ဟးက့ၤလံ ဖုအီၤဒီးဖုအိၣ်ခိး ပှၤတဲဝဲဒၣ်ပှၤအီၣ်မိၢ်ကံၢ်စုဒီး ထံၣ်ထိၣ်န့ၣ်တလးမိၢ်ပိာ်မုၣ် တလးမိၢ်ပိာ်ခွါဒီးတအိၣ်ဒီး တၢ်ဃိသတးန့ၣ်ဒီး ဖုအီၤအိၣ်ခိးဝဲဒၣ်န့ၣ် တၢ်ဝဲဒၣ် ဖါတံၢ်ကၠီၤပီၢ်ဒီးမုၢ်ဂၤနီၢ်ဆၢၣ်ဂုၤအီၤဒီးအရ့လၢတံၢ်မး ဖဲန့ၣ်ခါန့ၣ် အရ့လၢဖုမး ဖဲန့ၣ်ခါန့ၣ် တၢ်ဃိသတးန့ၣ်ဒီး တကၠိဘျီဒီး ဖါတံၢ်ဖါကၠီၤပီၢ်ဒီး မုၢ်ဂၤနီၢ်ဆၢၣ်ဂုၤန့ၣ် ဟဲအီၤဘျီဒုဒီး ဖါတံၢ်တၢ်ဝဲရ့လၢဖါတံၢ်လီၤဒီး အိၣ်မုာ်လိာ်သးယဲၢ်လီၤဒီး ဖါတံၢ်အီၤစးဝဲဒၣ်န့ၣ် ဒီးတမ့ၢ်ဘၣ် ဒိၣ်မုၢ်ပှၢ်သ့ၣ် နသုတၢ်အံၤ တလးမူးပိာ်ခွါ တလးမူးပိာ်မုၣ်အိၣ်ဒီး တလးမူးပိာ်ခွါတအိၣ်ကကလီၤ. မ့ၢ်ဘၣ်တဲတီတီန့ၣ်နီၤ တၢ်ဝဲက့ၤစဲးတဲကဒါဒီးဖဲတၢ်တဲပူဖဲမုၢ်ဂ့ၤ မုၢ်လၢၢ်ထူဃုထၢမနုၤဒုလဲၣ်န့ၣ်နီၤ. မ့ၢ်ဘၣ်တဲတီတီန့ၣ်နီၤ အဝဲပဒဲမုၣ်န့ၣ်ဒီး အဝဲအဲၣ်ဘၣ်ဒီးပဖိခွါလၢပှၤဃ့တဂၤအဃိသတးန့ၣ်ဒီး ဖဲမုၢ်ဆါခီဒုန့ၣ် ထံၣ်ဝဲဒၣ်ပဖိခွါကသ့ဝဲလဲၣ်. ခီပညီပဒဲမုၣ်မုၢ်လၢၢ်ထူန့ၣ်နီၤ ဆိကမိၣ်ထီၣ်ဝဲဒၣ်လၢ ဒီးအဃ့ဂ့ၤမနုၤဒုဂ့ၤဒီး မုၢ်နၤဟီဒီးထံၣ်ဘၣ်လိာ်သးလၢသ့, မ့ၢ်ဝံၤလီၤဒီး ပတၢ်အိၣ်မူဖိဖှီၣ်ဖှီၣ်ယာ်ယာ်ဒီး အဝဲကၠီၤကဖီထီၣ်ဖဲန့ၣ် ပမၤစၢၤပကကနနၤအဃိသတးန့ၣ်ဒီး အဝဲဃုထၢဝဲဒၣ်လၢအကစဲးအိၣ်ဒီးကဖိခွါဖးကဲဒိၣ်အဃိသတးန့ၣ်ဒီး တၢ်တနံၤညါအံၤ ပမၤဂ့ၤမၤဝါတၢ်နီၤ အီၣ်မိၢ်ကံၢ်စုန့ၣ်အသ့ၣ်ခံဂၤန့ၣ်လီၤ. အိ ကဲန့ၣ်ဟီနီၤ ဖဲန့ၣ်မးဒီး ပှၤပှၤကနၣ်တၢ်လၢပျၢၤဖိယၤသဲးဒီး ယတကိးတပၣ်န့ၣ်တဲထီၣ်ဝဲဒၣ် အိ ကလဲၤသးကဲန့ၣ်ဟီနီၤ ဖုနီၤ. ဆိကမိၣ်သးခီၣ်ထံးခါန့ၣ် တဲလၢကတၢၢ်လံ အသးတမုာ်ဒီး တၢ်ဃိသတးန့ၣ် ပကနၤ ဒီးတၢ်ဃိသတးန့ၣ်ယါ မုၢ်လၢၢ်ထူန့ၣ် ဃုထၢထီၣ်ဝဲဒၣ်လၢအကအိၣ်ဝဲဒၣ်ဒီး ဖးကဲဒိၣ်အဃိသတးန့ၣ်ဒီး ဒီမါဝၤခံဂၤန့ၣ် တၢ်တနံၤန့ၣ် ပှၤဒုးအီၣ်မိၢ်ကံၢ်စုဝဲဒၣ်န့ၣ်အီၤန့ၣ် ပှၤထံၣ်ဝဲထိနဲမုၢ်လၢၢ်ထူတဂၤ လၢအဝၤအီၤဒီးပှၤတထံၣ်ဝဲဒၣ်ဘၣ်န့ၣ်နီၤ. အဃိသတးန့ၣ်ဒီး ဒီမါဝၤဒီးမံၤမုၣ်မံၤပှၢ်သ့ၣ်တဖၣ်န့ၣ်ဒီး အိၣ်မုာ်ဆိးပၢၤဘျီဒီး တၢ်တဲပူတပူကတၢၢ်ဝဲဒၣ်ဖဲန့ၣ်လီၤ ဖုလံၤသ့ၣ်ဧၢ. ပှၤဖု ပှၤနတဲတၢ်လၢပျၢၤဖျဲၣ်ကနၣ်ဖးမုာ် တဂၤဂၤဒီးပှၤစံးဘျုးစံးဖှိၣ်ဝဲဒၣ်ဖုသီသံၣ်န့ၣ်လီၤနီၤ. ကဲ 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 ဖုသီသံၣ်တဲဖုလံၤသ့ၣ် က့ၤ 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 လၢခံလၢလာ်မးဒီး အဝဲမ့ၢ်ဘၣ်လၢလါသံလါပှဲၤလါမ့ၢ်ကပီၤန့ၣ် ဟဲကနၣ်ယါ ဖုကတဲစၢၤသုတၢ်တဲလၢသီတဖျၢၣ်ဒီး အဃိသတးန့ၣ်ဒီး စးထီၣ်ဖဲန့ၣ် ယၤဒီးယတမုၣ်တကိးသ့ၣ်တဖၣ်န့ၣ်ဒီး ပဘါလီၤဝဲဒၣ်ဖုသီသံၣ်မ့ၢ်ဝံၤလီၤဒီး ပထွဲထီၣ်ခီၣ်ပဟးက့ၤဝဲဒၣ်လၢတဂၤလၢဒၢး တဂၤလၢဒၢးဒီး ပက့ၤမံဝဲဒၣ်လၢကၠီပျီနီၤ. ကဲ ပှၤဖိဃ့လၢအဟဲဝဲဒၣ်လၢတၢ်သွၣ်ခိၣ်ဒီး အကတၢၢ်ဝဲဒၣ်ဖဲဖဲအံၤလီၤနီၤ. ဆၢမုၢ်လၢ်လၢသုကနၣ်ကမၢ အဃိသတးန့ၣ်ဒီး တမံၤတမံၤဂ့ၤ တၢ်တဲပူတပူအံၤ မ့ၢ်ဘၣ်လၢသုကနၣ်ဘၣ်ဝံၤလံဟီဒီး ယတဲမ့ၢ်တဘၣ်ဒီဒ်သိးလၢသုကနၣ်ဘၣ်န့ၣ်ဝံၤဒီး ဃ့ဝံသးစူၤသုနီၤ. အဝဲဒၣ်ဘၣ်သ့ၣ်ဒီးကမၣ်ကအိၣ် တၢ်အဃိသတးန့ၣ်ဒီး ကဲ ဒ်သိးပတဲတ့ၢ်အသိးန့ၣ်နီၤ တၢ်ဘျုး တၢ်ဖှိၣ် ကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ယွၤဆိၣ်ဂ့ၤသီခါမၤစၢၤနီၤ. တၢ်ဘျုးဖးဒိၣ်.